Starboy Karen History YouTube channel. ကဲ ဟါလၢအဂ့ၤ ပှၤဒိကနၣ်တၢ်ဖိလၢလီၤအဲၣ်လီၤကွံကိးဒ်နီၢ်ဂၤဒဲး, တဟါညါဒုး ပတိၢ်နီၣ်ကဒီးလိာ်သးဒီးလံနီၤ. တဟါညါန့ၣ် ကဟဲတဲန့ၢ်သုတၢ်တဲလၢအသီတဖျၢၣ်ကဒီးနီၤ. တၢ်တဲတဖျၢၣ်န့ၣ် ခိၣ်တီန့ၣ်မ့ၢ်ဝဲဒၣ် ကစီၤပၤလၢအီၣ်ပှၤကညီညၣ်ဝံၣ်နီၤ, လီၤဒုးဒီးဘၣ်ဒုးက့ၤဒီးအဖိခွါနီၤ. ဒီးတၢ်လၢကစီၤပၤတဂၤန့ၣ်နီၤ အီၣ်ပှၤကညီညၣ်ဝံၣ်န့ၣ် မ့ၢ်လၢကျဲကလဲာ်အီၤန့ၣ်နီၤ, တမံၤဂ့ၤတမံၤဂ့ၤဒီးတချုးလၢယလဲၤလၢတၢ်တဲလၢတၢ်လၢပျၢၤဒံးဘၣ်အီၤန့ၣ်, အဲၣ်ဒိးစံးဘျုးစံးဖှိၣ်ဘၣ်သုကိးဒ်နီၢ်ဂၤဒဲး လၢသုဟ့ၣ်ဂံၢ်ဟ့ၣ်ဘါယၤလီၤနီၤ. ကဲ တမံၤဂ့ၤတမံၤဂ့ၤဒီး ပတတဲထီထီ ပတမၤယံာ်ဘၣ်, ပကလဲၤလၢစီၤပၤလၢအီၣ်ပှၤကညီညၣ်ဝံၣ်အဂ့ၢ်အကျိၤလီၤ. တၢ်နၤ တၢ်တဲကိၤတဲဒိဝဲဒၣ်လၢညါတဘျီန့ၣ် ကစီၤပၤန့ၣ်အိၣ်ဝဲဒၣ်တဂၤ, ကစီၤပၤတဂၤန့ၣ်နီၤ ပၢအီၣ်ခူပၢအီၣ်ဝ့ၢ်ဒီး ပှၤလဲၤထီၣ်လဲၤထီဂ့ၤမး, ဒီးအခူအဝ့ၢ်န့ၣ်နီၤ တနံၣ်ဘၣ်တနံၣ်န့ၣ် ပှၤဝ့ၢ်ဒိၣ်ထီၣ်တစဲးဘၣ်တစဲးတစဲးဘၣ်တစဲးလီၤ. ဒီးအိၣ်ဝဲဒၣ်ဒီးအဖိခွါတဂၤ ဒီးအဖိမုၣ်တဂၤ, မ့ၢ်လၢဖိခွါတဂၤန့ၣ်ဒီး ပှၤကိးဝဲဒၣ်လၢကၠီဝၣ်ဘျီ, ကၠီဝၣ်ဘျီ. တၢ်လၢကၠီဝၣ်ဘျီတဂၤန့ၣ်နီၤ သးနံၣ်န့ၣ် ကအိၣ်ဝဲဒၣ်ဖဲ11 နံၣ် 12 နံၣ်, မ့မ့ၢ်လၢအပုၢ်ဒ့မုၣ်ဂၤန့ၣ်ဒီး သးနံၣ်န့ၣ် ကအိၣ်ဝဲဒၣ်ဖဲ9 နံၣ်အနံၣ် 10 ဖဲန့ၣ်. ဒီးဖဲန့ၣ်န့ၣ်နီၤ ဘၣ်ဃးလၢဝဲဒၣ်ကစီၤပၤတဂၤန့ၣ် ပှၤဆိကမိၣ်ဝဲ ယဖိခွါတဂၤဒီး ဆူမဲာ်ညါဒီး ကဘၣ်ထီၣ်ပၢက့ၤတၢ်လၢယလီၢ်လီၤ. အဃိန့ၣ်ဘၣ်ဃးလၢတၢ်ကူၣ်ဘၣ်ကူၣ်သ့ဒီး တအိၣ်ဒီးအီၤနီတမံၤတဘၣ်. ဘၣ်ဒီးဒုးကဘၣ်မၢလဲၤမၤလိတၢ်ကူၣ်ဘၣ်ကူၣ်သ့ထံၣ်နီၤ. ခါဆူမဲာ်ညါဒီး ယမ့ၢ်တအိၣ်လၢၤဘၣ်ဒီး ဒ်သိးဒီးကချုးဆၢချုးကတီၢ်အဂီၢ်န့ၣ်န့ၣ်နီၤ ကဘၣ်မၢဆိလီၤ. ဖဲန့ၣ်လီၤ ကိးဃီၤဒၣ်အဖိခွါန့ၣ်, ကိးဃီၤဒၣ်အဖိခွါ ဖးဝၣ်ဘျီလီၤ အဖိခွါန့ၣ်ဟဲ, ဖိခွါဟဲတုၤလီၤန့ၣ်နီၤ တဲဝဲဒီးပၢ်ဧၢ, ဒီးနကိးယၤဘၣ်လဲၣ်နၤ. ဖိခွါဧၢ, တဒံးဘၣ်ဂၤဘၣ်နီၤ, ခီဖျိလၢပၢ်အံၤန့ၣ် ဆူမဲာ်ညါန့ၣ်မ့ၢ် ကမူယံာ်ကမူထၢနီၤ, ကအိၣ်ယံာ်ကအိၣ်ထၢအီၤဒုဒီး အဝဲဒၣ်ပၢ်ဒီးတသ့ၣ်ညါလီၤတံၢ်ဘၣ် ဖိခွါ. နီၤ ခဲခဲဒီးလၢနၤတဂၤဒီး တၢ်ကူၣ်ဘၣ်ကူၣ်သ့ဒီးတအိၣ်နီတမံၤဒံးက့ၤဘၣ်, ဒီးနသးနံၣ်ဒီးအိၣ်လၢ11 နံၣ် 12 နံၣ်လံက့ၤ. အဃိန့ၣ်ဆိကမိၣ်ဒီးပၢ်ဒီးကမၢကွၢ်နလဲၤမၤလိတၢ်ဒ်နၤ, မ့ၢ်နကဆိကမိၣ်ဆိကမးလဲၣ်, မ့ၢ်နကတဲယလဲၣ်နၤ ဖိခွါ. ဒီးပၢ်ဧၢ, ဒီးသ့ၣ်ညါပၢ်နီၤ, မ့ၢ်ဘၣ်လဲၤမၤလိဒီးကမၤလိယၤနီၤ, ဆူမဲာ်ညါဒီး ပကဘၣ်ကွၢ်ထွဲစၢၤနခူနဝ့ၢ်ယလီၤ. အဃိန့ၣ် တၢ်ကူၣ်ဘၣ်ကူၣ်သ့မ့ၢ်တအိၣ်ဘၣ်ဒီးတဂ့ၤဘၣ်. ပၢ်နီၤ ပကဲလၢနဖိခွါန့ၣ်, ပှၢ်ဖိခွါဝဲဒၣ်ကၠီဝၣ်ဘျီနီၤ, တၢ်ဆိကမိၣ်ထီၣ်ဘးတုၤမး. ဖဲန့ၣ်လီၤတဲဝဲဒီး ဒီးပၢ်, ဒီးမ့ၢ်ဘၣ်လဲၤမၤလိဒီးမၤလိယၤ. ဒီးတုၤမ့ၢ်လၢဝဲဒၣ်ဖိခွါကၠီဝၣ်ဘျီန့ၣ် အၢၣ်လီၤဘျီန့ၣ်နီၤ, ဘၣ်ဃးလၢကစီၤပၤန့ၣ် ပှၤကတဲာ်ကတီၤပာ်ဝဲဒၣ်ကသ့ၣ်ဖိကဆီဖိနီၤ, ဒ်သိးဒီးကလဲၤဆှၢဝဲဒၣ်အဖိခွါန့ၣ်, ဒီးတုၤမ့ၢ်လၢကတဲာ်ကတီၤဝဲဝံၤလီၤဒီး ပမ့ၢ်ဘၣ်တဲလၢဖုန့ၣ် လဲၤဆှၢဝဲဒၣ်အဖိခွါလၢဖုအသ့အအိၣ်နီၤ, လၢသရူးသရၣ်အအိၣ်န့ၣ်, လဲၤဆှၢဝဲတုၤလီၤဒီးကစီၤပၤန့ၣ် ဟးက့ၤနီၤ, ဒီးဘၣ်ဃးလၢအဖိခွါကၠီဝၣ်ဘျီအဂ့ၢ်ဒုး ပှၤတတဲဝဲဒံးဘၣ်နီၤဖဲ ဒီးဖဲန့ၣ်န့ၣ် နကစီၤပၤန့ၣ်နၤဧၢ, ဟးက့ၤအိၣ်ဝဲဒၣ်တနံၤနံၤတသီသီ, တနံၤနံၤတသီသီနၤ, အိၣ်ဝဲဒၣ်န့ၣ် မ့ၢ်ကထီၣ်ဘးပှဲၤနံၤပှဲၤသီလဲၣ် တဲယဲဘၣ်, တၢ်တဂီၤန့ၣ်န့ၣ် နကစီၤပၤန့ၣ် ပှၤဘၣ်ဒီးဒုးအိၣ်လၢခူပူၤဝ့ၢ်ပူၤဒီး အိၣ်လၢနူၢ်ပူၤကၠီပူၤယါနီၤဒီး တၢ်တမုာ်တလၤဘၣ်ထဲန့ၣ်တဲဘၣ်ဒီး တဘျီတခီၣ်ဒီးကစၢ်ဒီးအဲၣ်ဒိးဟးကသုၣ်ကသီယါဒုးနီၤ, ဖဲလီၤတဲဝဲပှၤ ခ့သ့ၣ်ပှၤသ့ၣ်ပျဲၢ်သ့ၣ်ဘီၣ်သ့ၣ်ဧၢနီၤ, အဝဲတနံၤညါဒုး ယကစံၣ်လီၤဟးလိာ်ကွဲကွၢ်လၢယထံလီၤလုၢ်လီၢ် လၢဝဲဒၣ်ထံကျိကပၤလၢတၢ်ခုၣ်လၢကလံၤကသွံဘၣ်မုာ် ကလံၤအူဘၣ်မုာ် တလိၣ်ဝဲနၤ, မ့ၢ်အပျဲၢ်တဲအီၤဒီး တမ့ၢ်ဘၣ် စီၤပၤ ဒီးနလဲၤတၢ်ဒီးဘၣ်လဲၤပိာ်နခံယၤဒၣ်အံၤ, စီၤပၤတဲသုတလိၣ်လဲၤဘၣ်နီၤ, ယကလဲၤတဂၤလီၤ, တမ့ၢ်လၢယလဲၤယံၤဘၣ်, ယလဲၤဖဲဝဲဒၣ်ယထံလီၤလုၢ်လီၢ်လီၤ, အဃိန့ၣ် ယလဲၤတဂၤသ့လီၤ. ဖဲလီၤစီၤပၤန့ၣ် ကတဲာ်ကတီၤထီၣ်ဝဲဒၣ်ဒ်သိးဒီးထၢၣ်ဖိမီၤဘှီဒီးနီၤ, တစဲးဖိတမှဲးဖိလီၤဒီးစံၣ်လီၤဒီးလဲၤဝဲနၤ, စီၤပၤလဲၤလဲၤ လဲၤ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 ဝဲတတီၤဖိလီၤ လဲၤတုၤဝဲဒၣ်လၢအထံလီၤလုၢ်လီၢ်န့ၣ်, ပှၤထံလီၤလုၢ်လီၢ်န့ၣ်နီၤ ထံကျိတဘိန့ၣ်ဒုး ဆှံမးဂ့ၤမးနီၤ, ဘၣ်ဃးလၢဒ့ၣ်ဖိညၣ်ဖိသဲးစံၣ်ဖျ့ဖျိမးလၢန့ၣ်လၢအံၤလီၤ. တၢ်စီၤပၤထံလီၤလုၢ်လီၢ်တခွ့ၣ်တခီၣ်န့ၣ်ဒီး စီၤပၤဒ်သိးဒီးအတၢ်ဃးဝဲမး ဒ့ၣ်ဖိညၣ်ဖိသ့ၣ်တဖၣ်န့ၣ် ဒီးအါထီၣ်က့ၤ လီၤစီၤပၤကွၢ်လိကွဲတၢ်တတီၤဖိလီၤပှၤ နဆ့ၣ်နီၤဒီးကသုသးဒီးကလံၤလၢသ့ၣ်ခီၣ်ထံးန့ၣ်ဃဲဃဲ, တကၠိဖိစီၤပၤန့ၣ်လဲၤဃီၤဝဲဒၣ်လၢထံကျိကၢၢ်နံၤန့ၣ်, စီၤပၤလဲၤဃီၤတုၤဝဲလီၤ ပှၤစီၤပၤထံၣ်ဝဲဒၣ်လၢဆွဲဒီမိၢ်ဖါခံဘ့ၣ်နၤဧၢ, ဆွဲဒီမိၢ်ဖါခံဘ့ၣ်န့ၣ်န့ၣ် တဲသကိးဝဲဒၣ်တၢ်နံၤနူၤနံၤနူၤ, ဒီးဘၣ်ဒီးစီၤပၤန့ၣ် နၢ်ဟူဝဲစီၤပၤန့ၣ် ကနၣ်ဝဲသ့လီၤဘၣ်ဒီး ဆွဲၣ်တဲသကိးန့ၣ်, ဒီးဖဲလီၤဒီးစီၤပၤန့ၣ် ကနၣ်ဝဲဒၣ်ဆွဲၣ်ဒီမိၢ်ဖးခံဖ့ၣ်န့ၣ် တဲသကိးဝဲဒၣ်တၢ်နံၤနူၤနံၤနူၤနၤ, တဲသကိးဒၣ်တတီၤဖိလီၤ ပှၤမ့ၢ်လၢဆွဲၣ်အမိၢ်တဖ့ၣ်န့ၣ် တဲဘၣ်ဝဲဒၣ်အဝၤန့ၣ်, တဲပှၤဖုပှၢ်ဧၢ, ဒီးတၢ်အံၤဒီးယၤတဂၤဒီး သူၣ်ပှၢ်ထီၣ်သးပှၢ်ထီၣ်ဒီးဘ့ၣ်ဖိကုၢ်ဖိတခါဒီး တဂ့ၤလၢၤဘၣ်နီၤ ဘၣ်ဒီးလၢၢ်ဘၣ်ဒီးလ့ဒီး အဝဲဒၣ်န့ၣ်ဘျိးဘျၣ်လၢာ်လံက့ၤ အဃိန့ၣ်ဒီးဖုပှၢ်ဧၢနၤ, မ့ၢ်ယကတဲပၠးနၤတၢ်တခါဒီး မ့ၢ်နကတူၢ်လိာ်က့ၤ မ့ၢ်နကအဲၣ်က့ၤဟီဒုဒီး ပှၤယဆိကမိၣ်တဘၣ်ဘၣ်အဃိန့ၣ် ယကစၢ်ကွၢ်နၤထံၣ်အါတိၢ်အါနၢ်က့ၤ ဖုပှၢ်ဧၢ, အဒၣ်ဆွဲၣ်အမိၢ်တဖ့ၣ်န့ၣ် တဲဝဲဒၣ်အဝၤန့ၣ် ဒီးအဝၤတဲဒီးသ့ၣ်ညါမုၢ်ပှၢ်ဒီးနတဲမးနၤ မ့ၢ်တၢ်ကီတၢ်ခဲဒီးအိၣ်ကဒီးကဲကလဲၣ်တမံၤလဲၣ်ဟီဒုဒီး ပတသ့ၣ်ညါယဘၣ် နမ့ၢ်တဲဘၣ်ဒီး အဃိန့ၣ်နတဲကွၢ်မး. အမါတဲအီၤဒီးတမ့ၢ်ဘၣ်ဖုပှၢ်ဧၢ, ဒီးယၤဒီးသူၣ်ပှၢ်ထီၣ်သးပှၢ်ထီၣ်ဒီးဘ့ၣ်ကုၢ်ဒီး မၤသးပှၢ်ထီၣ်ဒီးဒိၣ်တၢ်ဒီးတဂ့ၤတဝါထဲန့ၣ်တလၢယဘၣ်ဖုပှၢ်ဧၢ. အဃိန့ၣ်ဒီး မ့ၢ်ယကလိၣ်ဘ့ၣ်ဘီၣ်လီၤက့ၤဝဲဒၣ်ယဘ့ၣ်ယကုၢ်တခါဒ်နၤ ဖုပှၢ်, ဒီးယမ့ၢ်လိၣ်ဘ့ၣ်ဘီၣ်လီၤဝဲဒၣ် ယဘ့ၣ်ယကုၢ်တခါဒုးဖုပှၢ်ဧၢနီၤ, ဘၣ်ဃးလၢယၤဒုး ကအိၣ်ဝဲဒၣ်ကၢ်ပအဲၣ်လီၤ, ဒ်သိးဒီးပှၤဂံၢ်တအိၣ်ဘါတအိၣ်ဘၣ် ဒ်သိးဒီးဆွဲၣ်ကၢ်န့ၣ်မး ကီ ဒီးတဲဝဲတုၤမ့ၢ်လၢ အဝဲဒၣ်ယအိၣ်ကၢ်ပူၤအိၣ်ကၢ်ပအဲၣ်လီၤဒီးဖုပှၢ်နီၤ, ယဟးသ့ၣ်ဒီးတအါတိၢ်တအါယၤဘၣ်, ကဃုအီၣ်ဃးအီၣ် တၢ်ဒီးအဝဲဒၣ်ဃုအီၣ်ဃးအီၣ်တအါယၤဘၣ် ဖုပှၢ်ဧၢ. လၢတၢ်ဂ့ၢ်ကဲအဃိန့ၣ်န့ၣ် ဖုပှၢ်ဧၢ မ့ၢ်နဆိကမိၣ်ဆိကမးယလဲၣ်, ယမ့ၢ်လိၣ်ဘ့ၣ်ဘီၣ်လီၤသးဘျီန့ၣ်နီၤ ဖုပှၢ်ဧၢ, မ့ၢ်နဃုအီၣ်ဃုအီကၢယၤဒီးဒုးအီၣ်ဒုးအီ ကယၤတၢ်အီၣ်တၢ်အီဒီးနဟးက့ၤကၠီၤန့ၢ်ယၤကကဲယၤနၤဖုပှၢ်. ပှၤမ့မ့ၢ်လၢအဝၤဒီးဆိကမိၣ်တၢ်ယၢ်ခီ, ယၢ်ခီလီၤဒီးတဲဝဲဒီး မုၢ်ပှၢ်နီၤ တၢ်ကီတၢ်ခဲတအိၣ်ဘၣ်နီၤ, နမ့ၢ်အဲၣ်ဒိးလိၣ်ဘ့ၣ်ဘီၣ်လီၤက့ၤဝဲဒၣ် နဘ့ၣ်နကုၢ်ဟီဒုဒီးတလိၣ်ဘၣ်. ဘၣ်ဃးလၢတၢ်အီၣ်တၢ်အီန့ၣ် ယကဃုနၤ ယကဟးက့ၤကၠီၤန့ၢ်နၤ ကိးနံၤကိးဆၢကတီၢ်ဒဲးလီၤ. အဝဲဒၣ်မုၢ်ပှၢ်ဧၢ, လိၣ်ကိၢ်လိၣ်ဂီၤဘၣ်. ဒီးအဝဲဒၣ်ဖုပှၢ်ဧၢ, ဒီးမ့ၢ်ကဲန့ၣ်တၢ်ဘျုးလီၤ. ဒီးဖဲလီၤဒီး အဝဲဒၣ်တုၤမ့ၢ်လၢအဝဲဒၣ်ဆွဲၣ်ဖးတဘ့ၣ်န့ၣ် အဲၣ်လီၤဒီး အဝဲဒၣ်ဆွဲၣ်မိၢ်တဘ့ၣ်န့ၣ် ပမ့ၢ်ဘၣ်တဲန့ၣ် လိၣ်ဘ့ၣ်ဘီၣ်လီၤက့ၤဝဲဒၣ် အဘ့ၣ်အကုၢ်နီၤ. လိၣ်ဘ့ၣ်ဘီၣ်လီၤက့ၤဝဲဒၣ်အဘ့ၣ်အကုၢ်ဘျီဒုဒီး ပှၤနၤတဘျီန့ၣ် အိၣ်ဝဲဒၣ်ကၢ်ပအဲၣ် ဒ်သိးဆွဲၣ်ကၢ်န့ၣ် ဟးဒီးတဲန့ၣ် တဲန့ၣ်လဲၤတတုၤက့ၤတတုၤဘၣ်နီၤ, ဂံၢ်တအိၣ်ဘါတအိၣ်ဘၣ်. ဒီးဖဲလီၤဒီးအဝၤန့ၣ် ကွၢ်လီၤဝဲဘျးဒီးတဲဝဲဒီးမုၢ်ပှၢ်နီၤ, ခဲဒီးလိၣ်ဘ့ၣ်ဘီၣ်လီၤသးလံနီၤ, အဃိန့ၣ် နဘ့ၣ်ဘီၣ်နကုၢ်ဘီၣ်ဒံးနီၤ, ဟးလၢအဂုၤအဂၤတဂ့ၤ, နမ့ၢ်ဟးတကဲကီးဒီး နဘ့ၣ်ဘီၣ်ကုၢ်ဘီၣ်မ့ၢ်ဘၣ်တိၢ်ဘၣ်တဲာ်ဒီးလူၤဒီးလၢၢ်ဒီးတၢ်ခိၣ်စူၤကနၣ်အံၤဒီး ကသွံၣ်လီၤပှီၤယုာ်ဒီး အဃိန့ၣ် အိၣ်ခိးယၤဖဲ မုၢ်ပှၢ်ဧၢနီၤ, ယကလဲၤဃုန့ၢ်ဆိနၤဘၣ်ဃးလၢတၢ်အီၣ်တၢ်အီတထံၣ်. ဖုပှၢ်ဧၢ, တၢ်ဘျုးလီၤ. ပှၤအဲၣ်လီၤသးဂ့ၤမး ဆွဲၣ်ဒီးမိၢ်ဖးခံဘ့ၣ်နီၤ. ဒီးမ့မ့ၢ်လၢကစီၤပၤန့ၣ်နီၤ ကနၣ်ဝဲဒီးကွၢ်ဝဲဒၣ်ဒီးဆွဲၣ်ဒီးမိၢ်ဖးခံဘ့ၣ်အတၢ်ဟူးတၢ်ဂဲၤန့ၣ်, ဒီးမ့ၢ်လၢဆွဲၣ်အဝဲဒၣ်ဖးတဘ့ၣ်န့ၣ်န့ၣ်နီၤ တဘျီန့ၣ်ဒုးလဲၤဃုဝဲဒၣ် တၢ်အီၣ်တၢ်အီနီၤ, လဲၤဃုဝဲတၢ်အီၣ်တၢ်အီဒီး တုၤလၢတၢ်ဆၢကတီၢ်ဘၣ် ဟဲက့ၤကၠီၤန့ၢ်အမါလီၤ, အဝဲဟဲက့ၤကၠီၤန့ၢ်ဝဲဒၣ်အမါတၢ်အီၣ်တၢ်အီန့ၣ် ပမ့ၢ်ဘၣ်တဲန့ၣ် ဟဲက့ၤကၠီၤဝဲတုၤလီၤဒီးအမါန့ၣ် အီၣ်ဝဲဒၣ်နၤ အီၣ်ဒီးတဲသကိးဝဲဒၣ်တၢ်ဒီး အဝၤန့ၣ်နီၤ ခံဂၤန့ၣ်နံၣ်နူ နူနၤဘၣ်ဒီးဒ်တအိၣ်ဖိတအိၣ်ယံၤဘၣ် ဆွဲၣ်ဒီးမိၢ်ဖးခံဘ့ၣ်. ဒီးမ့ၢ်လၢစီၤပၤန့ၣ်နီၤ ကွၢ်ဝဲဒၣ်ဆွဲၣ်ဒီးမိၢ်ဖးခံဘ့ၣ်အတၢ်ဟူးတၢ်ဂဲၤဒီး တုၤဝဲဒၣ်လၢမုၢ်ဘါလီၤလၢ ခးဘၣ်အီၣ်ဘၣ်အီယ့ၢ်လီၤဒီး ပှၤကစီၤပၤန့ၣ်ဒီးက့ၤကဒါဝဲနၤ ကစီၤပၤက့ၤတုၤလီၤဒီး ကစီၤပၤအီၣ်မ့ၤအီထံ အီၣ်မ့ၤအီထံဝံၤဒီးတီၢ်လီၤလၢလီၢ်မံခိၣ်နၤ, တီၢ်လီၤလၢလီၢ်မံခိၣ်လီၤ မ့ၢ်ဘၣ်တဲန့ၣ်မံဝဲန့ၣ်, မံဝဲဒီးတုၤလၢမုၢ်ဝါထီၣ်လီၤန့ၣ်နီၤ ကစီၤပၤဒီး ဒ်သိးဒီးအဝဲဒၣ်မဆါကတနံၤန့ၣ် ပှၤစံၣ်လီၤလီၤဒီးလဲၤကဒီးဝဲဒၣ်လၢအထံလီၤလုၢ်န့ၣ်, လဲၤတုၤလီၤဒီးကွၢ်ဝဲဒၣ်ဆွဲၣ်ဒီးမိၢ်ဖးခံဘ့ၣ်န့ၣ်နၤဧၢ, ဒီးဆွဲၣ်ဒီးမိၢ်ဖးခံဘ့ၣ်န့ၣ်နီၤ တဲသကိးတၢ်ဒီးမ့ၢ်လၢအဖးတဘ့ၣ်အီၤန့ၣ်ဒီး တုၤလၢတၢ်ဆၢကတီၢ်ဘၣ် ဘၣ်လဲၤဃုအီၣ်ဃုအီန့ၢ်အမါတၢ်အီၣ်တၢ်အီလီၤဒီးလဲၤဝဲန့ၣ်နၤ, မၤဝဲဒၣ်ကန့ၣ် တနံၤဘၣ်တနံၤ, တနံၤဘၣ်တနံၤန့ၣ်နီၤ မၤဝဲဒၣ်တုၤလၢအဝဲဒၣ်အမိၢ်တဘ့ၣ်န့ၣ်နၤဧၢ, ပှၤအဘ့ၣ်အကုၢ်န့ၣ်ဟဲထီၣ်ဒ်သိးဒီးလၢညါလီၢ်လီၢ်န့ၣ် ပှၤတၢ်ထီၣ်အသီန့ၣ် အနကွၢ်ဒ်အီၤန့ၣ် အိၣ်မးဝဲဒၣ်ဂီၤအူကလးဂ့ၤဘၣ်ဂ့ၤကဲနၤ, ဖဲဖဲန့ၣ်ဘျီဒီးမ့ၢ်လၢကစီၤပၤန့ၣ်န့ၣ်နီၤ ကွၢ်ဝဲဒၣ်ဆွဲၣ်မိၢ်တဘ့ၣ်န့ၣ် တုၤမ့ၢ်လၢအကုၢ်ပှဲၤထီၣ်မိၢ်မိၢ်နီၢ်နီၢ်လီၤဒီး ပှၤ စီၤပၤန့ၣ်သူၣ်ခုသးခုနၤ, စီၤပၤဆိကမိၣ်ဝဲ တၢ်လၢပှၤပိာ်ခွါဒီး တၢ်ဂုာ်ကျဲးစၢးဖးဂ့ၤညါ, ဒီးအတၢ်အဲၣ်အံၤဖးတီညါမုၢ်နၤ ကစီၤပၤဆိကမိၣ်, ဒီးစီၤပၤဆိကမိၣ်တၢ်တကၠိဖိလီၤ မ့မ့ၢ်လၢအဝဲဒၣ်ဆွဲၣ်ဖးတဘ့ၣ်န့ၣ်န့ၣ်နီၤ ကွၢ်ဃီၤကဒီးဝဲဒၣ်အမါန့ၣ်, ကွၢ်ဃီၤကဒီးဝဲဒၣ်အမါလီၤဒီး တဲဝဲဒီးမုၣ်ပှၢ်နီၤ ခဲခဲဒုး နဃုအီၣ်ဃုအီသ့လံနီၤ. အမါတဲအီၤဒီး ဃုအီၣ်ဃုအီသ့လံ ဝဲဒၣ်ဖုပှၢ်ဧၢ ဘျီညါဒုး, ဒီးဖဲန့ၣ်လီၤဒုးဒီး အမါန့ၣ်တဲအီၤဒီးဖုပှၢ်နီၤ, ခဲခဲဒီးနကွၢ်ထွဲယၤဝံၤလံနီၤ, လၢနၤတဂၤဒီး အဝဲဒၣ်ဒီးနဖံးနဘ့ၣ်နကုၤသ့ၣ်တဖၣ်န့ၣ်ဒီး ပှၤ ယကွၢ်ဒုး နမ့ၢ်လိၣ်လီၤဘီၣ်ဒီးခီလဲက့ၤလၢအသီနာ်က့သ့ၣ်ဒုး အဝဲဒၣ်ဖုပှၢ်ဧၢနီၤ ကဂ့ၤတကဲနၤဧၢ. ဒီးအဝၤတဲအီၤဒီးမုၣ်ပှၢ်နီၤ အဝဲဒၣ်ယမ့ၢ်လိၣ်လီၤဘီၣ်ဘၣ်ဖုးဒီး နတၢ်ဒုး ဘၣ်ဃးလၢတၢ်အီၣ်တၢ်အီဒုးကကီလၢယဂီၢ်နၤ. အမါတဲအီၤဖုပှၢ်တလိၣ်ဘၣ်, ယအိၣ်ဒီးတဂၤညါ ဖဲယဘၣ်တၢ်ကီတၢ်ခဲအဆၢကတီၢ်န့ၣ်ဒီး နကွၢ်ထွဲယၤနီၤ နဃုဒုးအီၣ်ယၤတၢ်အီၣ်တၢ်အီကိးနံၤကိးနံၤလီၤ. အဃိန့ၣ် ပနီၢ်ဒီမါဝၤလီၤဖုပှၢ်ဧၢ, နမ့ၢ်လိၣ်လီၤဘီၣ်နသးဘျီန့ၣ် တလိၣ်ကိးဘၣ် ဘၣ်ဃးလၢတၢ်အီၣ်တၢ်အီန့ၣ် ယလဲၤဃုန့ၢ်နၤ ယဟဲက့ၤကၠီၤန့ၢ်နၤသ့လီၤ. ဒီးဖဲလီၤဒုးဒီးတဲဝဲဒီးမုၣ်ပှၢ်နီၤ မ့မ့ၢ်ကကဲန့ၣ်ဒုး နတၢ်ဒုး ယကဘၣ်လိၣ်လီၤဘီၣ်ယသးယၤဒုးနၤ. ဖုပှၢ် လိၣ်လီၤဘီၣ် လိၣ်လီၤဘီၣ် နမ့ၢ်လိၣ်လီၤဘီၣ်န့ၣ် အဒိၣ်တၢ်ဂ့ၤထီၣ်တစဲးဘျီဒုး နမိၢ်ပှၢ်သဲးဒီးကဖှံလီၤဝဲတစဲးဖိတမှဲးဖိက့ ဖုပှၢ်ဧၢ. ဖဲလီၤဒီးမ့ၢ်ဘၣ်တဲန့ၣ်နၤ ဘၣ်ဃးလၢအဝဲဒၣ်အဝၤန့ၣ် လိၣ်လီၤဘီၣ်က့ၤဝဲဒၣ်အဘ့ၣ်အကုနီၤ လိၣ်လီၤဘီၣ်က့ၤဝဲဒၣ်အဘ့ၣ်အကုလီၤ အိၣ်ဒ်သိးဒီးဆွဲကၢ်နီၤ ဟိးတကဲဂ့ၤတကဲ ဂံၢ်တအိၣ်ဘါတအိၣ်လီၤဒီးပှၤ မ့ၢ်လၢအမါန့ၣ်န့ၣ် လဲၤဃုဒုးအီၣ်ဝဲဒၣ်အဝၤဆၣ်နၤ လဲၤဃုဒုးအီၣ်ဝဲဒၣ်တနံၤဘၣ်တနံၤ တနံၤဘၣ်တနံၤ ဒီးစီၤပၤနာ်က့သ့ၣ်န့ၣ်နီၤ က့ၤလၢအဝဲဒၣ်အခူအဝ့ၢ်တုၤအီၣ်အီၣ်ဝံၤ ဒ်သိးဒီးမုၢ်ဝါထီၣ်ကဒီးတဂီၤဒီး ဟဲကွၢ်ဝဲဒၣ် ဆွဲဒီမိၢ်ဖးခံဝ့ၢ်အတၢ်ဟူးတၢ်ဂဲၤန့ၣ်နၤ ပှၤဟဲကွၢ်ဝဲဒၣ်ယံာ်ဒီး ယံာ်ထီၣ် ယံာ်ထီၣ် ယံာ်ထီၣ်ဘျီန့ၣ်နၤ တၢ်တဲဝဲဒၣ်တၢ်တဂီၤန့ၣ်နၤ ဘၣ်ဃးလၢအဝဲဒၣ်ဆွဲအဖးတဘ့ၣ်န့ၣ်ဒုး မၤသးအဘ့ၣ်အကုဒုး တဂ့ၤထီၣ်ထဲန့ၣ်တၢ်ဒံးဘၣ်နီၤ ဟးဃုအီၣ်ဃုအီဒီးတကဲထံၣ်ဘၣ်. ဒီးတၢ်တနံၤန့ၣ်နီၤ ဘၣ်ဃးလၢဆွဲမိၢ်တဘ့ၣ်န့ၣ် ပှၤ လဲၤဃုအီၣ်အဆၣ်န့ၣ်နီၤ ဝဲလဲၤတလဲၤ လဲၤတလဲၤ လဲၤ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 ဝဲတတီၤဖိလီၤ ပှၤလဲၤတိၢ်နီၣ်ဝဲဒၣ်လၢ ဆွဲဖးလၢအဂၤတဘ့ၣ်နၤဧၢ, ပှၤဆွဲဖးတဘ့ၣ်န့ၣ် ဒ်န့ၣ်တကပၤပာ်ဖးနးနၤ, ဒီးဘၣ်ဃးလၢအဝဲဒၣ်အစုသဲးန့ၣ် ပၢနၤဂ့ၤမးနၤ, ဘၣ်ဃးလၢအဘ့ၣ်အကုန့ၣ် အိၣ်မးဝဲဒၣ်ဂီၤအူကလး, ပှၤဒိၣ်ထီၣ်သီနၤ ဆွဲဖးတဘ့ၣ်. ဒီးဖဲလီၤဒီး ပှၤဝဲထံၣ်ဝဲဒၣ်ဆွဲမိၢ်လီၤ တဲဝဲဒီးတမ့ၢ်ဘၣ်ဟဲ ခွါမုၣ်, ဒီးနၤတဂၤဒီးယထံၣ်ညီနၤကိးဂီၤကိးဂီၤ နဟဲလ့ၣ်လၢဖဲဒီး နဟဲဃုအီၣ်ညီနဆၣ်ဖဲအံၤ, ဒီးနတၢ်ဒီးနဟးညီတဂၤ, ဒီးနတၢ်အဲၣ်တီဧါ နဖိဧါ နဝၤတအိၣ်ဒံးဧါ. တဲဝဲဒီးယဝၤဒုးအိၣ်မုၢ်နီၤ. ဒီးတဲဝဲဒီးနဝၤအိၣ် ဒီးနဝၤတဟးပိာ်နခံ. ခဲခဲဒုးယဝၤဒီးပှၤလိၣ်လီၤဘီၣ်က့ၤဝဲဒၣ်အဘ့ၣ်ကုနီၤ. အဃိန့ၣ် အဝဲဒၣ်န့ၣ် ဟးတကဲက့ၤတကဲလဲၤတကဲအါအါဘၣ်, ဒီးယဘၣ်ဟဲဃုဒုးအီၣ်ဒုးအီလီၤ ခဲခဲန့ၣ်. မ့ၢ်လၢဆွဲဖးလၢန့ၣ်တဘ့ၣ်အီၤဒီးတဲဝဲအံၤ ဒီးခွါမုၣ်, ဒီးတဲနၤခဲခဲန့ၣ် လိၣ်လၢၤဘၣ် နဝၤတဂၤန့ၣ် လိၣ်လုၢ်အီၣ်လုၢ်အီလၢၤဘၣ်, ဟဲအိၣ်က့ၤဒီးယၤလၢလၢအံၤနီၤ, နမ့ၢ်အိၣ်ဒီးယၤန့ၣ် အဝဲဒၣ်န့ၣ် ယကပာ်ကဲနၤလၢယမါဒီးတၢ်အီၣ်တၢ်အီန့ၣ် ယကဃုန့ၢ်နၤဒီးယုၢ်လီၤ, တလိၣ်ဟးဃုအီၣ်ဃုအီဘၣ်. သနာ်က့သ့ၣ်န့ၣ် တချုးလၢဝဲဒၣ်နဟဲလၢယအိၣ်ဒံးဘၣ်ဒုဒီး အဝဲနကဘၣ်က့ၤမၤသံက့ၤနဝၤ နကဘၣ်က့ၤတ့သံက့ၤနဝၤဝံၤမးဒီး အဝဲနဟဲလၢယအိၣ်သ့လီၤ. ပှၤစီၤပၤန့ၣ်ကနၣ်ဝဲဃဲနၤ, ဒီးမ့ၢ်လၢဆွဲမိၢ်တဘ့ၣ်ဒီးန့ၣ် ကနၣ်ဝဲ ဆွဲဖးတဘ့ၣ်တဲအါဒီးမ့ၢ်ယဲနၤ, ပှၤဒိၣ်တၢ်ပိာ်ခွါဒီးဘၣ်ဒုဘၣ်ဒ့ဂ့ၤန့ၢ်ဝဲဒၣ်ယဝၤသၢကသုၣ်ဒံးနၤဧၢ ဝဲဆိကမိၣ်ဝဲ. မ့မ့ၢ်ကဲနီၤဒီးတဲဝဲဒီးခွါဧၢ, ခိးဆိယါနီၤ, မ့ၢ်ကဲဒီးမ့ၢ်ဘၣ်က့ၤတ့ဒီးယက့ၤတ့, မ့ၢ်ဘၣ်က့ၤမၤသံဒီးယကမၤသံန့ၣ်နၤ. နမၤသံမ့ၢ်ဝံၤန့ၣ် ခဲမုၢ်ဆ့ၣ်န့ၣ် နဟဲလၢယအိၣ်ဃီ. ဖဲလီၤနီၤ အဝဲဒၣ် က့ၤဝဲနၤ, အဝဲက့ၤ က့ၤ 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 က့ၤဝဲတတီၤဖိလီၤ က့ၤတုၤလၢအဝၤအိၣ်န့ၣ်, က့ၤတုၤလၢအဝၤအိၣ်လီၤဒီး မ့မ့ၢ်လၢအဝၤဒီးထံၣ်ထီၣ်အမါဒီး တဘျီညါဒီးအမါဒီးဟဲက့ၤဒီး တဟဲက့ၤကၠီအီၣ်တၢ်အီၣ်တၢ်အီနီတမံၤ, ဒီးလ့ၣ်လီၤဘဲထီၣ်လံက့ၤဒီး, မ့ၢ်လၢအတဲဝဲဒီးမုၣ်ပှၢ်, ဒီးနလဲၤဃုအီၣ်ဃးအီၣ်န့ၢ်တၢ်ဒီး တန့ၢ်အီၣ်တၢ်အီတၢ်အီနီတမံၤဧါ. အမါန့ၣ်တဲတၢ်ဘၣ်, အမါန့ၣ်ကွၢ်မးဝဲဒၣ်အီၤန့ၣ် ဟ့ၣ်ယီၤလီၤဟဲက့ၤ ဖြီ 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 ဒီးတ့သံက့ၤဝဲဒၣ်အဝၤန့ၣ်နီၤ. တၢ်အဝၤဒီးဘ့ၣ်ဘီၣ်ကုဘီၣ်ဒီးမ့ၢ်တ့ဝဲဒုးကသံဧါဒုးနီၤ. ဒီးတ့သံက့ၤဝဲဒၣ်အဝၤဝံၤလီၤန့ၣ် နမ့ၢ်လၢဆွဲမိၢ်တဘ့ၣ်န့ၣ်နၤ, အိၣ်ဝဲဒၣ်တုၤလၢမုၢ်ဝါထီၣ်လီၤ ပှၤလဲၤဃီၤဝဲဒၣ်လၢဆွဲဖးတဘ့ၣ်န့ၣ်အအိၣ်နၤ, ဝဲလဲၤ လဲၤ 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 လဲၤဝဲတုၤလၢဆွဲဖးတဘ့ၣ်န့ၣ်အအိၣ်လီၤဒီး အဝဲကိးဝဲ ဝ့ၢ်ခွါ, ဝ့ၢ်ခွါ အိၣ်ဧါ. ဒီးဆွဲဖးတဘ့ၣ်န့ၣ် ကိးကၠီအိၣ်မုၣ်ခွါမုၣ်, ဒီးဘၣ်မံၤခွါ, ဒီးခွါ ခဲခဲဒုး ယကဟဲအိၣ်တနၤ, နကဟဲအိၣ်ဒီးယၤဒီးနတ့သံက့ၤနဝၤဝံၤလံဧါ. အါတ့ၢ်သံဝံၤလံ နအဝဲဒၣ်ခွါဧၢ, အါမ့ၢ်လၢဆွဲဖးဒိၣ်န့ၣ် တဲဝဲအါတ့ၢ်သံနဝၤဝံၤလံဒုး ဝဲဒုးနကဲပိာ်မုၣ်နၤဒုးတလီၤတံၢ်တလီၤမှံဘၣ် နဆွဲဖးတဲအီၤ, နၤအံၤန့ၣ်လၢနဝၤမးနမၤသံဘိန့ၣ်နီၤ, မ့မ့ၢ်လၢယၤဒုးခဲကိာ်ဒုးအတယံာ်တမီၢ်ဘၣ်ဒီး ယမ့ၢ်ကဲအီၤနဝၤန့ၣ် နကမၤသံယၤအံၤလီၤ. အဃိဒုးပှၤဒ်သိးနၤဒုးအဲၣ်နၤတဘူၣ်ဘၣ်, က့ၤဝဲ က့ၤဝဲ. ဆွဲဖးတဘ့ၣ်တအုၣ်လီၤန့ၢ်အီၤကြဲဒီး ဘျီဒီးအဝဲတဲဒီးဃ့ကညး တဲဒီးဃ့ကညးနာ်က့သ့ၣ်ဒီး ဆွဲဖးတဘ့ၣ်တကနၣ်ဃုာ်လီၤဒီး အဝဲဟးက့ၤကဒါဒီးဟီၣ်တယၢၤန့ၣ်နၤဧၢ. ဆွဲမိၢ်တဘ့ၣ်န့ၣ် ဟးက့ၤ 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 ဟးက့ၤဝဲတတီၤဘိတုၤလၢအဝၤအိၣ်လီၤဒီး တဘျီညါန့ၣ်န့ၣ်နီၤ ကွၢ်လီၤဝဲဒၣ်ဒီးအဝၤကၠိန့ၣ် ဟီၣ်ဝဲန့ၣ်နၤ, ဟီၣ် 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 ဟီၣ်တကဲ ဟီၣ်တကီလီၤဒီး တၢ်သးဘၣ်ဒိပူၤန့ၣ်နၤ, ဟီၣ်ဝဲဒီးအသးန့ၣ်တဲဖးဒီးသံက့ၤဝဲနၤ ဆွဲမိၢ်တဘ့ၣ်န့ၣ်, တုၤမ့ၢ်အသးတဲဖးသံလီၤ ပှၤမ့ၢ်လၢကစီၤပၤန့ၣ်ကွၢ်ဝဲဒၣ် ဆွဲဒီးမိၢ်ဖးခံဘ့ၣ်နီၤ တတီလီၤသးဘၣ် နမ့ၢ်လၢအမိၢ်တဘ့ၣ်အံၤ, ဒီးဖဲဒီးစီၤပၤဆိကမိၣ်ဒီး တၢ်လၢဆၣ်ဖိကီၢ်ဖိန့ၣ် အတၢ်အိၣ်သးအိၣ်ကဲကဲနီၤ, ဒီးမ့ၢ်လၢပှၤကူပှၤကညီအံၤန့ၣ် မ့ၢ်အတၢ်အံၤ တၢ်အိၣ်သးကအိၣ်ကဲကဲတဂၤယါနၤ, ဒီးစီၤပၤဆိကမိၣ်ဟ့ တမံၤဂ့ၤတမံၤအီၤဒုးဝဲဒုး ကဘၣ်မၤကွၢ်စၢ်ယပှၤထံဖိကီၢ်ဖိနီၢ်တဂၤဂၤ နဟံၣ်ဖိဃီဖိနီၢ်တဒူၣ်ဒူၣ်ဧါဒီး, ဒီးဖဲလီၤစီၤပၤန့ၣ်က့ၤ နတဘျီလၢစီၤပၤဒုးမုၢ်ဝါထီၣ်နာ်က့သ့ၣ် စီၤပၤတဟဲလၢၤဘၣ်နီၤ, ဘၣ်မနုၤလဲၣ်တၢ်ဆွဲမိၢ်ဒီးဆွဲဖးခံဘ့ၣ် သံလံဒီး စီၤပၤအဝဲဒၣ် အ cinema တအိၣ်လၢၤဒီး cinema တအိၣ်လီၤဒီးဟဲဝဲသ့လၢၤဝဲလီၤနီၤ. ဒီးဖဲလီၤဒီးစီၤပၤန့ၣ်က့ၤအိၣ်ဝဲဒၣ်တုၤလၢမုၢ်ဝါထီၣ်တဂီၤလီၤ ပှၤကစီၤပၤန့ၣ်တဲဝဲကဲ မိၢ်ကၠံမါသ့ၣ်ဧၢ, ခဲကဲဒုးယကဟးလီၤလၢ အိၣ်ဒၣ်ယခူပူၤဝ့ၢ်ပူၤလၢ ဒူပူၤသဝီပူၤနီၢ်တကၠိဖိတလီၢ်ပူၤဝဲဒၣ်. အၢဒီးစီၤပၤဒီးမ့ၢ်ဘၣ်ဟးဒီးဟးယၤ, ပှၢ်ဖဲလီၤစီၤပၤန့ၣ် ကိးထီၣ်ဝဲဒၣ်ဒီးအခ့အပှၤအပျဲၢ်အဘီၣ်န့ၣ် အိၣ်မးဝဲဒၣ်ယဲၢ်ဂၤဖိဃုဂၤဖိနီၤ, လီၤစံၣ်လီၤဒီးဟးဆှးဝဲဒၣ်အခူဝ့ၢ်နၤ, ဟးဆှးဒီးဟးဆှး ဟးဆှးဒီးဟးဆှး, ဟးဆှးဝဲတတီၤဖိဒီးပှၤလဲၤတိၢ်နီၣ်ဝဲဒၣ်လၢ ပှၤနီၢ်ဒီမါဝၤခံဂၤနၤဧၢ, ပှၤနီၢ်ဒီမါဝၤခံဂၤဒုး တၢ်တအိၣ်တၢ်တယၢၤဘၣ်နီၤ, ဘၣ်သ့ၣ်သ့ၣ်န့ၣ် မၤလၢဂီၤအီၣ်လၢဂီၤ မၤလၢဟးအီၣ်လၢဟးလီၤနီၤ, လၢကျိဖိစ့ဖိဒုးတအိၣ်က့ဘၣ်, နာ်က့သ့ၣ်န့ၣ် မ့ၢ်လၢတၢ်အဲၣ်တၢ်ကွံန့ၣ်နၤ အဲၣ်လီၤသးဒိၣ်ဂ့ၤမး ပှၤနီၢ်ဒီမါဝၤခံဂၤအံၤ ဒီးဖဲန့ၣ်ဘျီန့ၣ် နစီၤပၤန့ၣ်လဲၤတုၤဝဲဒၣ်ဖဲန့ၣ် ထံၣ်ဝဲဒၣ်ပှၤနီၢ်ဒီမါဝၤခံဂၤအါ, တၢ်အဲၣ်တၢ်ကွံအိၣ်ယံၤဘျီဒီးစီၤပၤန့ၣ် လဲၤထီၣ်တဲတကိးဝဲဒၣ်တၢ်ဘၣ် ဒီးပှၤနီၢ်ဒီမါဝၤခံဂၤန့ၣ်ဃဲ ဃဲနၤ, တဲတကိးတတီၤဖိဒီးစီၤပၤတဲကဲနီၤ, အဝဲဒၣ်ဖိဒိၣ်မုၣ်ဖိဒိၣ်ခွါဧၢ, အဝဲဒၣ်ဒုးဖါတံၢ်ဒုးကက့ၤလီၤ. အၢဒီး အဝဲဒၣ်ဖါတံၢ်စီၤပၤဧၢနီၤ, တၢ်ဘျုးလီၤလၢနဟဲအိၣ်တကိးပှၤန့ၣ်, ဒီးပဒုးအီၣ်ဒုးအီနၤတၢ်ဒုးတအိၣ်နီတမံၤဘၣ် အဝဲဒၣ်ဖါတံၢ်စီၤပၤဧၢ. အၢ တဘၣ်နီတမံၤဘၣ်နီၤ, ဒုးအီၣ်ယၤထံဖိနိဖိတဘျုးဖိတၢ်ယါဖိန့ၣ် ဘၣ်လံနီၤ, ဘၣ်ဃးလၢတၢ်အီၣ်တၢ်အီလၢအဂၤဂၤန့ၣ်တလိၣ်ဘၣ်, လၢယဟံၣ်ယဃီယခုယဝ့ၢ်န့ၣ်အိၣ်ဒီဒူၣ်ဒီထၢလီၤ. အၢ ဖဲလီၤဒီးအဝဲဒၣ် ကစီၤပၤန့ၣ်စံၣ်လီၤတက့ၢ်ဝဲနီၤ, ကစီၤပၤစံၣ်လီၤက့ၤတက့ၢ် က့ၤတက့ၢ် က့ၤက့ၤက့ၤဝဲတတီၤဖိတုၤလီၤဒီး ကစီၤပၤန့ၣ်ဆိကမိၣ်အဃဲ ဃဲနီၤ ဆိကမိၣ်အပှၤ, ပှၤနီၢ်ဒီမါဝၤခံဂၤဒုး အဲၣ်လီၤသးဒုးဒိၣ်မးနီၤ, တမံၤတမံၤအီၤဒုး ကဘၣ်မၤကွၢ်စၢ်ထံနီၤ. ဒီးဖဲလီၤဒီးဘၣ်ဃးလၢဝဲဒၣ်ကစီၤပၤန့ၣ် အိၣ်ဝဲကဒီးတုၤလၢမုၢ်ဝါထီၣ်ကဒီးတဂီၤလီၤ ပှၤကိးဃီဝဲဒၣ် အမိၢ်ကၠံမါယၤဖဲတၢ်လဲၤပိာ်ခံတဒူၣ်နီၤ, အိၣ်ဝဲဒၣ်ယဲၢ်ဂၤန့ၣ် ကိးဃီဝဲဒၣ်လီၤဒီးတဲဝဲကဲ မိၢ်ကၠံမါသ့ၣ်ဧၢ, ခဲကဲန့ၣ်နီၤ နလဲၤဃီၤလၢပှၤနီၢ်ဒီမါဝၤခံဂၤန့ၣ်အဟံၣ်ထံး, နသုလဲၤဃီၤမ့ၢ်တုၤဘျီန့ၣ်နီၤ နသုလဲၤကိးန့ၢ်ယၤအဝၤတဂၤန့ၣ် မ့ၢ်ဟဲလၢယအိၣ်ဧါ, မ့ၢ်ကၢ်စီၤပၤ, လီၤမိၢ်ကၠံမါစံၣ်လီၤ မိၢ်ကၠံမါလဲၤ, မိၢ်ကၠံမါယၤလဲၤ လဲၤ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 ဝဲတုၤလီၤဒီးတၢ်န့ၣ်တၢ်တဂီၤန့ၣ် ပှၤ ဘၣ်ဆၢဘၣ်တီၤလီၤက့ၤနၤဧၢ တၢ်န့ၣ်, ဘၣ်လၢတၢ်ဖုပှၢ်တဂၤန့ၣ် အမါန့ၣ် လဲၤလၢခုးလၢသံၣ်နီၤ လၢဂီၤလၢသီန့ၣ်, လဲၤလၢခုးလၢသံၣ်န့ၣ် မ့မ့ၢ်လၢအီၤန့ၣ်ဒုး ဒ်သိးဒီးအမါမ့ၢ်လဲၤလၢခုးလီၤဒီး အဝဲဒၣ်န့ၣ်ဘၣ်အိၣ်လၢဟံၣ်, ဘၣ်ဖီဒုးအီၣ်ဒုးအီဝဲဒၣ်အမါမ့ၤဖိထံဖိ, တဘျီတခီၣ်ဒီးအဝဲဒၣ်န့ၣ်လဲၤခံဂၤဒဲး, တဘျီတခီၣ်ဒီးအဝဲဒၣ်န့ၣ် အဝၤလဲၤတဂၤ, အမါန့ၣ်အိၣ်လၢဟံၣ်ဒီးဖီဒုးအီၣ်ဒုးအီဝဲဒၣ်အဝၤမ့ၤဖိထံဖိလီၤ. ဒီးလဲၤတၢ်တဂီၤဒီးဘၣ်လၢအဝဲဒၣ် တၢ်ဖုပှၢ်တဂၤဒီးအမါန့ၣ်လဲၤလၢခုးလၢသံၣ်နီၤ အိၣ်လၢဟံၣ်တဂၤလီၤ. ဒီးကစီၤပၤမိၢ်ကၠံမါယၤလဲၤတုၤလီၤဒီးကိးဝဲ ဝ့ၢ်ဒိၣ်ဖု, ဝ့ၢ်ဒိၣ်ဖု, အိၣ်ဧါ အိၣ်ဧါ, တဲဝဲဒီးအိၣ်မး, ဘၣ်မံၤခွါ, ပှၤဟဲကွၢ်လီၤထံၣ်ဝဲလၢကစီၤပၤပျဲၢ်ဘီၣ်မိၢ်ကၠံမါယၤနၤဧၢ, တဲဝဲဒီးဖျီနၤ, စီၤပၤပျဲၢ်သ့ၣ်, နုၤတၢ်ဒီးနဟဲလၢယအိၣ်ဟီနတၢ်တၢ်လိၣ်အိၣ်မံၤခွါ, အၢ တမ့ၢ်ဘၣ် တဲဝဲဒီးခဲခဲဒီး ဘၣ်ဃးလၢအဝဲဒၣ်ကစီၤပၤအံၤန့ၣ်နီၤ မၢလီၤနၤနၤ, မၢဝဲဒၣ်နလဲၤလၢအအိၣ်တကၠိဖိတလီၢ်ဖိနၤဧၢ. အၢ ဒီးတဲဝဲဒီးစီၤပၤဒီးမၢလီၤယၤဒီးတၢ်ဂ့ၢ်အိၣ်ကဒီးမနုၤဒ်လဲၣ် နတၢ်အံၤဒီး မ့ၢ်သုသ့ၣ်ညါကါ. တဲဝဲတသ့ၣ်ညါဘၣ်နၤ ဝဲဒၣ် ဒီပုၢ်ဧၢနီၤ အဃိဒီးတမံၤတမံၤဒီး စီၤပၤမၢနလဲၤဒီးလဲၤကွၢ်မး တဲဝဲဒီး အဝဲဒၣ်နသုက့ၤဆိမ့ၢ်ကဲန့ၣ် အဝဲဒၣ်ယကဖီဒုးအီၣ်ဒုးအီန့ၢ်ဆိ ယမါမ့ၤဖိထံဖိ ယမါလဲၤလၢခုးလၢသံဒီး ခဲကီးမ့ၢ်ဟးက့ၤဒီး တအီၣ်ဘၣ်မ့ၤအီၣ်ဘၣ်ထံဘၣ်ဒီး ခဲကီးလဲၤလၢစီၤပၤအိၣ်ဒီး မ့ၢ်ကယံာ်ထဲလဲၣ်ယံာ်ထဲလဲၣ်အီၤဒုဒီး အဝဲတသ့ၣ်ညါယဲၢ်ဘၣ်. အဃိန့ၣ် ယကဖီန့ၢ်ဆိအမ့ၤဖိထံဖိမ့ၢ်မံမးဒီး အဝဲဒၣ်ယမ့ၢ်ဘၣ်လဲၤဒီး ယကလဲၤကယၤနီၤ က့ၤတဲဘၣ်ဆိဝဲဒၣ် ကစၢ်စီၤပၤန့ၣ် သ့လီၤ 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 ကစီၤပၤမိၢ်ကၠံမးတဲဝဲဒၣ် ဖဲလီၤဒီးကစီၤမိၢ်ကၠံမးယၤက့ၤ က့ၤလီၤ မ့မ့ၢ်လၢနပှၤဖုပှၢ်န့ၣ်န့ၣ်နီၤ ဖီထီၣ်မ့ၤဖီထီၣ်ထံနီၤ ဖီထီၣ်မ့ၤဖီထီၣ်ထံတတီၤဖိတကၠိဖိတလီၢ်ဖိလီၤဒီး မ့ၤဖိထံဖိမံဒီး ဖီထီၣ်ဝဲဒၣ်ကသူဖိဟီၣ်ဘီၣ်ဖိနီၤ တစဲးဖိတမှဲးဖိ ဒီးတုၤလၢအတၢ်မံလီၤဒီး ပှၤဝဲဒၣ်ဝံထီၣ်ဝဲဒၣ်ဒီးထၢၣ်ပၢ်ဝါဖျၢၣ် ဝံထီၣ်ဝဲဒီးထၢၣ်ပၢ်ဝါဖျၢၣ်ဘျီဒီး အဝဲဒၣ်န့ၣ်စံၣ်လီၤဒီးလဲၤဝဲနၤ လဲၤန့ၣ်နီၤ မ့ၢ်လၢကစီၤပၤန့ၣ် ပှၤအိၣ်လၢလီၢ်ခံန့ၣ် ဃုပာ်ဝဲဒၣ်ပျဲၢ်မုၣ်လၢဒိၣ်တၢ်ဂ့ၤဂ့ၤန့ၣ်နၤ ပှၤကအိၣ်ဝဲဒၣ်အဂၤ 10 နၤဧၢ ဆ့ၣ်နီၤဝဲဒၣ်ဖဲ စီၤပၤ အခးဆ့ၣ်နီၤကပိာ်ကပၤဖဲတၢ်မဲာ်ညါတခွ့တခီန့ၣ် ဒီးမ့ၢ်လၢကစီၤပၤန့ၣ်နီၤ ပာ်လီၤဝဲဒၣ်ဒီးဃဲၤပၢ်ဝါတဘ့ၣ်ဒီး ဖဲအဝဲဒၣ်ခးဆ့ၣ်နီၤကပၤန့ၣ် ပှၤကစီၤပၤဒုးကတဲာ်ကတီၤပာ်တၢ်မူနီၢ်နီၢ်လီၤ. ဖဲလီၤမ့ၢ်လၢတၢ်ဖုပှၢ်လဲၤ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 ဝဲဒၣ်တုၤလီၤလီၤ ပှၤဘါလီၤဝဲဒၣ်စီၤပၤဃဲဃဲ ဘါလီၤဝဲစီၤပၤဝံၤလီၤ တဲဝဲဒီးတမ့ၢ်ဘၣ် ဖါတံၢ်စီၤပၤကစၢ်စီၤပၤဧၢ, ဒီးနကိးယၤဒီးမ့ၢ်အဘၣ်မနုၤလဲၣ်နၤတဘျီညါအံၤ, ပှၤကစီၤပၤဒုးတတဲတၢ်ကတိၤလၢအဂုၤအဂၤဘၣ်နၤ, တဲဝဲဒီးတမ့ၢ်ဘၣ် ဝဲဒၣ်ဖိဒိၣ်ဧၢ ခဲခဲအံၤန့ၣ်နီၤ, ဘၣ်ဃးလၢဝဲဒၣ်ပှၤပိာ်မုၣ်အံၤ ဆ့ၣ်နီၤအိၣ်ဖဲတၢ်ခိၣ်တၢ်ဃၢၤ တဒူၣ်နီၤအိၣ်အဂၤ 10 န့ၣ် မ့ၢ်နကွၢ်ဂ့ၤယၤနၤ ကစီၤပၤကၢ်, ဒီးဝဲဒုးကတဲလၢကွၢ်ဂ့ၤဒီး တဲကီကီ, တတဲလၢကွၢ်တဂ့ၤဘၣ်ဒီး ကဘၣ်တဲကီကီနၤဧၢ, ဒီးကွၢ်ဒီးလၢစီၤပၤကပၤဒီးအိၣ်ဒီးဃဲၤတဘ့ၣ်ဒီး, ပှၤဖဲလီၤ ကတဲဝဲလၢအတဂ့ၤဘၣ်ဒုး တဲဝဲတသ့ဘၣ်နၤဧၢ, ဖဲလီၤတဲဝဲဒီး ကစၢ်စီၤပၤဧၢနီၤ, ကွၢ်ဂ့ၤမုာ်နၤ နကွၢ်မ့ၢ်ဂ့ၤအီၤန့ၣ်နီၤ, ဖါတံၢ်မ့ၢ်ဘၣ်ဟ့ၣ်နၤန့ၣ် ဖါတံၢ်ကဟ့ၣ်နၤဒၣ်ဝဲ, သနာ်က့သ့ၣ်န့ၣ်န့ၣ်နီၤ နကဘၣ်မၤန့ၢ်ဆိဖါတံၢ်စီၤပၤတၢ်တမံၤနၤ, တဲဝဲဒီး ဖါတံၢ်စီၤပၤဧၢ ဘၣ်မၤန့ၢ်ကဒီးနၤမနုၤလဲၣ်နၤ, အံၤ ခဲကဲန့ၣ် ဖါတံၢ်ကတဲနၤ, ဖါတံၢ်ကဟ့ၣ်လီၤနၤဃဲၤတဘ့ၣ်အံၤ, ဟ့ၣ်လီၤနၤဃဲၤတဘ့ၣ်ဝံၤဘျီန့ၣ်နီၤ, နက့ၤလၢနဟံၣ်န့ၣ်, က့ၤလၢနဟံၣ်ဝံၤ နမ့ၢ်ထံၣ်နမါန့ၣ် နကျီသံက့ၤနမါန့ၣ်, ကျီသံက့ၤနမါဝံၤဘျီန့ၣ်နီၤ, ဘၣ်ဃးလၢအဝဲဒၣ်နၤန့ၣ် နဟဲလၢယအိၣ်, ယကဟ့ၣ်လီၤနၤဒီး အဝဲဒၣ် တပိၢ်လိၣ်စ့တပိၢ်လိၣ်တကးဒံးဘၣ်န့ၣ်နီၤ အဝဲဒၣ်န့ၣ် ယကဒုးထီၣ်နၤလၢစီၤပၤခံဂၤတဂၤဒၣ်, အဂၤတမံၤန့ၣ် ဘၣ်ဃးလၢအဝဲဒၣ်ယပျဲၢ်မုၣ်သ့ၣ်တဖၣ်နီၤ, ကွၢ်လၢနကွၢ်အဂ့ၤတဂၤန့ၣ် ယကဒုးဖျီဃုာ်နၤဒၣ်ဝဲနၤ, မ့ၢ်နဆိကမိၣ်ဆိကမးလဲၣ် ပှၤဝဲဆိကမိၣ်တၢ်တကၠိဖိနီၤ, ဝဲဒုးမ့ၢ်န့ၢ်ဘၣ်မၤလၢသီဒီးဆိကမိၣ်ဝဲကဲယဲၢ်နၤ, ဒီးကဲထီၣ်ဘၣ်ပၠးလၢကစီၤပၤပျဲၢ်ခီၣ်ထံးခံဂၤတဂၤ, စီၤပၤမ့ၢ်တအိၣ်လၢၤဘၣ်ဒီးဝဲဒုး ကထီၣ်ဘၣ်လၢစီၤပၤဒီး ကမၢနၤ ဆိကမိၣ်ဝဲ, ဒီးမ့ၢ်လီၤတဲဝဲဒီး ဖါတံၢ်စီၤပၤ, မ့မ့ၢ်ယကဲန့ၣ်ဒုး ယကက့ၤထံၣ်ဧါနၤ, က့ၤသ့လီၤ ပှၤဖဲလီၤစီၤပၤဟ့ၣ်လီၤဝဲဒၣ် ဃဲၤပၢ်ဝါတဘ့ၣ်န့ၣ်, စီၤပၤဟ့ၣ်လီၤဃဲၤပၢ်ဝါတဘ့ၣ်လီၤဒီး အဝဲဒၣ်န့ၣ်စံၣ်လီၤဒီးက့ၤဝဲန့ၣ်နၤဧၢ, က့ၤဒုး မ့ၢ်လၢကစီၤပၤဒုးကကွၢ်ဝဲဒၣ်နီၤ မ့ၢ်ပှၤတဂၤဒီး ကမၤသးလၢနီၤ မ့ၢ်ကဒ်သိးဒီးဆွဲဖးတဘ့ၣ်န့ၣ်ယါ, ဖဲဖဲလီၤန့ၣ် ဘၣ်ဃးလၢအဝဲဒၣ်အီၤန့ၣ် အဝဲက့ၤတက့ၢ် က့ၤတက့ၢ် က့ၤက့ၤက့ၤဝဲဒၣ်လၢကျဲအဆၢကတီၢ်န့ၣ်န့ၣ်နီၤ, မ့မ့ၢ်လၢအမါန့ၣ် ဟးက့ၤန့ၣ်တုၤဒီးတထံၣ်အဝၤဘၣ်, တထံၣ်အဝၤလီၤဒီးတအီၣ်မ့ၢ်ယဲၢ်ဘၣ် မံနီၤဝဲဒၣ်ပၢ်တလး ဖဲန့ၣ်ဒီး အဝဲဒၣ်ဒီး လၢတၢ်လီၤပှံၤလီၤတီၤပူၤဒီးမံကမၣ်ညီအသးအမါန့ၣ်, ဒီးမ့ၢ်လၢအဝၤက့ၤတက့ၢ် က့ၤတက့ၢ် က့ၤက့ၤဝဲတုၤလီၤက့ၤထီၣ်လၢဟံၣ်ပူၤန့ၣ် ထံၣ်ဝဲဒၣ်လၢအမါန့ၣ် အတၢ်မံနီၤဝဲဒၣ်ပၢ်တလး နၤ တနီၣ်သူၣ်တနီၣ်သးဘၣ်နၤဧၢ, ပှၢ်ဖဲလီၤအဝဲက့ၤလီၤဝဲဒၣ် ဖြီ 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 တတဲဒၣ်အမါနီတဘၣ် တကိးက့ၤထၢအမါဘၣ်, အဝဲက့ၤဖြီ ဖြီ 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 က့ၤတုၤဖဲအမါကပၤလီၤဒီး အဝဲဆၢထၢၣ်ဃဲး, ဆၢထၢၣ်လီၤဒီးတၢ်ယါထီၣ်ဝဲဒၣ်အဃဲးလၢဘၣ်ဘၣ်န့ၣ်န့ၣ် လၢကကျီလီၤဝဲဒီး ကကျီလီၤဝဲလီၤဒီး ကျ့လီၤဝဲဒၣ်လၢအမါန့ၣ်, ကျ့လီၤဘၣ်ဝဲဒၣ်လၢအမါလီၤ ပှၤကွၢ်ဒၣ်အၢ ဒီး ယမါတၢ်ဒီးမံအီၤဒီး အဝဲဒၣ်ဒီးတနီၣ်သူၣ်တနီၣ်သးဘၣ်နီၤ, ဝဲဒုးတကျၢၤတၢ်နီတမံၤဒီးကွၢ်လီၤဝဲဒၣ်အမါန့ၣ်နီၤ, လၢတၢ်အဲၣ်ဘၣ်အမါဒိၣ်ဒိၣ်အဃိန့ၣ်နီၤ အဝဲဒၣ်န့ၣ် တကျီလီၤလၢအမါလၢၤဘၣ်. တကျီလီၤလၢအမါလီၤဒီး အဝဲထုးက့ၤဝဲဒၣ်အဃဲၤန့ၣ်နီၤ ပှၤကွၢ်လီၤဝဲဒၣ်အမါဒီး သူၣ်ကညီၤသးကညီၤဝဲက့ၤနီၤ တၢ်မါတမါလီၤ. ဖဲလီၤန့ၣ်နီၤ အဝဲဒၣ်န့ၣ်ထုးက့ၤဝဲဒၣ်အဃဲၤတကၠိဖိဒီးအမါန့ၣ်ဂဲၤဆၢထၢၣ်နၤ အမါဂဲၤဆၢထၢၣ်လီၤတဲဝဲဒီးဖုပှၢ်, ဒီးနတၢ်ဒီး ဟးက့ၤဒီးတထံၣ်နၤ, ဒီးနလဲၤဖဲလဲၣ်. ဒီးအဝဲဒၣ်မုၢ်ပှၢ်ဧၢနီၤ ဖဲမုၢ်ကီးဒီးအဝဲဒၣ်ဒီးဖါတံၢ်စီၤပၤဒီး ဝဲကိးယၤ ကိးယၤလီၤ ယလဲၤညီလၢအအိၣ်. ဒီးတဲဝဲဒီးနလဲၤလၢအအိၣ်ဒီးဘၣ်မံၤမံၤအီၤတၢ်န့ၣ်. တၢ်လိၣ်တၢ်လဲၤဒုးတအိၣ်နီတယွၤမုၢ်နီၤ တဲတကံတဲတကိးအီၣ်ဒီးယၤကန့ၣ်လီၤ. အီ ကဲန့ၣ်ခွါ ပှၢ်လီၤတဲဒီးဖုပှၢ်ဒီးမ့ၢ်ကဲန့ၣ်ဒီးပအီၣ်မ့ၤအီထံအီယၤနၤ ဒီးလီၤဘဲထီၣ်ကဲ. ဒီးမုၢ်ပှၢ်ဒီးအီၣ်ဒီးအီယၤ. ဖဲန့ၣ်ဘျီဒီးနီၢ်ဒီမါဝၤခံဂၤန့ၣ် အီၣ်ဝဲဒၣ်မ့ၤနီၤ အီၣ်ဒီးတဲသကိးဝဲဒၣ်တၢ်ဒီးတၢ်နံၤတၢ်အ့နီၤ. အီၣ်ဝဲဝံၤလီၤန့ၣ်မ့ၢ်ဘၣ်တဲလၢ မုၢ်ဝါထီၣ်ကဒီးတဂီၤနီၤ. မုၢ်ဝါထီၣ်ကဒီးတဂီၤလီၤန့ၣ် ဘၣ်ဃးလၢနပှၤဖုပှၢ်အံၤအမါလဲၤတၢ်ပူၤကွံာ်လီၤဒီး အဝဲဒၣ်န့ၣ်လဲၤကဒီးဝဲဒၣ်လၢဖါတံၢ်စီၤပၤအိၣ်န့ၣ်, ဝဲလဲၤ လဲၤလဲၤလဲၤဝဲတုၤလီၤဒီး ပှၤလဲၤဘါလီၤဝဲစီၤပၤဝံၤလီၤ, စီၤပၤတဲဖဲလဲၣ်နီၤ ဖိဒိၣ်, နက့ၤကျီသံနမါဝံၤလံဧါ. ဖါတံၢ်စီၤပၤဧၢနီၤ ဝံသးစူၤလီၤ ဘၣ်ဃးလၢယမါဒီး ယကျီဒုး ယကျီယသးတလီၤဘၣ်နီၤ အဃိန့ၣ် ယတကျီဘၣ်, ခဲန့ၣ်ယဟ့ၣ်ကနၤဃဲၤတဘ့ၣ်လီၤနီၤ ဖါတံၢ်စီၤပၤဧၢ. အီ ကဲန့ၣ်ခွါ, ကဲန့ၣ် အဝဲဒၣ် ဖါတံၢ်စီၤပၤဧၢ, သ့လီၤ တဘၣ်နီတမံၤဘၣ်နီၤ နမ့ၢ်က့ၤနက့ၤအီၤ. ဖဲလီၤအဝဲဒၣ်တကၢထီၣ်ခံဒီးက့ၤဝဲနီၤ, က့ၤဘျီဒုဒီး မ့မ့ၢ်လၢကစီၤပၤန့ၣ်နီၤ ဆိကမိၣ်ဝဲ ပှၤပိာ်ခွါဒုးတၢ်အဲၣ်ဒုးဖးတီညါနီၤ, ဒီးတမံၤဂ့ၤတမံၤဒုး ဒ်သိးဒီးအဝဲဒၣ်ထံဆွဲၣ်ဒီမိၢ်ဖးခံဘ့ၣ်န့ၣ်အသိးဒုး ပှၤကဘၣ်မၤကွၢ်ဒီးကဒီးလၢအမါထံၣ်နၤ, ဒီးကစီၤပၤန့ၣ်အိၣ်ဝဲဒၣ်န့ၣ် ပှဲၤနံၤပှဲၤသီလဲၣ် သ့ၣ်ညါဘၣ်ကထီၣ်ဘးလၢတနွံဧါ တနွံဘျဲၣ်ဘျဲၣ်ဧါဖဲန့ၣ်ဒီး, ဒီးကစီၤပၤန့ၣ်ကိးဃီၤကဒီးဝဲဒၣ်မိၢ်ကၠံမၢ်န့ၣ်, ကစီၤပၤကိးဃီၤကဒီးဝဲဒၣ်မိၢ်ကၠံမၢ်လီၤဒီး တဲဝဲကဲမိၢ်ကၠံမၢ်သ့ၣ်, ခဲကဲနသုလဲၤဒီးလၢပှၤနီၢ်ဒီမါဝၤခံဂၤန့ၣ် ဟံးထံၣ်နၤ, လဲၤန့ၣ်နီၤ ဟးက့ၤကိးန့ၢ်အီၤလၢအဝဲဒၣ်အမါတဂၤန့ၣ်ထံၣ်နၤ. မ့ၢ်ကၢ်စီၤပၤ, ဒီးမိၢ်ကၠံမၢ်စံၣ်လီၤလဲၤဒီး, မိၢ်ကၠံမၢ်ယၤစံၣ်လီၤလဲၤ, လဲၤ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 ဝဲတတီၤဖိလီၤလဲၤတုၤနၤ, လဲၤတုၤလီၤဒီးကိးဝဲဒိၣ်မုၢ်ပှၢ်, ဝဲဒိၣ်မုၢ်ပှၢ်, ဖိဒိၣ်မုၣ်အိၣ်ဧါ. အဘျီဒီးအဝဲဒၣ်န့ၣ် အိၣ်ဒီးလၢအမါနၤဧၢ, အဝၤန့ၣ်လဲၤဖံးတၢ်မၤတၢ်ဂီၤသ့ၣ်ညါဘၣ်, ဒီးအမါတဲအီၤဒီးဘၣ်လဲၣ်နၤ စီၤပၤပျဲၢ်ဘီၣ်သ့ၣ် ဒီးနဟဲကိးယၤ. ခဲဒီးအဝဲဒၣ်ဒီးကစီၤပၤမၢလီၤနၤမုၢ်နီၤ မၢနလဲၤလၢအအိၣ်နီတစိၤနၤ. တဲဝဲဒီးတမ့ၢ်ဘၣ် အဝဲဒၣ်ဖါတံၢ်ဧၢ, ခဲကဲန့ၣ်နီၤ, ဘၣ်ဃးလၢအဝဲဒၣ်ယဝၤဒီးတယံာ်တမီၢ်ဒီး အဝဲန့ၣ်ကဟးက့ၤက့လီၤ. အဃိန့ၣ် အဝဲဒၣ်ယကဖီပာ်န့ၢ်ဆိယဝၤမ့ၤဖိထံဖိနၤဧၢ, ဖီပာ်မ့ၤဖိထံဖိမ့ၢ်မံမးဒီးအဝဲဒၣ်ဒီး ယမ့ၢ်ဘၣ်ဒီးလဲၤဒီးယကလဲၤမးနၤ, သုအိၣ်ခိးယၤတကဲဧါ, သုအိၣ်ခိးယၤမ့ၢ်တကဲဘၣ်အီၤဒီး အဝဲဒၣ်သုက့ၤသ့လီၤ. ယဖီမ့ၤဖိထံဖိမံလီၤဒီး ယကလဲၤလၢအဝဲဒၣ်ဖါတံၢ်စီၤပၤအိၣ်လီၤ. သ့သ့သ့ အဝဲဒၣ်ဖိဒိၣ်မုၣ်ဧၢ, မ့ၢ်ယဲန့ၣ်ဒီး ပကက့ၤဆိနီၤ ပက့ၤတဲကျၢၤဘၣ်ကစီၤပၤ, မ့ၢ်ဖါတံၢ်ဧၢ တၢ်ဘျုးလီၤ. ပှၤ အဝဲဒၣ်ကစီၤပၤမိၢ်ကၠံမၢ်ယၤက့ၤလီၤ မ့ၢ်လၢ ပှၤမုၣ်ပှၢ်တဘိဒီး ဖီထီၣ်မ့ၤဖီထီၣ်ထံဃဲနၤ, ဖီမ့ၤဖီထံတကၠိဖိလီၤဒီး မ့ၤဖိထံဖိမံနီၤ, မ့ၤဖိထံဖိမံလီၤန့ၣ် အဝဲဒၣ်န့ၣ်ဝံထီၣ်ကဒီးဝဲဒၣ်ဒီးထၢၣ်ပၢ်ဝါတဖျၢၣ်လီၤဒီး စံၣ်လီၤဒီးလဲၤဝဲလၢကစီၤပၤအိၣ်န့ၣ်, ဝဲလဲၤ လဲၤ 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 လဲၤဝဲတတီၤဝဲလဲၤတုၤ, လဲၤတုၤလီၤန့ၣ် မ့ၢ်လၢကစီၤပၤန့ၣ် ပှၤလၢအကပၤန့ၣ် ဆီလီၤဝဲဒၣ်ဒီးစ့ဘိၣ်ဖးဒိၣ်တဘိနၤဧၢ, လၢစ့ဘိၣ်ဖးဒိၣ်ကပၤန့ၣ် အိၣ်ဝဲဒၣ်ဒီးဃဲၤတဘ့ၣ်ကဒီး, ဖဲလီၤဒီးကစီၤပၤန့ၣ်တဲက့ၤနီၤ, ဖိဒိၣ်မုၣ်ဧၢနၤ, ခဲကဲန့ၣ်နီၤ, ဘၣ်ဃးလၢယကိးနၤတဘျီညါန့ၣ် တၢ်ဂ့ၢ်တၢ်ကျိၤဒုးလီၤဆီအိၣ်တကဲနၤ, အဲၣ်ဒိးမၢအီၣ်နၤတၢ်တမံၤနၤ. ဒီးအဝဲဒၣ်ဖါတံၢ်စီၤပၤတဲဝဲ ဒီးနအဲၣ်ဒိးမၢမနုၤလဲၣ်နၤ မၢမး တၢ်မၢတခါဒုးတဒံးဘၣ်အဂၤဘၣ်နီၤ, ခဲကဲန့ၣ် ဖါတံၢ်စီၤပၤကတဲနၤ, နထံၣ်မ့ၢ်ယၤအံၤ အဝဲဒၣ်စ့ဘိၣ်တဘိန့ၣ်, ဒီးထံၣ်မ့ၢ်ဝဲဒၣ်ဖါတံၢ်စီၤပၤ, ကဲ စ့ဘိၣ်တဘိန့ၣ်တလီၤကီယၤ, ဒီးတဲဝဲဒီးလီၤကီမုၢ် ဖါတံၢ်စီၤပၤဧၢ, ကဲနမ့ၢ်လီၤကီဃီန့ၣ်နီၤ ခဲကဲယကတဲနၤ, အံၤ ယကဟ့ၣ်လီၤနၤဃဲၤဖးဒိၣ်တဘ့ၣ် နက့ၤလၢနဝၤအိၣ်န့ၣ်, က့ၤလၢနဝၤအိၣ်ဘျီန့ၣ်နီၤ ကျီသံက့ၤအီၤ, ကျီသံက့ၤအီၤမ့ၢ်ဝံၤဘျီန့ၣ် ဘၣ်ဃးလၢနၤနီၤ, ယကဒုးကဲထီၣ်နၤလၢယမါနီၤ, နကအဲၣ်ဘၣ်က့ၤဒီးယၤ, ဘျီဒီးဘၣ်ဃးလၢဝဲဒၣ်ထူဘိၣ်စ့ဘိၣ်သ့ၣ်တဖၣ်န့ၣ်, ယကအးလီၤလၢနစုပူၤခဲလၢာ်လီၤနီၤ, နမၤသံနဝၤမ့ၢ်ဝံၤန့ၣ်. ပှၤတၢ်မုၣ်ပှၢ်တဘိဒီး ဘျီညါန့ၣ်နီၤ တၢ်သူၣ်လီသးကွံဒုးအိၣ်လံနၤဧၢ, ဆိကမိၣ်ဝဲဝဲဒုး ယမ့ၢ်က့ၤမၤသံယဝၤ ယမ့ၢ်အဲၣ်ဘၣ်က့ၤဒီးကစီၤပၤနၤဒုး ပူၤနၤ ကအိၣ်ဘၣ်ဘီၣ်ဘီၣ် ကအီၣ်ဘၣ်က့ၤဘီၣ်ဘီၣ်နီၤ, တဘၣ်ဖံးတဘၣ်မၤတၢ်နီတမံၤလၢၤဘၣ်, အိၣ်အိၣ်မံဂ့ၤထီၣ်အီၣ် အိၣ်အိၣ်မံဂ့ၤထီၣ်အီၣ်လီၤ. အဃိန့ၣ်ဝဲဒုး ဘၣ်မၤဒ်သိးစီၤပၤတဲလီၤဒီး, ဖဲလီၤတဲဝဲ ဒီးစီၤပၤ မ့မ့ၢ်ယကဲန့ၣ်ဒီး ဟ့ၣ်လီၤယၤနဃဲၤဖးဒိၣ်တဘ့ၣ်နီၤ. ဖဲလီၤစီၤပၤထုးထီၣ်ဝဲဒၣ်ဃဲၤဖးဒိၣ်တဘ့ၣ်လီၤ ဟ့ၣ်လီၤဝဲဒၣ်တၢ်မုၣ်ပှၢ်တဘိနၤ, ဟ့ၣ်လီၤဝဲဒၣ်ဝံၤလီၤဒီး နပှၤမုၣ်ပှၢ်တဘိအံၤက့ၤတက့ၢ်, က့ၤတက့ၤ က့ၤက့ၤက့ၤဝဲဒၣ်ဒီး ဘိကတုၤလၢအဟံၣ်နၤ, ဘိကတုၤလၢဟံၣ်လၢ မ့မ့ၢ်လၢအဝၤန့ၣ် ဟးက့ၤန့ၣ်တုၤလံတၢ်န့ၣ်, မံနီၤဝဲဒၣ်ပၢ်တလါ, ဒ်သိးဒီးအဝဲဒၣ်အမံနီၤလၢညါခါလီၤ. ဒီးအဝဲက့ၤလီၤဒီး က့ၤထီၣ်ဝဲဒၣ်ဃီန့ၣ် ဖြီ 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 က့ၤထီၣ်တုၤလီၤဒီး ပှၤကွၢ်လီၤဝဲဒၣ်အဝၤန့ၣ် အပိၢ်ဘၣ်ဂ့ၢ်တဲာ်ဆိကမိၣ်ဝဲ, ဝဲဒုးဝၤမံနီၤပၢ်တလါယါဒုးကျီလီၤမုာ်နၤ, ဝဲက့ၤဖြီ ဖြီ ဖြီ တုၤဖဲအဝၤအိၣ်လီၤ တယါထီၣ်ဝဲဒၣ် အဃဲၤပၢ်ဝါတဘ့ၣ်န့ၣ် တယါထီၣ်ဝဲဒၣ်ဃဲၤပၢ်ဝါတဘ့ၣ်န့ၣ် ဝံၤလီၤန့ၣ်နီၤ အဝဲယါလီၤဝဲဒၣ်တီတီ အဝၤကိာ်ဘိဒီးကိာ်ဘိန့ၣ် အဖြါထံအီၤ ဝၤသံနီၤ ဝၤတဲဒၣ်တဖျၢၣ်မးတဖျၢၣ်ဘၣ်. အဝၤသံဘျီန့ၣ်နီၤ အဝဲဒၣ်န့ၣ်တအီၣ်မ့ၤအီထံလၢၤဘၣ်. အဝဲထုးထီၣ်ဝဲဒၣ်အဃဲၤတဘ့ၣ်န့ၣ် ထုးထီၣ်အဃဲၤတဘ့ၣ်လီၤ စံၣ်လီၤဒီးဟဲဝဲလၢကစီၤပၤအိၣ်န့ၣ်, ဝဲဟဲဒီးဟဲ ဟဲဒီးဟဲ ဟဲ ဟဲ ဟဲဝဲတတီဝဲဒီးတုၤလၢကစီၤပၤအိၣ်လီၤ ပှၤကစီၤပၤကွၢ်ဝဲဒၣ် အဃဲၤတဘ့ၣ်နီၤ ဒီး ကဲထဲတၢ်သုတၢ်သ့လီၤ ဝဲဒုးပှၤဝဲဒုးက့ၤမၤသံအဝၤဝံၤလံဧါဒီးနၤ, ဒီးဖဲလီၤဒီး အဝဲဒၣ်ကစီၤပၤန့ၣ်တဲဒီးတမ့ၢ်ဘၣ် ဖိဒိၣ်မုၣ်, နၤန့ၣ်ဒီးနက့ၤကျီသံနဝၤဝံၤလံဃီန့ၣ်လၢယအိၣ်န့ၣ်, တဲဝဲ ကၢ်စီၤပၤဧၢနီၤ က့ၤကျီသံဝံၤလံနၤ, ပှၤကစီၤပၤတဲကဲနီၤ, တၢ်လၢနၤတဂၤဒုးနကဲလၢပိာ်မုၣ်ညါနီၤ, နဝၤန့ၣ် ယမၤကွၢ်ဝံၤလံ, နဝၤန့ၣ်ကျီနၤန့ၣ် ကျီနၤသးတတုၤလီၤဘၣ်နီၤ လၢတၢ်အဲၣ်နၤအဃိန့ၣ်, ဒီးမ့ၢ်လၢနၤတဂၤအံၤန့ၣ်နီၤ သူၣ်ချ့သးချ့ နဆိကမိၣ်တၢ်တချုးတဒးဘၣ်နီၤ, နကဲထီၣ်ပိာ်မုၣ်တဂၤန့ၣ် ပှၤသူၣ်ဖးအၢသးဖးအၢညါ, အဃိန့ၣ်ယၤဒုး ယအဲၣ်နၤတဘူၣ်ဘၣ်နီၤ, ယမ့ၢ်အဲၣ်နၤဒုးလၢတၢ်သတူၢ်ကလာ်အပူၤန့ၣ် ဘၣ်သ့ၣ်သ့ၣ်န့ၣ် နကမၤသံယၤဒ်သိးနဝၤလီၤ. နဝၤမးန့ၣ် နအိၣ်ဃုာ်ဒီးအီၤအနံၣ်တဖၣ်အနံၣ် မးန့ၣ် နမၤသံအီၤနသးတိဒံး, ဒီးမ့ၢ်လၢယၤဒုး တလိၣ်နတဲလၢၤဘၣ်နီၤ, က့ၤဝ့ၤ က့ၤဝ့ၤ စီၤပၤတဲ, ဘၣ်ဃးလၢထူဘိၣ်စ့ဘိၣ်န့ၣ် တဟ့ၣ်လီၤနၤတၢ်နီတမံၤဘၣ်, က့ၤဝ့ၤ. အပှၤတၢ်မုၣ်ပှၢ်တဘိန့ၣ် ဘျီညါဒီးမၤတဘၣ်လၢၤဒီး ဘျီဝဲဒၣ်န့ၣ် စံၣ်လီၤတက့ၢ်ဝဲနီၤ. ကဲနီၤ တမူတကိးသ့ၣ် ဘၣ်ဃးလၢဝဲဒၣ်တၢ်တခါဒုး တမ့ၢ်ယတဲဆါပိာ်မုၣ်ဘၣ်နီၤ, ဝံသးစူၤလီၤ, တမ့ၢ်တဲဆါပိာ်မုၣ်ဘၣ်နီၤ, အဃိန့ၣ်ဒီး ပိာ်မုၣ်မ့ၢ်ကနၣ်ဒီးခဲကီးဒီး ကဆိကမိၣ်လၢယတဲဆါအီၤဒီးနီၤ, တမ့ၢ်ယတဲဆါဘၣ်နီၤ, တၢ်တဲအိၣ်ယဲဒီးအဝဲဒၣ်ယတဲလီၤ, ဘၣ်သ့ၣ်ဒီးကကဲဝဲဒၣ်တၢ်မၤလိတခါခါ တၢ်မၤလိတမံၤမံၤနီၤ. ဒီးဖဲဖဲန့ၣ်လီၤန့ၣ်နီၤ အဝဲဒၣ်န့ၣ်က့ၤန့ၣ်ဟီၣ်ဝဲဒၣ်နၤ, က့ၤဟီၣ်ဟ့သူၣ်ဟ့သးဝဲန့ၣ်နီၤ, က့ၤဟီၣ်ဒီးက့ၤဟီၣ် က့ၤဟီၣ်ဒီးက့ၤဟီၣ်နၤ, က့ၤဟီၣ်ဝဲတတီၤဖိဒီး က့ၤဟီၣ်ဝဲဒီးက့ၤတုၤဝဲဒၣ်လၢအဝၤအိၣ်န့ၣ်, က့ၤတုၤလၢအဝၤအိၣ်ဒီးတၢ်က့ၤတဲအီၤဒီးအဝၤသံလၢနီၤ, အဝၤသံဒီးဝၤတဲာ်ခံကိးညါဒီးကျီဝဲဒၣ်ကိာ်ဘိန့ၣ်, ဒီးဖဲဘျီန့ၣ်နီၤ က့ၤဟီၣ်ဟ့သူၣ်ဟ့သးဝဲလၢ အတူၢ်ဝဲတန့ၢ်ကီဝဲတကဲလၢၤဘၣ်လီၤဒီး ပှၤမုၣ်ပှၢ်တဘိန့ၣ်နီၤ အသးတဲာ်ဖးဒီးသံဝဲန့ၣ်နီၤ. သံဘျီဒုဒီး ဘၣ်ဃးလၢပှၤဒူဖိသဝီဖိဒု ဘၣ်သ့ၣ်သ့ၣ်န့ၣ်န့ၣ်နီၤ အဝဲဒၣ်န့ၣ် ကမၤဘူၣ်မၤဘါထီၣ်က့ၤဝဲအါဒီးနီၤ, ဒီးမ့ၢ်လၢကစီၤပၤဒုဒီး အိၣ်ဝဲဒၣ်တနံၤဘၣ်တနံၤ, တနံၤဘၣ်တနံၤနၤဧၢ, ကစီၤပၤအိၣ်တနံၤဘၣ်တနံၤ တနံၤဘၣ်တနံၤန့ၣ်နီၤ တၢ်လၢကစီၤပၤတဂၤအံၤအိၣ်ဝဲဒၣ်ဒီးအမိၢ်ဆိတဂၤယဲနၤဧၢ, အမိၢ်ဆိတဂၤအံၤ အါတက့ၢ်လၢမ့ၢ်လဲၤဃုအီၣ်စၢၤဝဲဒၣ်ကစီၤပၤတၢ်န့ၣ် ဟးက့ၤကၠီန့ၢ်ဝဲဒၣ်တၢ်ဖံးတၢ်ညၣ်ကိးနံၤဒဲးလီၤ. သနာ်က့သ့ၣ်ဒီးလၢတၢ်တနံၤန့ၣ်န့ၣ်နီၤ ဘၣ်ဃးလၢမိၢ်ဆိတဂၤဒီးလဲၤဃုခးအီၣ်တၢ်ဒီး ဆၣ်ဖိကီၢ်ဖိတမံၤမးတထံၣ်ဘၣ် ဒီးမုၢ်ဘၣ်လီၤလံဒီး တၢ်ဒီးကဲကဲလဲၣ်နီၤ အဝဲဆိကမိၣ် ဒီးက့ၤလၢစီၤပၤအိၣ်ပူၤဒီး ဃုန့ၢ်စီၤပၤတၢ်မံၤလၤညၣ်ဒီးတဘၣ်နီတဒုတဘျီညါအံၤ, ဒီးကိးဘျီကိးဘျီဒီးက့ၤကၠီန့ၢ်ဝဲဒၣ်စီၤပၤတၢ်ဖံးတၢ်ညၣ်မးမးဒီး ဒီးတနံၤညါဒုဝဲဒု မ့ၢ်က့ၤလၢစီၤပၤအိၣ်က့ၤမ့ၢ်တုၤဒုဝဲဒု ကစီၤပၤဒုကမၤသံကြီယၤ တသ့ၣ်ညါဘၣ်နၤဧၢ, ပှၤတၢ်ဆိကမိၣ်ထီၣ်တလိၤဒီးပှၤအံၤ, တၢ်ဆိကမိၣ်ဆိကမးလၢကစီၤပၤကမၤသံအီၤ, ဖဲလီၤအဝဲဒၣ်န့ၣ်ဟးက့ၤဝဲတယၢၤ တယၢၤ တယၢၤန့ၣ်နီၤ ကဘၣ်ဖဲမုၢ်ဃ့ၢ်လီၤ 4 နၣ်ရံၣ်ဘျဲၣ်ဘျဲၣ် 5 နၣ်ရံၣ်ဖဲန့ၣ်, ဒီးအဝဲဟးက့ၤ ဟးက့ၤ ဟးက့ၤဝဲတတီၤလီၤ ကွၢ်ကၠိဝဲဒၣ်လၢအယံၤန့ၣ်, ကွၢ်ကၠိဝဲဒၣ်လၢအယံၤန့ၣ် ထံၣ်ဝဲဒၣ်လၢတလါတဖျၢၣ် ပှၤပာ်လီၤဝဲဒၣ်ဖဲတၢ်ကပၤန့ၣ်, ဒီးလၢအဝဲဒၣ်တၢ်ကပၤန့ၣ်ဒုဒီး အိၣ်ဒီးပှၤခူၣ်ဝဲဒၣ်တၢ်ပူၤနၤ, ဒီးဘၣ်ဒီးဒုဟဲကၠီၤဝဲဒၣ် ပှၤသံကၠိၣ်ဒီးဘၣ်ဒီးဒု လၢ်လၢ်ဆးဆးလီၤ ဒီးသံဝံၤမီၢ်ကလီၤတၢ်အံၤ, ဒီးဖဲန့ၣ်န့ၣ်နီၤ အဝဲဆိကမိၣ် ပှၤကက့ၤလၢအဝဲဒၣ် ပှၤတဒူၣ်န့ၣ်အိၣ်န့ၣ်နၤ, ဖဲလီၤအဝဲဒၣ်မိၢ်ဆိန့ၣ်က့ၤ က့ၤ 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 က့ၤဝဲတုၤဝဲလီၤ တဲဝဲဒီး ဖါတံၢ် ဒီးသုမၤမနုၤလဲၣ် သုတၢ်အံၤ, ဖိဒိၣ်မိၢ်ဆိနီၤ, ခဲခဲဒီးအဝဲဒၣ်ဒီး ပှၤသံအဃိဒီး ပခူၣ်လီၤတၢ်ပူၤဒီး ပကမၤဘံးမၤဘၢက့ၤအီၤထံၣ်နၤ ပခူၣ်လီၤက့ၤထံၣ် ဖဲလီၤတဲဝဲဒီးဖါတံၢ် ဒီးမ့ၢ်ကဲသုအိၣ်တၢ်လီၢ်တၢ်တလဲၤဖးယံၤဧါ, အဝဲဒၣ်ဒီးပအိၣ်လၢသဝီခံလီၤတကပၤန့ၣ်လီၤ, ဒီးမုၢ်ကဟါလီၤအဃိဒီး ပခူၣ်ကရီက့ၤလီၤ အဝဲဒၣ်ဖိဒိၣ်, ဒီးမ့ၢ်ကဲန့ၣ်ဒီးဖါတံၢ်နီၤ, ယၤဒီးယဟံးဒီးအိၣ်ဘိလီၤ အဝဲတဲ, နဟံးအိၣ်ဘိလီၤအဃိန့ၣ် သုမ့ၢ်က့ၤန့ၣ်က့ၤတခီနီၤ, ဘၣ်ဃးလၢဝဲဒၣ်ပှၤသံဒီးဒုဒီး အဝဲယကခူၣ်လီၤဘၣ်ဘၢက့ၤဒၣ်ဝဲ, တၢ်ကီတၢ်ခဲတအိၣ်ဘၣ်, နသုဒီးသူၣ်ပှၢ်ထီၣ်သးပှၢ်လံနီၤ, သုဘၣ်က့ၤဆိကဲးနီၤ, တၢ်မ့ၢ်ခံးဒီးကဲကီဒီး သုမဲာ်ချံတထံၣ်တၢ်ဂ့ၤဂ့ၤယဲၢ်ဘၣ်နီၤ, သုက့ၤဆိက့ၤအီၤ. ဖဲလီၤဒီးဖါတံၢ်ဒီးဆိကမိၣ်အၢဒီး ကဲန့ၣ်ဒီးကဲန့ၣ်ဧါ, ဖဲလီၤတဲဝဲအၢဒီးဖိဒိၣ် တၢ်ဘျုးလီၤ, မ့ၢ်ကဲန့ၣ်ဒီး ဖါတံၢ်ဒီးကက့ၤလီၤ. ဘၣ်နၢ်ယွၤဖါတံၢ်ဧၢ, က့ၤခီ, ယကကွၢ်ကျဲၤက့ၤဒၣ်ဝဲ. ဖဲလီၤဖါတံၢ်တဒူၣ်န့ၣ်ဒီး အဝဲဒၣ်န့ၣ်က့ၤဝဲန့ၣ် က့ၤပူၤဒီးခံကဒၢလီၤန့ၣ်နီၤ, ဘၣ်ဃးလၢအဝဲဒၣ်မိၤဆိလီၤဒီး အအုထီၣ်ဝဲဒၣ်တလါဖျၢၣ်န့ၣ်ခိၣ်ဃဲနၤ, အုထီၣ်ဝဲတလါဖျၢၣ်န့ၣ်ခိၣ်လီၤန့ၣ်နီၤ, ထံၣ်ဝဲဒၣ်ပှၤသံတဂၤန့ၣ်, ပှၤသံတဂၤန့ၣ်ဒီး အမုၣ်အခွါဒီးပှၤတတဲယဲၢ်ဘၣ်, ထံၣ်ဝဲဒၣ်ပှၤသံတဂၤဘျီန့ၣ်နီၤ, အဝဲကွၢ်ဝဲ ဝဲဒီးတန့ၢ်အီၤတၢ်ဖံးတၢ်ညၣ်နီတမံၤဝဲယကဲးပိလီၤဒီး ကဘျၣ်န့ၢ်စီၤပၤလၢ ပှၤတဂၤညၣ်ဒံးဧါ, ပှၤတဂၤညၣ်န့ၣ် လၢ်လၢ်ဆးဆးလီၤ, ဘၣ်ဒီးသံဝံၤလီၤ. ဖဲလီၤမိၤဆိတၢ်န့ၣ် ဘျၣ်နၤ ဘျၣ်တဘျၣ် ဘျၣ်တဘျၣ် ဘျၣ်ဘျၣ်ဘျၣ်ဝဲဒၣ်န့ၣ် တၢ်န့ၣ်ကန့ၢ်မးဝဲဒၣ်လၢ ခံကပၢၤသၢကပၢၤညါနၤဧၢ, ဘျၣ်ဝဲဝံၤလီၤဝဲဒၣ်န့ၣ် ခူၣ်လီၤက့ၤဝဲဒၣ်တၢ်ပူၤပူၤပျၢ် ပူၤပျၢ်ပူၤပျၢ် ကၠိဖိလီၤတၢ်ဝံၤလီၤ ခူၣ်လီၤဘၣ်ဘၢက့ၤဝဲဒၣ်ပှၤတဂၤန့ၣ်နၤဧၢ, ဒီးမ့ၢ်လၢဝဲဒၣ်မိၤဆိတၢ်တခီန့ၣ်နီၤ ဝံၤဒီးကၠီၤထီၣ်ဝဲဒၣ်ပှၤကညီညၣ်တခါလီၤဒီး အဝဲဒၣ်န့ၣ်က့ၤဝဲန့ၣ်, ဝဲက့ၤဝဲဒၣ်န့ၣ် က့ၤတုၤဝဲလၢအဟံၣ်နီၤ, ဘၣ်ဒီးဒုးအဝဲဒၣ်န့ၣ် တလဲၤတုၤလၢစီၤပၤအိၣ်ဘၣ်ပှၤ, အါတက့ၢ်န့ၣ်ဘၣ်ဒီးဒုး ကဖီန့ၢ်စီၤပၤတၢ်အီၣ်တၢ်အီဝံၤမးဒီး အဝဲန့ၣ်ကလဲၤကၠီၤန့ၢ်စီၤပၤလၢအမံလၢစီၤပၤအီၣ်ဝဲလီၤ. ဖဲန့ၣ်ဘျီအဝဲက့ၤတုၤလီၤန့ၣ်နီၤ အဝဲသ့ဃၢၤက့ၤဝဲဒၣ်တၢ်ဖံးတၢ်ညၣ်ခါနၤ, သ့ဃၢၤက့ၤဝဲဒၣ်ပှၤကညီညၣ်ခါနီၤ, သ့ဃၢၤဝဲဝံၤလီၤ ပှၤဝဲကၢ်ထီၣ်ဝဲဒၣ်လၢတကံၤခိၣ်န့ၣ် ကၢ်ဃ့ဝဲကၢ်သံးဝဲထံနၤဧၢ, ဝဲကၢ်ဃ့ကၢ်သံးဝဲတကၠိဖိဒီးမုၢ်ဟါ, အကစၢ်ဒုးတအီၣ်ဘၣ်, တုၤမ့ၢ်လၢမုၢ်ဟါဘျီန့ၣ်နီၤ အဝဲဒၣ်န့ၣ်လၢတၢ်လီၤဘှံးလီၤတီၤပူၤဒီးတီလီၤတမံၤ, မ့ၢ်ဝဲတုၤလၢမုၢ်ဝါထီၣ်လီၤပၢ် ဝဲဂဲၤဆၢထၢၣ်ဖီန့ၢ်ဝဲဒၣ် ကစီၤပၤလၢပှၤကညီညၣ်နီၤ, ဝဲဖီဝဲဒၣ်န့ၣ် ပၢနးနၢမူခံခူဘးလီၤနၤဧၢ, အတၢ်န့ၣ်ဒီးတုၤမ့ၢ်လၢဖီဝဲဝံၤလီၤဒီး ပှၤလဲၤကၠီၤန့ၢ်ဝဲဒၣ်စီၤပၤဃဲ, လဲၤကၠီၤန့ၢ်ဝဲဒၣ်စီၤပၤဝံၤလီၤဒုဒီး ပှၤစီၤပၤန့ၣ်နီၤ တဘျီညါဒု အီၣ်ဝဲဒၣ်တၢ်ညၣ်တခါန့ၣ် ပၢနးတၢ်ဝံၣ်လီၤဆီနၤဧၢ, တဒ်သိးတၢ်ဖံးတၢ်ညၣ်လၢအဂုၤအဂၤဘၣ်, သနာ်က့သ့ၣ်န့ၣ် အဝဲဒၣ်န့ၣ် တကးဝဲဒၣ် အမိၤဆိတဂၤန့ၣ်က့ဘၣ်. ဖဲလီၤန့ၣ်နီၤ မ့ၢ်လၢအမိၤဆိဒုဒီး ကွၢ်ဒၣ်ကစီၤပၤအီၣ်ဝဲဝံၤမးနီၤ နာ်က့သ့ၣ်ဒုဆူမဲာ်ညါဒု ကဘၣ်မၤအီၣ်မၤအီက့ၤဝဲကဲကဲလီၤဒုဒီး တသ့ၣ်ညါယဘၣ်, ပှၤကညီဒုတၢ်နကမၤသံဒုယံာ်ထီၣ်ယံာ်ထီၣ်ဒု အစၢဖျါလီၤက့လီၤမ့ၢ်ဧါ, ဒီးနတထံၣ်ညီပှၤသံကိးမုၢ်ဆ့ၣ်ကိးမုၢ်ဂီၤယဘၣ်တၢ်အံၤ, ဒီးဖဲန့ၣ်နီၤ ဘၣ်ဃးလၢမိၤဆိန့ၣ်နၤ အဝဲဒၣ်န့ၣ် လဲၤဆှၢန့ၢ်ဝဲဒၣ်စီၤပၤ ဘၣ်ဃးလၢပှၤကညီညၣ်န့ၣ် တနံၤဘၣ်တနံၤ, တနံၤဘၣ်တနံၤဒီးတၢ်န့ၣ်ဒီး ကထီၣ်ဘးဖဲတနွံဖဲလီၤဒီး ပှၤတၢ်န့ၣ်လၢနၤ, လၢလီၤဒီးဘၣ်ဃးလၢဝဲဒၣ်မိၤဆိတဂၤန့ၣ်နီၤ လဲၤဃုဝဲဒၣ်ဘၣ်ဃးဒ်သိးဒီး တၢ်ဟိတၢ်ဃီထီၣ်တံၢ်ထီၣ်မံသဲးန့ၣ် လဲၤဃုဝဲဘၣ်နၤ လၢလီၢ်ခံန့ၣ် လဲၤဃုဝဲဘၣ်နာ်က့သ့ၣ်န့ၣ်နီၤ ဘၣ်ဃးလၢကစီၤပၤန့ၣ် အီၣ်ဝဲဒၣ်န့ၣ် ပှၤ ထးခိၣ်န့ၣ် အီၣ်ဝဲတဝံၣ်ဒ်သိးလၢညါခါဘၣ် တၢ်ဖံးတၢ်ညၣ်တဒူၣ်အံၤ, ဒီးဖဲလီၤန့ၣ်နီၤ ကစီၤပၤန့ၣ်ဆိကမိၣ်ဝဲ မိၤဆိတဂၤဒီး တၢ်ဖံးတၢ်ညၣ်လၢမဟါကတနွံဟဲကၠီၤဒုးအီၣ်ယၤတခါန့ၣ်ဒီး တအိၣ်လၢၤမ့ၢ်ဝဲလဲၣ်, ဃုဝဲတဘၣ်လၢၤဘၣ်မ့ၢ်ဝဲလဲၣ်နၤ, ဒီးမတၤဒုးညၣ်နီၤလဲၣ်နၤ, အဝဲဒၣ်န့ၣ်ကစီၤပၤအဲၣ်ဒိးကးဝဲနၤဧၢ. ဒီးတၢ်တဂီၤန့ၣ်နီၤ ဘၣ်ဃးလၢအဝဲဒၣ်မိၤဆိန့ၣ် ဟဲကၠီၤန့ၢ်ဝဲဒၣ်ကစီၤပၤတၢ်အီၣ်တၢ်အီဝံၤလီၤဒီး ကစီၤပၤန့ၣ်အီၣ်ကွၢ်လီၤဝဲအါ တဝံၣ်ဒ်သိးလၢညါဘၣ်နၤဧၢ. တဝံၣ်ဒ်သိးလၢညါဘၣ်လီၤ ကစီၤပၤန့ၣ်တဲကဲ မိၤဆိ တၢ်ဖံးတၢ်ညၣ်တဒူၣ်န့ၣ်နီၤ ယအီၣ်န့ၣ်တဝံၣ်ဒ်သိးလၢအဝဲဒၣ်မဟါကတနွံန့ၣ်ဘၣ်. ဒီးတၢ်ဖံးတၢ်ညၣ်တဒူၣ်န့ၣ် မ့ၢ်နဃုအီၣ်တဘၣ်လၢၤယၤ. ခဲကဲဒီး ယအဲၣ်ဒိးအီၣ်တၢ်ဖံးတၢ်ညၣ်တခါန့ၣ်လီၤ. အဃိန့ၣ်လဲၤဃုန့ၢ်အမ့ၢ်တဘၣ်ဘၣ်ဒီး ဘၣ်ဃးလၢနၤဒ်ယကမၤသံက့ၤလီၤ. ပှၤဖျီမိၤဆိန့ၣ်ဒုးမၤတဘၣ်လၢၤဘၣ်, ဘျီညါဒုး တဲဝဲဒီးစီၤပၤဧၢနီၤ, တၢ်ဂ့ၢ်တၢ်ကျိၤဘၣ်ဃးလၢဝဲဒၣ်တၢ်အီၣ်တခါန့ၣ်ဒုးဘၣ်ဒီးဒုး ယကဘၣ်တဲဖျါနၤလိၤလိၤလီၤနၤ. အၢဒီး တဲဖျါဒီးနီၤ, ယၤဒုးယကဲလၢစီၤပၤဒီး အဃိန့ၣ်နတဲဖျါဘၣ်ဒုးသ့ဝဲလဲၣ်နၤ, တဲဖျါတဲဖျါ. ဖဲလီၤမိၤဆိန့ၣ်တဲကဲနီၤ, ကၢ်စီၤပၤဧၢ, တၢ်အီၣ်လၢယဟဲကၠီၤန့ၢ်နၤ ဘၣ်ဃးလၢတၢ်ဖံးတၢ်ညၣ်ဖဲမဟါကတနွံခါန့ၣ်န့ၣ်နီၤ, ကဲဝဲဒၣ်ပှၤကူပှၤကညီအညၣ်လီၤ. ကၢ်စီၤပၤဧၢ, ဘၣ်မတၤလဲၣ်, တၢ်တနံၤန့ၣ်န့ၣ်နီၤ ယလဲၤဃုခးအီၣ်န့ၢ်နၤဘၣ်ဃးလၢဝဲဒၣ် တၢ်ဖိတၢ်လံၤဒီးတန့ၢ်အီၣ်နီတမံၤဘၣ်, တန့ၢ်အီၣ်ဘၣ်လီၤဒီးယဆိကမိၣ် ဝဲဒုး ခဲမုၢ်ဆ့ၣ်တဂီၤ ယမ့ၢ်လဲၤကၠီၤန့ၢ်နၤတၢ်အီၣ်လၢ ဒ်သိးဒီးတၢ်နီၤတၢ်လၢ်ဒုး နအီၣ်တဘဲဘၣ်နီၤ, အဃိန့ၣ် ဘၣ်သ့ၣ်သ့ၣ်ဒီးနကမၤသံယၤဖဲန့ၣ်လီၤ. အဃိန့ၣ် ယဟဲက့ၤဒီးယတိၢ်နီၣ်ဒီးလၢပှၤကလဲၤခူၣ်လီၤပှၤသံတဂၤဒီး ဒီးဖဲန့ၣ်အဝဲတဲပျးဝဲတဆီ တဆီတဆီတဆီတဲပၠးဝဲခဲလၢာ်ကၠီဘျီဝံၤလီၤဒီး ကစီၤပၤန့ၣ် ပှၤတဲဝဲ ဂ့ၤလံနီၤ မိၤဆိ, ခီဖျိလၢနတဲဘၣ်ယၤ ဘၣ်ဃးလၢတၢ်ဖံးတၢ်ညၣ်လၢနဟဲကၠီန့ၢ်ယၤမဟါတနွံတခါန့ၣ်အဃိန့ၣ်န့ၣ် ယတမၤသံနၤလၢၤဘၣ်. သနာ်က့သ့ၣ်န့ၣ် ခဲခဲန့ၣ်နီၤ ပအိၣ်ခံဂၤလီၤ ပတဘၣ်တဲဒုးသ့ၣ်ညါဝဲညီဘၣ်. တနံၤန့ၣ်န့ၣ်နီၤ နကဘၣ်မၤသံန့ၢ်ယၤ အိၣ်ဒၣ်ယခ့ယပှၤယပျဲၢ်ယဘီၣ်ယမိၢ်ယမၢ်ယၤန့ၣ်တဂၤနီၤ, ဒီးအဖံးအညၣ်မ့ၢ်လၢာ်လီၤန့ၣ်နီၤ စးထီၣ်မၤသံဒီးလၢအသီတဂၤ အသီတဂၤ, ယဟ့ၣ်လီၤနၤတၢ်ခွဲးတၢ်ယာ်လီၤ မိၤဆိ. သနာ်က့သ့ၣ်န့ၣ် ဘၣ်ဃးလၢတၢ်ဂ့ၢ်တၢ်ကျိၤတခါန့ၣ်နီၤ နတဘၣ်ဒုးသ့ၣ်ညါပှၤကူပှၤကညီနီတဂၤဘၣ်. မ့ၢ်ကစၢ်စီၤပၤ, ဘျီဒီးမိၤဆိဒီး ကဲထီၣ်ဝဲဒၣ်ထီၣ်မူလၢပှၤမၤသံတၢ်တဂၤလံ, မ့ၢ်ဘၣ်တဲန့ၣ်, ဒီးမၤသံဝဲဒၣ်ဘၣ်ဃးလၢ ဒ်သိးဒီးကစီၤပၤပျဲၢ်ဘီၣ်မိၢ်ကၠံမၢ်ယၤန့ၣ်နီၤ, မၤသံဝဲတဂၤလၢပှၤမဲာ်တလံၣ်မဲာ်တဒၢလီၤဒီး ဟဲဖီဒုးအီၣ်ဝဲဒၣ်ကစီၤပၤနီၤ, မ့ၢ်ဘၣ်တဲန့ၣ်, မၤဝဲဒၣ်ကဲကဲန့ၣ်ဒီး တနံၤဘၣ်တနံၤ, တနံၤဘၣ်တနံၤနီၤ, တုၤမ့ၢ်လၢပှၤဖံးပှၤညၣ်လၢာ်လီၤဒီး အဝဲဒၣ်န့ၣ် လဲၤမၤသံခူသူၣ်ဒီးဝဲဒၣ်ကစီၤပၤပျဲၢ်ဘီၣ်မိၢ်ကၠံမၢ်ယၤတဂၤ, ဒီးဖဲန့ၣ်န့ၣ် အမၤဝဲဒၣ်ယံာ်ထီၣ်ယံာ်ထီၣ်လီၤ ကစီၤပၤပျဲၢ်ဘီၣ်ဒုးလီၤစှၤမးလီၤစှၤယံာ်လီၤနၤဧၢ. ဒီးဖဲန့ၣ်န့ၣ် မ့ၢ်လၢအဖိးခွါဝဲဒၣ်ကၠီဝၣ်ဘျီန့ၣ် တဘျီညါဒုး တၢ်ဆၢကတီၢ်ဘၣ်လံနီၤ လၢအဝဲဒၣ်ကဘၣ်ဟးက့ၤန့ၣ်, တုၤမ့ၢ်လၢတၢ်ဆၢကတီၢ်ဘၣ်လၢကဘၣ်ဟးက့ၤလီၤဒီး အဝဲဒၣ် ကစီၤပၤအဖိခွါကၠီဝၣ်ဘျီန့ၣ် ဟးက့ၤ, ဟးက့ၤ, ဟးက့ၤ ဟးက့ၤ ဟးက့ၤဒီးကွၢ်ဝဲအၢ ဒီးကဲလဲၣ်နၤ, ယပၢ်အခူအဝ့ၢ်တဖျၢၣ်ဒီးတဘျီညါဒီးအၢ, ဒီးပှၤဒူဖိသဝီဖိဒီးတထံၣ်ဟးထီၣ်လ့လၢာ်လၢာ်, ဟ့ၣ် က့ၤကွၢ်ဒီးလၢအပၢ်အနူၢ်အကၠီဒီး, ဒီးယပၢ်ဒီးအပျဲၢ်အဘီၣ်မိၢ်ကၠံမၢ်တဒူၣ်ဒီး တအိၣ်ဒ်သိးလၢညါညါလၢာ်, ဟ့ၣ် တၢ်တခါတၢ်လီၤဆၢနၤ, လီၤက့ၤတုၤလၢအပၢ်အိၣ်လီၤလီၤ ပှၤက့ၤဘါလီၤဝဲဒၣ် အိၣ်ဆါလီၤဝဲဒၣ်အပၢ်မိၢ်မိၢ်နီၢ်နီၢ်နၤဧၢ, အိၣ်ဆါလီၤဝဲဘါလီၤဝဲအပၢ်ဝံၤလီၤ ကွၢ်ထီၣ်ဝဲဒၣ်အပၢ်မဲာ်ကွံာ် အပၢ်မဲာ်သၣ်န့ၣ် တဒ်သိးလၢညါဘၣ်. အိၣ်မးဝဲဒၣ်ဒ်သိးဒီးပှၤမဲာ်ကိၢ်နါကိၢ် ပှၤသးဟဲထီၣ်တၢ်သးဒိၣ်ထီၣ်တၢ်န့ၣ်, ဒီးမဲာ်သၣ်ချံခံတိၢ်န့ၣ်နီၤ အိၣ်မးဝဲဒၣ်ဂီၤအူကလၤနၤဧၢ. ပှၤစီၤပၤဖိခွါဒီး ကွၢ်ဝဲဒၣ်အပၢ်ဘျါနၤ, နာ်က့သ့ၣ်ဒုးတသ့ၣ်ညါဝဲတၢ်ဂ့ၢ်တၢ်ကျိၤလီၤတံၢ်လီၤဆဲးဒံးဘၣ်နီၤ. ဒီးဖဲန့ၣ်န့ၣ်နီၤ မ့ၢ်ဘၣ်တဲဘၣ်ဃးလၢ စီၤပၤဖိခွါကၠီဝၣ်ဘျီနီၤ, အိၣ်ဝဲဒၣ်ဒီးအပၢ်န့ၣ် တနံၤဘၣ်တနံၤ, တနံၤဘၣ်တနံၤလီၤဒီး အိၣ်ဝဲယံာ်ထီၣ်ယံာ်ထီၣ်လီၤ ဘၣ်ဃးလၢအပုၢ်ဒ့မုၣ်န့ၣ် သ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤခဲလၢာ်လီၤဒီး ဝဲဒၣ်ဃးလၢဝဲဒၣ်ကၠီဝၣ်ဘျီန့ၣ် စံးဝဲဒၣ်အပုၢ်ဒ့မုၣ်န့ၣ် စံးဝဲတမ့ၢ်ဘၣ် ဒ့မုၣ်, ဒီးဘၣ်ဃးလၢပၢ်တဂၤဒီးနအိၣ်ဖဲန့ၣ်နီၤ, မ့ၢ်နတသ့ၣ်ညါယၤ နပၢ်တဂၤယကွၢ်ဒီးလီၤတိၢ်လီၤဆီရၤမး, တဒ်သိးလၢညါဘၣ် ဒ့မုၣ်ဧၢ, အဃိနတဲပၠးအီၤဒ်, နမ့ၢ်သ့ၣ်ညါန့ၣ်တဲပၠးကၠီမး. ဖဲန့ၣ်ဘျီဒီးအဒ့မုၣ်န့ၣ် တဲပၠးဝဲဒၣ်ကၠီနီၤ, တဲပၠးဝဲဒၣ်ကၠီလၢအပၢ်န့ၣ် အီၣ်ဝဲဒၣ်အပျဲၢ်အဘီၣ်နီၤ, အီၣ်ဝဲဒၣ်ပှၤဖံးပှၤညၣ်လီၤ. ပှၤဖဲလီၤဘၣ်ဃးလၢအဝဲဒၣ်ကၠီဝၣ်ဘျီဒီး တဘျီညါဒီး ဆိကမိၣ်ဒၣ်တလိၤလၢၤဘၣ်, နတဲဘၣ်ဝဲဒၣ်ဒ့မုၣ်န့ၣ်, တဲဝဲဒ့မုၣ်ဧၢ, ဝဲဒီးပၢ်ဒီး အီၣ်ဝဲဒၣ် အခ့အပှၤပျဲၢ်ဘီၣ်မ့ၢ်လၢာ်ဒီး ဘၣ်ဒီးဒုးကအီၣ်က့ၤပှၤလီၤဒ့မုၣ်, အဃိန့ၣ်ဒီး ဝဲဒီးပကဘၣ်ကူၣ်ထီၣ်ကျဲ ပကဘၣ်ဟးထီၣ်က့ၤဝဲဒၣ်လၢ ပၢ်အတၢ်လီၢ်တၢ်ကျဲဖဲလီၤ, ဒ့မုၣ်ဧၢ ပကဟးအိၣ်က့ၤတၢ်လီၢ်တၢ်ကျဲလၢအဂၤလီၤ, ဒီးမ့ၢ်နဆိကမိၣ်ဆိကမးလဲၣ် နဝဲဒၣ်ဒ့မုၣ်ဧၢ. ဒ့မုၣ်တဲအီၤဒီးကၠီဒီးသ့ၣ်ညါနၤ ကွၢ်လၢနၤယၤ, ယၤနာ်က့သ့ၣ်ဒီးယဆိကမိၣ်ယကဲန့ၣ်လီၤ ကၠီဧၢနီၤ, တယံာ်တမီၢ်ဒီးဘၣ်ဒီး ပၢ်ဒီးအီၣ်ဝဲဒၣ်အခ့အပှၤပျဲၢ်ဘီၣ်မ့ၢ်လၢာ်ဒီး ကအီၣ်က့ၤပှၤလီၤကၠီ, အဃိန့ၣ်ဘၣ်မၤအံၤလီၤ. ကၠီတဲအီၤကဲဒ့မုၣ်နီၤ, တမံၤတမံၤဒီး တချုးလၢအိၣ်ဒၣ်ပဒီပုၢ်ဝဲၢ်ခံဂၤဟးလီၤဒံးဘၣ်န့ၣ်နီၤ, နဲဟီဒုဒီးနအိၣ်လၢပၢ်အဝဲဒၣ်အခီၣ်ထံးန့ၣ်အါတစဲးအဃိန့ၣ် ပၢ်န့ၣ်အဲၣ်နၤဒိၣ်တစဲး ဒ့မုၣ်ဧၢ, အဃိန့ၣ်နလဲၤလၢပၢ်အိၣ်န့ၣ်နီၤ, ဃ့န့ၢ်ဝဲဒၣ်ပၢ်ပသံးတဘိန့ၣ်, နဃ့မ့ၢ်န့ၢ်ဘျီန့ၣ် တလိၣ်ဘၣ်ဒ့မုၣ်, ပကစံၣ်လီၤဟးက့ၤဒၣ်ဝဲ. ဖဲလီၤပှၤနဘၣ်ဃးလၢအပုၢ်ဒ့မုၣ်န့ၣ် လဲၤဝဲဒၣ်လၢအပၢ်အိၣ်န့ၣ်, လဲၤလၢအပၢ်အိၣ်ဒီးကွၢ်ဝဲဒၣ်အပၢ်မဲာ်ဘူၣ်ဘူၣ်တဘူၣ်ဘူၣ်လီၤ. လဲၤတုၤလီၤဒီးပှၤနအပၢ်တဲအီၤဒီး ဘၣ်လဲၣ်နဖိမုၣ်ဒါ, နဟဲလၢပၢ်အိၣ်တဘျီညါအံၤ, ဒီးမ့ၢ်နတၢ်လိၣ်အိၣ်မံၤဃီဧါ, နတၢ်လိၣ်မ့ၢ်အိၣ်ဒီးတဲပၢ်မးန ပၢ်ကဟ့ၣ်လီၤနၤ. ဖိမုၣ်တဲအီၤပၢ်ဧၢနီၤ, အဝဲဒၣ်ဒီး ခဲခဲဒီး ဖိမုၣ်ဒီးလိၣ်ဘၣ်ညီလၢနပသံးတဘိန့ၣ် နပၢ်, မ့ၢ်နဟ့ၣ်ယၤတသ့ဧါ. အပၢ်တဲအီၤဖိမုၣ်ဧၢ, ဖိမုၣ်ဧၢနီၤ, ဘၣ်ဃးလၢကျိၣ်ဖိစ့ဖိတၢ်ထူးတၢ်တီၤထူဖိလွဲဖိနီၤ, ပသံးနါဒ့ယၤန့ၣ် အိၣ်ဒီဒူၣ်ဒီထၢဒီးဖိမုၣ်နီၤ, နဟံးလၢတၢ်တဒူၣ်န့ၣ်တသ့ဧါ ဖိမုၣ်ဧၢ. ပှၤဖိမုၣ်တဲအီၤပၢ်နီၤ, ဟံးတသ့ဘၣ်ပၢ်ဧၢ, အဝဲဒၣ်န့ၣ်ယကဟံးညီနပသံးတဘိန့ၣ်လီၤ, နမ့ၢ်အဲၣ်ယၤဒီးဟ့ၣ်ကွၢ်ယၤနပသံးတဘိန့ၣ်မးပၢ်ဧၢ. ပှၤအပၢ်ဒီး တၢ်အဲၣ်ဘၣ်ဝဲဒၣ်ဖိမုၣ်န့ၣ်ဒိၣ်တဲာ်ဒီး, ဖဲလီၤတဲဝဲဒီး ဖိမုၣ်ဧၢ, အဝဲဒၣ်နမ့ၢ်လီၤကီပသံးတဘိဒုဒီးတလိၣ်ဘၣ်, ပၢ်ကဟ့ၣ်နၤဒၣ်ဝဲ. ပှၤလီၤအဝဲဒၣ်န့ၣ် အပၢ်ဘ့ၣ်လီၤဝဲဒၣ်ပသံးတဘိလီၤဒီး ဟ့ၣ်လီၤဝဲဒၣ်ဖိမုၣ်န့ၣ်, ဟ့ၣ်လီၤဝဲဒၣ်ဖိမုၣ်ဝံၤလီၤန့ၣ်နီၤ ဖိမုၣ်န့ၣ် ဘါလီၤအီၤအိၣ်ဆးလီၤအီၤမိၢ်မိၢ်နီၢ်နီၢ်ဝံၤလီၤဒီး ဘၣ်ဃးလၢအဝဲဒၣ်ဖိမုၣ်န့ၣ်နၤ တဲဝဲပၢ် တၢ်ဘျုးလီၤပၢ်, ယကက့ၤအိၣ်လၢယလီၢ်လၢကျဲလီၤ. ဖိမုၣ် တဘၣ်နီတမံၤဘၣ်နီၤ ဖိမုၣ်, နတၢ်လိၣ်မ့ၢ်အိၣ်တမံၤအီၤန့ၣ် နဟဲလၢပၢ်အိၣ်အံၤ, တဲပၠးပၢ် ပၢ်ကဟ့ၣ်နၤ. ဒီး ဖဲလီၤအဝဲဒၣ်ဖိမုၣ်န့ၣ်က့ၤ, ဖိမုၣ်က့ၤလီၤဒီး အဝဲဒၣ်အကၠီတဲဖဲလီၤ, ဒ့မုၣ်, နလဲၤဟံးန့ၢ်ဧါ. ကၠီလဲၤဟံးန့ၢ်မုၢ်. ဒ့မုၣ် လဲၤဟံးမ့ၢ်န့ၢ်အီၤဒီး ခဲမုၢ်ဆ့ၣ်ဒီး ပကစံၣ်လီၤက့ၤလၢဝဲဒၣ် ပၢ်ခူအဝ့ၢ်လီၤ. ဒီးကၠီတကွၢ်လၢနၤလီၤ, ယၤဒုးယကပီၤနခံတက့ၢ်တလိၤလီၤ. ဖဲလီၤဒီးအဒ့မုၣ်န့ၣ် ဟ့ၣ်လီၤဝဲဒၣ်အကၠီပသံးတဘိန့ၣ်ဝံၤလီၤ, ဒီပုၢ်မုၣ်ဝဲၢ်မုၣ်ခံဂၤန့ၣ် တဲတကိးဝဲဒၣ်တၢ်နံၣ်နူၤနံၣ်နူၤလီၤဒီး တုၤလၢခါဘၣ်မံဒီးတီၢ်လီၤတမံၤ, မံဝဲတုၤလၢမုၢ်ဝါထီၣ်ဘျီန့ၣ်နီၤ ဘၣ်ဃးလၢကၠီဝါဘျီ ဒီးပုၢ်ဒ့မုၣ်န့ၣ် စံၣ်လီၤလီၤဒီးဟးက့ၤဝဲန့ၣ်နီၤ. ဟးလီၢ်ခံဒီးဘၣ်သ့ၣ်သ့ၣ်န့ၣ် အပၢ်ဒီးကလူၤဃုက့ၤအီၤ ကလူၤဃုစးက့ၤအီၤယၤဒီးနီၤ ပတသ့ၣ်ညါဘၣ်, ပှၤတတဲဝဲဘၣ်နီၤ. ဒီးဖဲန့ၣ်န့ၣ်နီၤ ကၠီဝါဘျီန့ၣ် စံၣ်လီၤန့ၣ် လဲၤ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 ဝဲတတီၤလီၤ ပှၤလဲၤထံၣ်ဝဲဒၣ်တၢ်လီၢ်တတီၤနၤဧၢ, တၢ်ဒ်စၢၤဒီးအဝဲဒၣ်အပၢ်အခိၣ်ဝဲန့ၣ် ဖးညါဘၣ်လဲၤဝဲဒၣ်တဘျုးနံၤတဘျုးသီညါနီၤ, အဝဲဒၣ်ပတဲလၢဖုၣ်လီၤ. လဲၤထံၣ်ဝဲဒၣ်တၢ်လီၢ်တတီၤန့ၣ်နီၤ အိၣ်ဝဲဒၣ်ခုယုၢ်ကလးဒီး ဘၣ်ဃးလၢကၠီဝါဘျီန့ၣ်တဲဝဲကဲ, ဒ့မုၣ် ဘၣ်ဒီးပကတ့ထီၣ်ညီပဒဲဖိဖဲဖဲလီၤဒီး နပကအိၣ်ညီဖဲလီၤ. ဒီးကၠီဒီးသ့ၣ်ညါကွၢ်လၢနၤယါ, ပှၢ်နီၤဒီပုၢ်ဝဲၢ်ခံဂၤန့ၣ်နီၤ မ့ၢ်ဘၣ်တဲန့ၣ်တ့ထီၣ်ဝဲဒၣ်ဒဲန့ၣ်, တ့ထီၣ်ဝဲဒၣ်ဒဲတဖျၢၣ်ဒီးတ့ဝဲဝံၤလီၤ. တ့ဝဲဝံၤလီၤန့ၣ် ဒီပုၢ်ဝဲၢ်ခံဂၤန့ၣ်ဒီး အိၣ်ဝဲဒၣ်ဖဲန့ၣ်နၤ အိၣ်ဝဲတနံၤနံၤတသီသီ, တနံၤနံၤတသီသီနၤဧၢ, အိၣ်တၢ်လီၢ်တတီၤန့ၣ်နီၤ ဘူးဝဲဒၣ်ဒီးကစီၤပၤအဝ့ၢ်တဝ့ၢ်ဒီးက့နၤဧၢ. ဒီးကစီၤပၤဝ့ၢ်တဝ့ၢ်န့ၣ် အိၣ်ကဒီးဒီးအဖိခွါဒီးတဂၤဒီးက့နၤ, တၢ်တဲဝဲဒၣ်န့ၣ်, ဒီးကစီၤပၤဖိခွါတဂၤန့ၣ် နၤတၢ်န့ၣ်ဟဲဟးကသုၣ်ဟးကသီ မ့တမ့ၢ်ဘၣ် ဟးဃုခးအီၣ်တၢ်ခီသ့ၣ်ညါဘၣ်. ပှၢ်အဝဲလဲၤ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 ဝဲတတီၤဖိလီၤ လဲၤတုၤဝဲဒၣ်လၢဟံၣ်ဖိဖျၢၣ်နၤဧၢ, လဲၤတုၤဟံၣ်ဖိဖျၢၣ်န့ၣ်ဒီး ပှၤဆိကမိၣ် ကလဲၤအိၣ်ဘှံးအိၣ်သါလၢပှၤဟံၣ်ဖျၢၣ်န့ၣ်, ဖဲမ့ၢ်လီၤအဝဲလဲၤလဲၤလဲၤဝဲတကၠိဖိလဲၤတုၤဘျီန့ၣ် နၤကိးဝဲဟံၣ်ကစၢ်, ဝဲဟံၣ်ကစၢ်, ဟံၣ်ကစၢ်အိၣ်ဧါ. ဘၣ်ဃးလၢ အဝဲဒၣ်ကၠီဝါဘျီပုၢ်ဒ့မုၣ်န့ၣ်နီၤ အိၣ်လၢဟံၣ်ပူၤန့ၣ်, ကိးဆၢဝဲအိၣ်မုၢ် ဒီးမတၤတဂၤလီၤ. ဘျီန့ၣ်တဲဝဲဒီးယၤ, ဒီးခွါမုၣ်ဟဲကွၢ်လီၤတၢ်မး, ဘျီအဝဲဟဲကွၢ်တၢ်, ဟဲကွၢ်လီၤတၢ်ထံကီၢ်န့ၣ်နီၤ ဘၣ်ဃးလၢဝဲဒၣ်ကၠီၤပၤဖိခွါတဂၤန့ၣ်ဒီး ဒီး ကွၢ်ထီၣ်ဝဲဒၣ်ဒီးတၢ်ပိာ်မုၣ်ဒီး ဒီးတၢ်ဒီးဒိၣ်တၢ်ဂ့ၤဒီးတထံၣ်လီၤန့ၣ်နီၤ တၢ်ထုးန့ၢ်ညီသူၣ်အသးဒီး မ့မ့ၢ်လၢဝဲဒၣ်ကၠီဝါဘျီဒ့မုၣ်အီၤဒီး တဲဝဲဒီးကၠီဒီး ဟဲထီၣ်လံဒၢနီၤ, ခွါဟဲထီၣ်လံပူၤဒၢနၤ, အဝဲဒၣ်ဒီးဟဲအီထံအီနိဟဲအိၣ်ဘှံးအိၣ်သါလၢအံၤ ဖဲလီၤအဝဲဒၣ်န့ၣ် လဲၤထီၣ်လဲၤထီၣ်လီၤအီထံအီနိဒီးတဲ တကိးဝဲဒၣ်တၢ်ခံဂၤန့ၣ်နံၣ်နူၤနံၣ်နူၤနၤ, ဒီးမ့ၢ်လၢကၠီၤပၤဖိခွါတဂၤန့ၣ်ဒီး တဲပၠးလီၤဝဲဒၣ်အဂ့ၢ်အကျိၤလၢကဲဝဲဒၣ်ကၠီၤပၤဖိခွါန့ၣ်, ဒီးမ့ၢ်လၢ အဝဲဒၣ်တၢ်ပိာ်မုၣ်တဂၤန့ၣ်ဒီး အဝဲဒၣ်တဲဝဲဒၣ်လၢယၤန့ၣ် ယအိၣ်ဒီးယကၠီတဂၤနီၤ, ဒီးနဟဲဒၣ်ဒီးဘၣ်လၢယကၠီန့ၣ် လဲၤလၢခုးလဲၤလၢသံး အဃိန့ၣ် ခဲမဟါမၢ်လီၤယကၠီန့ၣ်ကဟးက့ၤ ပှၢ်ဖဲလီၤတၢ်ပိာ်ခွါန့ၣ် တဲဝဲဒီးဒ့မုၣ်ဒီး ခွါမုၣ်ဒီး မ့ၢ်ကဲန့ၣ်ဒီး ဘၣ်ဃးလၢနတၢ်အဲၣ်အတီန့ၣ်အိၣ်လံဧါ နတဲလိာ်သးတၢ်န့ၣ်, တအိၣ်ဒံးဘၣ်နၤ, မ့ၢ်တအိၣ်ဘၣ်ဒီး အဝဲဒီးနၤတယၤဒီး ပဒီတၢ်အဲၣ်တီယၤ ကးလိာ်သး, ဒီးကဲဒီတၢ်အဲၣ်တီဒီးကဲယၤ, နာ်က့သ့ၣ်န့ၣ် မ့မ့ၢ်လၢဝဲဒၣ်ကၠီၤပၤဖိခွါတၢ်န့ၣ် ပှၢ် မၤသး အဝဲဒၣ်န့ၣ် လီၤဂာ်ဒ်သိးဒီး ပျံၤဘၣ်ဝဲဒၣ်ကၠီဝါဘျီနီၤ, ပျံၤဘၣ်ဝဲဒၣ်အကၠီမး, ဘၣ်သ့ၣ်သ့ၣ်န့ၣ် ဘၣ်ဃးလၢ အဝဲဒၣ် ကၠီၤပၤဖိခွါတဂၤန့ၣ် ကနၢ်ဟူဝဲဒၣ်ကၠီဝါဘျီအဂ့ၢ်အကျိၤဧါနီၤ, ကၠီဝါဘျီန့ၣ် ဖျိထီၣ်ကၠိထဲန့ၣ်ထဲန့ၣ် လဲၤမၤလိတၢ်ကူၣ်ဘၣ်ကူၣ်သ့ကဲန့ၣ်ကဲန့ၣ်, ဒီးဘၣ်ဃးလၢဝဲဒၣ်တၢ်ပိာ်မုၣ်တဂၤဒီး အပၢ်န့ၣ် ဘၣ်သ့ၣ်သ့ၣ်န့ၣ် အဂ့ၢ်အကျိၤန့ၣ် ကဟူယၤအီၤဒုဒီး ပတသ့ၣ်ညါယဲဘၣ်. ဖဲဖဲန့ၣ် ဘၣ်ဃးလၢအဝဲဒၣ် ကၠီၤဝါဘျီဒ့မုၣ်န့ၣ် တုၤမ့ၢ်လၢဝဲဒၣ်အၢၣ်လီၤဝဲဒၣ်ကၠီၤပၤဖိခွါတဂၤလၢ ကအဲၣ်အီၤဘျီန့ၣ် ဘၣ်ဃးလၢကၠီၤပၤဖိခွါန့ၣ် တဲဝဲဒီးဒ့မုၣ်နီၤ, တမံၤဂ့ၤတမံၤဒုဝဲဒု နကၠီမ့ၢ်အိၣ်ဒုဘၣ်ဒီးဒု နလဲၤအိၣ်ဒီးယၤတသ့ဘၣ်နီၤ, ခဲဂီၢ်နကၠီမ့ၢ်သ့ၣ်ညါဘၣ်ပူၤ နကၠီကမၤသံယၤ, အဃိန့ၣ်ဒီးတချုးလၢအဝဲဒၣ် နလဲၤလၢယအိၣ်ဖျီသးဒံးဘၣ်န့ၣ်နီၤ, နအဲၣ်ဒံးယၤဒံးဘၣ်ဒုဘၣ်ဒီးဒု နကဘၣ်မၤသံဆိနကၠီဒီးနၤ, အဝဲဒၣ်ဒ့မုၣ်ဧၢ, ပှၢ်နၤ ဘၣ်ဃးလၢ အဝဲဒၣ်ကၠီၤဝါဘျီဒ့မုၣ်ဆိကမိၣ်ဆိကမးတၢ်တချုးတဒါယဲဘၣ်နၤ, တဲဝဲဒီးကၠီဧၢနီၤ, ဒီးပကဲဝဲဒၣ်ပကၠီဒီတဂၤယၤဒီး အဃိန့ၣ်ပကမၤသံဒု ပှၤမၤသံ တသ့ဘၣ် ဒီးမၤသံတနၢၤဘၣ်နီၤ ကဲပိာ်ခွါအဃိန့ၣ် မ့ၢ်ဘၣ်ဃးလၢယၤဒီး ယမၤသံတသ့ဘၣ်နၤ. တဲဝဲဒ့မုၣ် တလိၣ်ဘၣ် နမၤသံညီညီလီၤ. ခဲကဲန့ၣ်နီၤ နမၢလဲၤဃုနၢ်ကထံသူန့ၣ် လၢဃုနၢ်ကထံသူန့ၣ်နီၤ ကဲဝဲဒၣ်ဒီးတကးတၢ်လီၢ်တၢ်ကျဲ လဲၤမ့ၢ်တုၤဖဲလီၤန့ၣ် ဘၣ်သ့ၣ်သ့ၣ်န့ၣ်နီၤ ဒီးတကးမ့ၢ်ထံၣ်အီၤဘျီန့ၣ် အဝဲဒၣ်န့ၣ် ဒီးတကးန့ၣ်ကအီၣ်က့ၤအီၤလီၤ. နာ်က့သ့ၣ်ဒီးတချုးလၢအဝဲဒၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်ကဲထီၣ်ဒံးဘၣ်န့ၣ်နီၤ နကဘၣ်လီဆါနသး လီဆါနသးဘျီဒုဒီး အဝဲတဲအီၤလၢ ယမ့ၢ်အီၣ်ဘၣ်ကထံသူမးဒီး အဝဲဒီး ယတၢ်ဆူးတၢ်ဆါကဘျါ အဃိန့ၣ်ဒီး ဘၣ်သ့ၣ်န့ၣ် နကၠီန့ၣ်ကလဲၤဃုနၢ်လီၤ လၢတၢ်အဲၣ်နၤဒိၣ်အဃိန့ၣ်. အီ ကဲန့ၣ်ဃီ ကဲန့ၣ်မ့ၢ် ဖဲဖဲလီၤဒုဒီး အဝဲဒၣ် တၢ်ပိာ်ခွါန့ၣ် မ့ၢ်ဘၣ်တဲတဲတကိးဝဲဒၣ်တၢ်ဒီး ကၠီဝၣ်ဘျီအဒ့မုၣ်တကၠိဖိက့ၤ က့ၤလီၤဒီး မ့ၢ်လၢကၠီဝၣ်ဘျီဒီး မုၢ်ဘၣ်လၢခါဘၣ်က့ၤလီၤ အဝဲဟးက့ၤ ဟးက့ၤလီၤဒီး မ့ၢ်လၢအဒ့မုၣ်န့ၣ်န့ၣ်နီၤ မံလီၤဝဲဒၣ်လၢလီၢ်မံခိၣ်န့ၣ် ကအုမၤဝဲဒၣ်အု အု မၤတကဲဘၣ် မၤတကဲဘၣ်နၤဧၢ. ဒီးဖဲလီၤဒုဒီး ကၠီဝၣ်ဘျီန့ၣ်နီၤ က့ၤတုၤလၢအဒ့မုၣ်အိၣ်လီၤဒီး တဲဝဲဒီးဒ့မုၣ် ဒီး နဘၣ်မတၤလဲၣ်နၤ ကိးနံၤကိးနံၤဒီး နတၢ်ဒီးနတဘၣ်တၢ်နီတမံၤဘၣ် တၢ်တနံၤညါဒီး ဟဲက့ၤဒီးထံၣ်လၢနအိၣ်တဆူၣ်အိၣ်တချ့ဘၣ်ဟီ တၢ်ကၠီဘၣ်မၤယလီၤ. တဲဝဲကၠီဧၢနီၤ လၢမဟါကၢန့ၣ် ပှၢ်တဲဝဲသ့မး မဟါကၢန့ၣ်နီၤ ယမံမီၢ်လၢအဝဲဒၣ် ယၤန့ၣ်နီၤ ယဘၣ်အီၣ်ကထံသူ တၢ်လၢကထံသူန့ၣ်နီၤ ယမ့ၢ်အီၣ်ဘၣ်န့ၣ် ယတၢ်ဆူးတၢ်ဆါကဘျါလီၤ. ဒီးယမံပၢၢ်ထီၣ်ဒီးအဆိက့ၤညီနီၢ်ကီၢ်ကီၢ် ဘၣ်သ့ၣ်သ့ၣ်ဒုးကၠီဧၢနီၤ ယၤဒုး ဘၣ်သ့ၣ်ယကဘၣ်အီၣ်ဝဲဒၣ်ကထံသူနီၢ်ကီၢ်ကီၢ်လီၤ. ပှၢ်ကၠီတဲအီၤဒီးဒ့မုၣ်နီၤ တၢ်လၢကထံသူဒုး ကၠီတထံၣ်အလီၢ်ကျဲဒီး ကၠီကဘၣ်လဲၤဟံးန့ၢ်နၤဖဲလဲၣ်နၤ. ကၠီတလိၣ်ဘၣ် ယကနဲၣ်ပၠးနၤ. ဖဲလီၤဒ့မုၣ်န့ၣ် နဲၣ်ပၠးအီၤန့ၣ် နဲၣ်ပၠးလီၤဒီး ပှၢ်တဲဝဲအၢဒီး ဒ့မုၣ် မ့မ့ၢ်ယကဲန့ၣ်ဟီဒုဒီး အဝဲဒၣ်ဒီး ကၠီဒုးကလဲၤဃုနၤလၢခဲမုၢ်ဆ့ၣ်နီၤ. ကၠီ ဖဲလီၤဒီးအဝဲတဲသကိးဝဲဒၣ်တၢ်ဒီးအဒ့မုၣ်န့ၣ် တဲသကိးဝဲဒၣ်တၢ်ဒီးဒ့မုၣ်ဒီးတုၤလၢခါဘၣ်မံလီၤဒီး ဒီပုၢ်ဝဲၢ်ခံဂၤမံဝဲန့ၣ် မံ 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 မံဝဲတုၤလၢမုၢ်ဝါထီၣ်လီၤ ကၠီဝၣ်ဘျီန့ၣ်န့ၣ်နီၤ အဝဲဒၣ်န့ၣ် ဝံထီၣ်တထၢၣ် ဖျီၣ်ထီၣ်ဒီးပသံးတဘိ ကၠီတဃဲၤတဘ့ၣ်လီၤဒီးလဲၤဝဲန့ၣ် ဝဲလဲၤ လဲၤ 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 လဲၤဝဲလိၤလိၤလၢအဒ့မုၣ်နဲၣ်ပၠးအီၤကျဲန့ၣ်နီၤ. ဝဲလဲၤ လဲၤ လဲၤ လဲၤဒီးကဘၣ်ဖဲမုၢ်ထူၣ်ထီၣ်အဆၢကတီၢ်န့ၣ်နီၤ မ့ၢ်ဘၣ်တဲန့ၣ်ပှၢ် လဲၤဝဲတုၤလၢကထံသူတကျိးန့ၣ်နၤဧၢ လဲၤတုၤလီၤဒီးကွၢ်ဝဲ ကထံသူလဲၤလဲၤနၤဖဲ ဒီးဖဲလီၤဒီးအဝဲလဲၤဟါန့ၣ် ဘၣ်ကဒီးလၢဒီးတကးန့ၣ် အဝဲဒၣ်န့ၣ်မံဒီးနၤဧၢ. ဒီးဖဲလီၤဒီးဘၣ်ဃးလၢ ဝဲကၠီဝၣ်ဘျီန့ၣ်နၤ ပှၢ်လဲၤတုၤလၢအဝဲဘိးဝဲဒၣ်ကထံတဘိနၤ ဘိးဝဲဒီးကထံမ့ၢ်တၢ်နဘိးန့ၣ် အသီၣ်န့ၣ် အဝဲဘိးဝဲတၢ်သမါကျိး လၢကျိးလီၤန့ၣ် နၤဒီးတကးတဒုန့ၣ် မံန့ၣ် နၢ်လ့လီၤက့ၤနၤ ပှၢ်ဂဲၤဆၢထၢၣ်ရူနၤဧၢ ဂဲၤဆၢထၢၣ်ရူမ့ၢ်လၢ ကၠီဝၣ်ဘျီဒီး ဘိးကထံဝံၤလီၤ ကဘၣ်ဘိးကဒီးလၢအကၠီတကုန့ၣ် အဝဲဘိးဒီးကျိး အါဘျီန့ၣ် ဒီးတကးတဒုန့ၣ် တခွဲလီၤမး ကၠီ လၢကၠိဒီးန့ၣ် နၤကၠီဝၣ်ဘျီဒီး သ့ၣ်ညါလံ နၤဝဲဒုးတၢ်ဖးဒိၣ်လံ တၢ်ဖးဒိၣ်လံ ကဘၣ်မ့ၢ်ဒီးတကးလီၤ ကၠီဝၣ်ဘျီဆိကမိၣ် ဒီးတၢ်ဟဲမးကိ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 လၢကၠီဘျီ ဟဲတုၤလၢကၠီဝၣ်ဘျီအိၣ်န့ၣ်နၤ ဟဲတုၤလၢကၠီဝၣ်ဘျီအိၣ်လီၤဒီးတဲဝဲ ယုၢ်သုဖိ ယုၢ်သုဖိ နဟဲလၢယတၢ်လီၢ်တၢ်ကျဲလၢယကထံကျိဒီး ဒ်ပာ်လံာ်ပာ်ကဲအနီတကဲး ဝဲဒုး ကဘၣ်အီၣ်နၤလီၤ. ပှၢ်မ့မ့ၢ်လၢ အဝဲဒၣ်ကၠီဝၣ်ဘျီဒီးတဲဒီးတမ့ၢ်ဘၣ် ဒီးတကးအီၣ်ယၤတဂ့ၤမးနၤ အါတအီၣ်ဘၣ်တသ့ဘၣ်နၤ ပှၤကၠီဝၣ်ဘျီတဲတန့ၢ်ဒီး ဖဲလီၤဘၣ်ဃးလၢအဝဲဒၣ်ဒီးတကးဖးဒိၣ်ဒုန့ၣ် နတၢ်န့ၣ်လီၤဂာ်ဒ်သိးဒီးကဖီၣ်လီၤဝဲဒၣ် ကၠီဝၣ်ဘျီနီၤ လၢကဖီၣ်လီၤကၠီဝၣ်ဘျီလီၤန့ၣ် ကၠီဝၣ်ဘျီဒီးတၢ်ကူၣ်ဘၣ်ကူၣ်သ့အိၣ် တၢ်သ့ၣ်ညါအိၣ်ယံၤဒီး ဒီးအဝဲဒိးထီၣ်ဝဲဒၣ်ပသံးတဘိန့ၣ် အီၤလၢဒီးတကးအမဲာ်တကွီၤပူၤမဲာ်တကွီၤပူၤနီၤ ပှၤတၢ်ကပီၤဆဲးဝဲတီတီဒီးတကးမဲာ်ကပီၤပူၤန့ၣ် ကဝံၤနၤဧၢ ပှၤလၢကၠိယီၤန့ၣ် နဒီးတကးတဒုန့ၣ် ဖှဲတၢ်ကိၢ်လိာ်ကိၢ်လီၤဘၣ်လီၤဒီး တဲဝဲအ့ ယုၢ်သုဖိ ယုၢ်သုဖိ ပာ်လီၤက့ၤ ပာ်လီၤက့ၤ ပှၤ ပာ်လီၤက့ၤန့ၣ်ပသံးဘိန့ၣ် ပာ်လီၤက့ၤန့ၣ်ပသံးဘိန့ၣ် ပှၤ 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 ထုးလီၤက့ၤ ထုးလီၤက့ၤ အ့ တူၢ်တကဲလၢၤဘၣ် ကၠီဘျီတဲဟ့ နကအီၣ်ယၤဒ်အံၤ အ့ တအီၣ်နၤလၢၤဘၣ် ဘျီညါဒုးအီၣ်နၤလၢၤဘၣ် မ့ၢ်သ့ဘၣ်န့ၣ် ကကိးနၤလၢသိၣ် ကမၤလၢဒီသိၣ်လီၤ အီ ကဲန့ၣ်ခီ ကၠီဘျီထုးလီၤက့ၤအပသံး ကၠီဘျီထုးလီၤအပသံးဘျီဒုဒီး အဝဲဒီးတကးဒုန့ၣ်တဲဝဲဒီး နဟဲလၢယအိၣ်ဒီး နဘီးကထံဒီး နတတဲဘၣ်ယၤဘၣ်လီၤ. တၢ်ဒီး အဝဲဒၣ်ယဟဲတၢ်ဒီးတၢ်ကိၢ်တၢ်ဂီၤလီၤ ကၠီဘျီတဲအီၤ. အဃိလၢတၢ်ကိၢ်တၢ်ဂီၤအဃိန့ၣ်နီၤ ကဟးဆှၣ်တၢ်ဒီးဟးဆှၣ်တချုးယဲဘၣ်. လၢလီၢ်ခံန့ၣ်နီၤ ယဒ့မုၣ်ဒၣ်န့ၣ် ဟၢဖၢဆါတၢ်မး နီၤ အိၣ်တဆူၣ်အိၣ်တချ့ဘၣ် တဲဝဲဒၣ်လၢမ့ၢ်အီၣ်ဘၣ်ကထံသူမးဒီး အဝဲဒၣ်ဒီး အတၢ်ကဘျါအဃိန့ၣ် ယဟးဒီးတၢ်ဆၢကတီၢ်တအါဘၣ်အဃိန့ၣ် ယဟဲဘၣ်န့ၢ်အတီၤလီၤဒီး ယဘီလိာ်ဝဲန့ၣ် အီ ဂ့ၤလီၤ မ့ၢ်ကဲန့ၣ် ဘၣ်နီတမံၤဘၣ်နီၤ, လၢခံလၢလာ်ဒီး အဝဲဒၣ်နမ့ၢ်လိၣ်ဘၣ်န့ၣ် နဟဲဘိးအါထီၣ်န့ၣ်ဒံး. ဒ့မုၣ်ဒီး ဆိကမိၣ်တဲဝဲလိၣ်ဘၣ်တဘိလီၤ မ့ၢ်အီၣ်ဘၣ်တစဲးဖိဒီးမွဲဖိဒီး ကဘျါလီၤဒီး ဖဲလီၤခံဂၤန့ၣ် တဲလိာ်သးဒၣ်ဘၣ်နၢ်ဘၣ်နၢ်လီၤလီၤ ကိးလိာ်သးလၢပျဲၢ်လၢသရၣ်န့ၣ်နၤဧၢ. ဒီးမ့ၢ်လၢကၠီဝါဘျီန့ၣ်နီၤ အဝဲသူၣ်လီၤန့ၢ်ဝဲဒၣ် ဒီးတကးအဖီန့ၣ်တခိၣ် ဖီတခိၣ်န့ၣ်ဒီး ပှၤတကိးဖျါဝဲဘၣ်အမံၤဘၣ်နီၤ. အဝဲသူၣ်လီၤန့ၢ်ဝဲဒၣ်ဖီတခိၣ်ဝံၤလီၤတဲဝဲအံၤနီၤ, ဖုဒီးတကးဧၢ, အဝဲဒၣ်နကွၢ်ဖီတခိၣ်အံၤန့ၣ်နီၤ ကွၢ်ကတီၤန့ၢ်အမ့ၢ်ဂ့ၤက့ၤ, အဝဲဒၣ်ဒီးနကွၢ်လၢအလၣ်မ့ၢ်လီၤဘဲန့ၣ်နီၤ လူၤကယၤမ့ၢ်ချ့အီၤ. ဒီးမ့ၢ်လၢယၤနာ်က့သ့ၣ်န့ၣ် ယကဟံးန့ၢ်သူၣ်ဖီတခိၣ်က့ၤ, ကွၢ်လၢအဝဲဒၣ် နဖီအလၣ်မ့ၢ်လီၤဘဲလၢ ယအိၣ်တကပၤအီၤဒီး ယကလူၤက့ၤနၤ. ခံခီယၢ်ခီအၢၣ်လီၤအီလီၤသးဝံၤလီၤ, မ့ၢ်လၢကၠီဝါဘျီန့ၣ်က့ၤကဒါန့ၣ်, ကၠီဝါဘျီက့ၤ က့ၤက့ၤက့ၤဝဲတုၤလီၤ ပှၤဒ့မုၣ်ကအုအုအု တဲဖဲလဲၣ် ကၠီလဲၤမၤန့ၢ်အကထံသူန့ၣ်ဧါ. န့ၣ်မ့ၢ်ဒ့မုၣ် ပှၤလီၤဟ့ၣ်လီၤဝဲဒၣ်ဒ့မုၣ်အီၤ ဒ့မုၣ်အီၤ ဒ့မုၣ်အီၣ်ဝဲတကၠိၢ်ဖိလီၤ ပှၤတၢ်ဆူးတၢ်ဆါန့ၣ်ဘျါက့ၤမးလီၤ. တၢ်ဆူးတၢ်ဆါဘျါလီၤဒီး မ့မ့ၢ်လၢအကၠီန့ၣ်သးခုနၤ တဲဝဲဒီးဒ့မုၣ်, ကိးညါလီၤက့ၤဧါ. ကၠီကိးညါလီၤဖးဒိၣ်ညါကၠီဧၢ. ဒီးမ့ၢ်ကိးညါလီၤဖးဒိၣ်ဒီးကၠီဒီးသးခုက့ၤနီၤ, ခဲမုၢ်ဆ့ၣ်ဒီး မ့ၢ်ကဲန့ၣ် ကၠီလဲၤလၢခုးဒုးသ့လီၤဒီး, ကၠီလဲၤလၢခုးသ့လီၤ ဘၣ်နီတမံၤဘၣ် ခဲမုၢ်ဆ့ၣ်န့ၣ်. တဲတကိးတၢ်ဒီပုၢ်ဝဲၢ်ခံဂၤန့ၣ်နီၤ နံၤနူၤ နံၤနူၤလီၤဒီး တုၤလၢမုၢ်ဟါလီၤတီၢ်လီၤမံ, မံတုၤလၢမုၢ်ဝါထီၣ်လီၤ ကၠီဝါဘျီစံၣ်လီၤဒီးလဲၤကဒီးလၢခုးန့ၣ်, လဲၤလၢခုးအလီၢ်ခံဒီး မ့မ့ၢ်လၢဝဲဒၣ်စီၤပၤဖိခွါတဂၤန့ၣ်ဒီး အတၢ်ဟဲလီၤလံနၤ, ဟဲ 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 ဟဲဝဲတုၤလီၤဒီး လဲၤထီၣ်ဝဲလၢဟံၣ်ပူၤန့ၣ် တၢ်သ့ၣ်ညါဝဲဒၣ်ကၠီဝါဘျီတအိၣ်ဘၣ်ဒီး လဲၤထီၣ်တုၤလီၤဒီးတဲဝဲဖဲလဲၣ် ဒ့မုၣ်, ဒီးဘျီညါနကက့ၤပိာ်ခံမ့ၢ်ယါ. တဲဝဲကၠီ က့ၤပိာ်နခံတသ့ဒံးဘၣ်နၤ, က့ၤပိာ်ခံတသ့ဘၣ်လီၤ ဒီးနကၠီတသံဧါ. ယကၠီဒုးတသံဘၣ်နီၤ ဟဲက့ၤကၠီန့ၢ်အကထံသူမိၢ်မိၢ်နီၢ်နီၢ် အဃိန့ၣ် ယအီၣ်ဘၣ်လံကထံသူန့ၣ်. အိ ကဲန့ၣ်ခီနီၤ ဒ့မုၣ် ကဲန့ၣ်, ဒီးမ့မ့ၢ်ယကဲန့ၣ်ဒီး အဝဲဒၣ် ဒ့မုၣ်နီၤ, ဒ်သိးဒီးနကၠီကသံအဂီၢ်ဒီး ဘၣ်ဃုဒီးကျဲလၢအသီတဘိဧါဒီးနၤ. ဒီးတဲဝဲကၠီနီၤ မ့မ့ၢ်လၢယၤဒီး ကမၤသံကၠီဒီး ကျဲတအိၣ်နီတဘိဘၣ် ဒ်သိးဒီးကအိၣ်ဘၣ်ကအီၣ်ဘၣ်ဒီးနၤန့ၣ်, အဃိန့ၣ်လၢနၤတခီ ဒီးနကဟ့ၣ်ကူၣ်ကဒီးယဲလဲၣ်နၤ. တဲဝဲ တလိၣ်ဘၣ်ဒ့မုၣ်, အဝဲဒၣ်အံၤန့ၣ် နလီၤဆါထီၣ်နသးဒ်သိးဒီးလၢညါတဘျီန့ၣ်, နာ်က့သ့ၣ်န့ၣ် တၢ်တဘျီအံၤန့ၣ် တမ့ၢ်မၢနကၠီလဲၤဃုကထံသူလၢၤဘၣ်နီၤ, မၢနကၠီလဲၤဘျၢၣ်န့ၢ်နၤလၢ ဝဲဒၣ်လၢမ့ၢ်ထးဆါထံန့ၣ်, တၢ်လၢလၢမ့ၢ်ထးဆါထံန့ၣ်န့ၣ်နီၤ ပှၤသံမးန့ၣ် ပှၤမ့ၢ်လူၤဝဲဒၣ်န့ၣ် အဝဲဒၣ်န့ၣ်တမူထီၣ်န့ၣ်, ဒ့မုၣ်နီၤ ပှၤလၢတၢ်ဆူးတၢ်ဆါအိၣ်ဟူးတကဲဂဲၤတကဲဘၣ်န့ၣ် အဝဲဒၣ်န့ၣ်မ့ၢ်အီၣ်လီၤန့ၣ်ဘျါလီၤ. အဃိဒီး နမၢနကၠီလဲၤဃုန့ၣ်, ဘၣ်သ့ၣ်နကၠီမ့ၢ်လဲၤဒီး မ့ၢ်လဲၤဝၢ်လီၤလၢလၢမ့ၢ်ထးဆါ အကဆိးဒုး ဘၣ်ဒီးဒုးကသံလီၤနကၠီန့ၣ်. ဒီးကၠီ လီၤတဲတကိးတတီၤဖိလီၤဘၣ်ဃးလၢ စီၤပၤဖိခွါန့ၣ်က့ၤကဒီး စီၤပၤဖိခွါက့ၤလီၤန့ၣ်နီၤ မ့မ့ၢ်လၢအဝဲဒၣ် အဒ့မုၣ်န့ၣ်ဒုး ကနၣ်ဝဲလၢအကၠီကဟးက့ၤလီၤဒီး တီလီၤလၢလီၢ်မံခိၣ်န့ၣ် ကအံကအုကဒီးဒၣ် နၤ အုလၢအကၠီဟဲက့ၤဒီး ကနၣ်ဝဲဒီးယဒ့မုၣ်ဧါဒီး ကအုသီဒီးလံ တၢ်ဒီးအိၣ်တဆူၣ်ဘၣ်ဒီးလံဧါဒီးနၤ ကၠီတၢ်ကိၢ်တၢ်ဂီၤအါနၤ လၢအကၠီက့ၤထီၣ်ဖြီဖြီဖြီလီၤဒီး ပာ်လီၤထၢၣ်ပာ်လီၤမးမးတချုးဘၣ် လဲၤဝဲဒၣ်လၢဒ့မုၣ်အိၣ်န့ၣ် တဲဝဲဒီးဒ့မုၣ် ဒီးနတၢ်ဒီးဘၣ်ကဒီးမနုၤလဲၣ်နတၢ်အံၤ ကၠီခိၣ်ဆါနါဆါခိၣ်တိၤယူၤနၢ်တိၤယူၤဒိၣ်မး နတီၤညါအံၤ အဃိန့ၣ် တၢ်ဒုးဘၣ်ဒီးဒုး ကၠီဧၢနီၤ ယကက့ၤတၢ်ဂုၢ်နၤသ့ၣ်ညါဘၣ်. ကၠီတဲအီၤဒီးဒ့မုၣ် ဟးတဲအါကဲန့ၣ်တဂ့ၤ ဒီးကသံၣ်ကသီတအိၣ်ယါနၤ ဒီးကၠီဒီးကသံၣ်ကသီဒုးကအိၣ်နၤ နာ်က့သ့ၣ်ဒုးကကီတကဲ တဲဝဲဒၣ်အကၠီန့ၣ် အကၠီတဲအီၤတလိၣ်ဘၣ်ဒ့မုၣ် ကိးဒၣ်ဝဲ တဲပၠးကၠီဃီ ဒ်သိးဒီးဒ့မုၣ်တၢ်ဆူးတၢ်ဆါကဘျါအဂီၢ်န့ၣ်တလိၣ်ဘၣ် ကၠီကလဲၤဒၣ်ဝဲနၤ. တဲဝဲဒီးကၠီမ့ၢ်ယဲဒီးန့ၣ်နီၤ တၢ်တဝီညါဒီးပှၤလီၤလၢယဘၣ်အီၣ်လၢလၢမ့ၢ်ထးဆါထံလဲၣ်နၤ မ့ၢ်အီၣ်ဘၣ်လၢမ့ၢ်ထးဆါထံဒုး ကၠီ ယတၢ်ဆူးတၢ်ဆါဒုးကဘျါခဲလၢာ်ကၠီပျီလီၤ. ဒ့မုၣ် မ့မ့ၢ်ယကဲန့ၣ်လၢခဲမုၢ်ဆ့ၣ်မးကၠီကလဲၤဧါ. ဖဲလီၤဒီးအဝဲ အကၠီန့ၣ်နီၤ ပှၤ ကတဲာ်ကတီၤဝဲဒၣ်အထၢၣ်ဖိမိၢ်ဖိနီၤ တချုးလၢမံဘၣ်န့ၣ် ဖီအီၣ်တ့ၤအီၣ်ဝဲလီၤဒီး အီၣ်ဝဲဒၣ်မ့ၢ်ဖိထံဖိဒၣ်ဒ့မုၣ်န့ၣ် ဒ့မုၣ်ဒုးအီၣ်ဝဲကၠိၣ်ဃ့ကၠိၣ်ဃ့ဒ်သိးဒီးပှၤအိၣ်တဆူၣ်အိၣ်တချ့ဘၣ်န့ၣ် အီၣ်ဝဲဝံၤလီၤတုၤလၢခါဘၣ်မံလီၤဒီးတီၢ်လီၤတမံဝဲန့ၣ် မံဝဲတုၤလၢမုၢ်ဝါထီၣ်လီၤဒီးကၠီဝါဘျီန့ၣ်နီၤ ဝံၤထီၣ်ဒီးထၢၣ်ကၠီထီၣ်ဒီးပသံးတဘိလီၤဒီး လဲၤကဒီးန့ၣ် ဝဲလဲၤ လဲၤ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 ဝဲတတီၤဖိလီၤန့ၣ်နီၤ လဲၤတုၤဝဲဒၣ်လၢ ဒ်သိးဒီးထံကျိဖိတဘိနၤဧၢ. ဒီးထံကျိဖိတဘိန့ၣ်န့ၣ်နီၤ လၢအဝဲဒၣ်ကစၢၢ်ဒီခိၣ် ဖဲတဘိတယံၤန့ၣ် ပှၤလၢမ့ၢ်ထးဆါဒုးအိၣ်ဖဲန့ၣ်လီၤ. ဒီးမ့ၢ်လၢကၠီဝါဘျီဒုးလဲၤတုၤဖဲလီၤ ပှၤကွၢ်ဒၣ်အၢ ဒီးညၣ်ဒီးဒီဒူၣ်ဒီထၢမုၢ်နၤ နီၤ ကၠီဝါဘျီန့ၣ် ကျီန့ၢ်ဝဲဒၣ်ဝၣ်ဖိတဘိ, ကျီန့ၢ်ဝၣ်ဖိတဘိလီၤ, လူၤဆဲးအီၣ်ဝဲဒၣ်ညၣ်ဃဲဃဲနၤ. ဖဲလူၤဆဲးအီၣ်ညၣ်ဆၢကတီၢ်န့ၣ် ထိၣ်လဲၤဝါအိၣ်ဒီးတဘ့ၣ်နၤ, ထိၣ်လဲၤဝါတဘ့ၣ်န့ၣ်ဒုးတပြံဘၣ် တဲဝဲဒၣ်န့ၣ်. ဒီးထိၣ်လဲၤဝါတဘ့ၣ်န့ၣ်န့ၣ်နၤ, ဟးဃုဒုးအီၣ်ဝဲဒၣ်အဖိဆၣ်န့ၣ်နၤ, ပှၤဃုအီၣ်အဖိဆၣ်ဒီးညၣ်တနံၤညါန့ၣ် တထံၣ်ဝဲဒၣ်နီတဘ့ၣ်ဘၣ် လူၤဃုဝဲဒၣ်ထံကျိဒီဘိန့ၣ်, ဒီးဟဲယူၤဒီးထံၣ်ဝဲဒၣ်လၢကၠီဝါဘျီနၤဧၢ. ဟဲတုၤဒီးထံၣ်ဝဲဒၣ်ကၠီဝါဘျီဒီး ပှၤယူၤလီၤဝဲဒၣ်လၢကၠီဝါဘျီအအိၣ်န့ၣ်ဃဲနၤ. ယူၤလီၤလီၤဒီးမ့ၢ်လၢကၠီဝါဘျီဒီးထံၣ်ထီၣ်ဝဲဒၣ်ထိၣ်လဲၤဝါဒီးတဲဝဲဒီး, ဖဲလဲၣ်နၤ နကလဲၤဖဲလဲၣ်နၤ ထိၣ်လဲၤဝါ. အ့ တမ့ၢ်ဘၣ်နၤ အိၣ်ဝဲဒၣ်ခဲခဲဒီးဟးလူၤဃုညၣ်, ဃုညၣ်ဒီး ထံကျိဒီဘိဒီးတထံၣ်ညၣ်နီတဘ့ၣ်နီတဘိဘၣ်. ဃိဒီးလၢယဖိအိၣ်လၢတၢ်လီၢ်ခံတဘၣ်ဒီးဒုးလီၤဘဲလံနၤ. ဒီးနဟ့ၣ်ဒုးအီၣ်ကွၢ်ယၤနညၣ်န့ၣ်မးနၤ. ပှၤကၠီဝါဘျီဒီးအညၣ်ဒုးဒီဒူၣ်နၤဧၢ. ဖဲလီၤတဲဝဲအါ ဒုးအီၣ်နၤတသ့ဘၣ်နၤ. ယမ့ၢ်ဒုးအီၣ်နၤဒုး နကဘၣ်မၤစၢၤယၤတၢ်တမံၤ. တၢ်ကၠီဝါဘျီဒီးဘၣ်ဃးလၢမ့ၢ်ထးဆါဒုးဒီး မၤဝဲတသ့ဘၣ် လဲၤဝၢ်လီၤဝဲတသ့ဘၣ်န့ၣ်ဧါ. ဖဲလီၤတဲဝဲအၢ ဒီးဘၣ်မၤစၢၤကဒီးနၤမနုၤလဲၣ်နၤ. ခဲကဲန့ၣ်နီၤ, ယလိၣ်ဘၣ်ဝဲဒၣ်လၢမ့ၢ်ထးဆါထံ, ခီဖျိယလိၣ်ဘၣ်လၢမ့ၢ်ထးဆါထံဒီး မ့ၢ်လၢယကစၢ်န့ၣ်နီၤ, လဲၤလီၤဒုးတသ့ဘၣ်နီၤ. အဃိန့ၣ်ဒီးလၢနၤဒီး နကဲထိၣ်ဒီးဘၣ်သ့ၣ်သ့ၣ်န့ၣ် လဲၤယူၤလီၤဒီးကချ့ကဲး, အဃိန့ၣ်မ့ၢ်သ့မ့ၢ်ဘၣ်န့ၣ်နီၤ နမၤစၢၤယၤ, နမ့ၢ်မၤစၢၤယၤမးဒီးအဝဲဒၣ် ယကဒုးအီၣ်နၤဘၣ်ဃးလၢညၣ်တဒူၣ်အံၤ. ထိၣ်လဲၤဝါဒီးမၤဘၣ်တၢ်ဃုအီၣ်ညၣ်တဘၣ်ဒီး ကဘၣ်က့ၤဒုးအီၣ်ဖိ, မ့ၢ်တဒုးအီၣ်ဖိဒီး အဖိဒီးကလီၤဘဲဒီးဒိၣ်တလၢဒီးကသံဒီး, နတဲဝဲအၢ မ့မ့ၢ်ယကဲန့ၣ်အီၤဒုးဒီးတဘၣ်နီတမံၤဘၣ် ယကမၤစၢၤနၤဒၣ်ဝဲ, နာ်က့သ့ၣ်န့ၣ်နီၤ ကျီပာ်န့ၢ်ယၤဝဲဒၣ်ထံတၢၢ်ဖိခံဖျၢၣ်, အၢသ့လီၤ. ဖဲလီၤအဝဲဒၣ်ထိၣ်လဲၤဝါန့ၣ်နီၤ လဲၤဟံးန့ၢ်ဝဲဒၣ်ညၣ်တခါန့ၣ်တဝးနၤဧၢ, ဟံးန့ၢ်ညၣ်တခါန့ၣ်တဝးဘိကလၢခီနီၤ. ဖဲဖဲန့ၣ်လီၤဒုးဒီး အဝဲတဲဝဲဒီး လဲၤကျီပာ်ထံတၢၢ်, ယက့ၤဒုးအီၣ်ဆိယဖိအဆၣ်တခါအံၤ ဒုးအီၣ်မ့ၢ်ဝံၤလီၤ ယကဟဲကဒါလီၤ. အၢဒီး ဖဲလီၤအဝဲက့ၤယူၤန့ၣ် ထိၣ်လဲၤဝါဖဲန့ၣ်, က့ၤယူၤ က့ၤယူၤ က့ၤယူၤဝဲတုၤလၢဖိလီၤဒီး ဒုးအီၣ်ဝဲဒၣ်အဖိညၣ်န့ၣ်, ပှၤဒုးအီၣ်ဝဲဒၣ်အဖိညၣ်ဝံၤလီၤဒီး တဲဝဲကဲနီၤ, ဖိသ့ၣ် ခဲကဲဒုး ယတၢ်လဲၤအိၣ်တကဲနီၤ အဃိန့ၣ်သုအိၣ်ဆိးဖဲ သုဖဲဒုးကါလံမ့ၢ်ဧါ. ဖိသ့ၣ်ကါမ့ၢ်မိၢ် ဒီးနကလဲၤကဒီးဖဲလဲၣ်. အၢ ခဲကဲဒုး မိၢ်တနံၤညါဒီး မိၢ်တဲသုတီတီနီၤ မိၢ်တန့ၢ်အီၣ်ညၣ်ဘၣ်. အဃိဒီးမိၢ်လဲၤထံၣ်လၢပှၤကညီတဂၤဒီး လိၣ်ဘၣ်တၢ်မၤစၢၤ, မ့ၢ်တမၤစၢၤဘၣ်ဒီးသုတအီၣ်ဘၣ်ဆၣ်ဘၣ်နီၤ. ခီဖျိလၢယအၢၣ်လီၤအဃိန့ၣ် ခဲကဲဒီး ယကဘၣ်မၤစၢၤလီၤ ယကဘၣ်လဲၤလီၤ. အၢ ဖဲလီၤဒီး အဝဲဒၣ်အမိၢ်န့ၣ်တပျၢၤထီၣ်ဒံးလီၤဒီးဟဲ, ဟဲလၢအဝဲဒၣ် ကၠီဝါဘျီအိၣ်တုၤလီၤဒီး ပှၤကၠီဝါဘျီတဲဖဲလဲၣ်နၤ, နက့ၤဒုးအီၣ်နဖိဝံၤလံဧါ, အဝဲဒၣ်ညၣ်တဒူၣ်န့ၣ်, က့ၤဒုးအီၣ်ဝံၤလံမၢ်, ဒီးနဖိအီၣ်ဘျဲၣ်ဧါ ကၠီဝါဘျီကန့ၣ်, အီၣ်ဒုးတဘျဲထဲန့ၣ်တဘၣ်ဘၣ်ဒီး, အီၣ်မ့ၢ်တဘျဲဘၣ်န့ၣ်အံၤ ညၣ်တဒူၣ်န့ၣ်နီၤ က့ၤကၠီပာ်န့ၢ်နဖိခဲလၢာ်ကၠီဘျီန့ၣ်, ပှၤဖဲလီၤထိၣ်လဲၤဝါတဘ့ၣ်န့ၣ်နီၤ သူၣ်ခုသးခုနၤဧၢ, ကၠီထီၣ်ကဒီးဝဲဒၣ်ညၣ်တခါနၤလၢကၠီဘျီဘျီဒီး အဝဲက့ၤကၠီန့ၢ်ကဒီးဝဲဖိ, က့ၤကၠီန့ၢ်ဒီးဖိလီၤဒီး တကၠိဖိဟဲယူၤတုၤဒီးလၢကၠီဝါဘျီအိၣ်န့ၣ်, ဟဲယူၤတုၤလီၤဒီး အဝဲဒၣ် ကၠီဝါဘျီန့ၣ်နီၤ တဲဝဲကဲဒီး ထိၣ်လဲၤဝါ ဒီးမ့ၢ်ယကဲန့ၣ်ဒီး အဝဲဒီး ထံတၢၢ်ဖိခံဖျၢၣ် နကဘျးနကမၤယလဲၣ်နၤ. အၢ ဘျးထီၣ်လၢယဒံးဆ့နီၤ ဖဲနၢ်ထံးတပာ်ဖျၢၣ်ပာ်ဖျၢၣ်ပာ်ဖျၢၣ်, အၢ ဖဲလီၤအဝဲဒၣ်ကၠီဝါဘျီဘျးထီၣ် ကၠီဝါဘျီဘျးထီၣ်လီၤ ထိၣ်လဲၤဝါတဘ့ၣ်န့ၣ်နီၤ တဲဝဲကဲနီၤ, နအိၣ်ခိးယၤဖဲဖဲအံၤ ယကလဲၤဒ့ၣ်န့ၢ်နၤဘၣ်ဃးလၢမ့ၢ်ထးဆါထံ, အၢ ဖဲလီၤအဝဲဒၣ်ကၠီဝါဘျီန့ၣ် ဆ့ၣ်နီၤလီၤဒီးမ့ၢ်လၢ ထိၣ်လဲၤဝါတဘ့ၣ်န့ၣ် ယူၤထီၣ်ဖျိလီၤ လဲၤယူၤဝဲဒၣ်လၢမ့ၢ်ထးဆါလီၤနၤ, ပှၤထိၣ်လဲၤဝါတဘ့ၣ်န့ၣ် လဲၤယူၤ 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 လဲၤယူၤဝဲတုၤဖဲလၢမ့ၢ်ထးဆါလီၤဒုး, ပှၤကလဲၤအိၣ်ဝဲဘူးဘူးဒီးလဲၤအိၣ်ဝဲတဘူးဘၣ်, ကွၢ်ဝဲဒၣ်ဖဲအိၣ်ဘူၣ်အိၣ်ဝဲသ့ကိးဝဲန့ၣ်လီၤဒီး အဝဲလဲၤလီၤဘူးထီၣ်ဝဲတစဲးဖိလီၤ ကွၢ်ဝဲဒၣ်လၢမ့ၢ်ထးဆါခံဖျၢၣ်န့ၣ်နီၤ ထံၣ်လိာ်သးကျါ ကျါ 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 ကျါနၤဧၢ, တၢ်ထံၣ်လိာ်သးန့ၣ်နီၤ ထိၣ်လဲၤဝါန့ၣ် ကွၢ်ဝဲဒၣ်လၢအတၢ်အိးထီၣ်သးတထံၣ်ဃီန့ၣ် ထိၣ်လဲၤဝါယူၤလီၤမးဖျိ လၢယူၤလီၤဖျိထီၣ်န့ၣ်နီၤ တုၤလီၤလၢမ့ၢ်ထးဆါအထံကျါန့ၣ် ပှၤတိၢ်လီၤဝဲဒၣ် ထံခံဖျၢၣ်န့ၣ် အဖျိဝံၤနီၤ, ပှၤထံတၢၢ်ခံဖျၢၣ်န့ၣ် ပှဲၤမးလီၤ, ပှၤတၢ်အယူၤလီၤန့ၣ်ဘၣ်ဒီးဒုး မ့မ့ၢ်ယူၤတဖိဒၣ် ဒ်သိးဒီး လၢမ့ၢ်ထးဆါထံန့ၣ် အတၢ်န့ၣ် ထံတၢၢ်န့ၣ်ဝးလီၤလီၤန့ၣ်ဧါ, ဝဲယူၤလီၤဖျိထီၣ်အဒ့ၣ်ထီၣ်ဝဲဒၣ်ထံပြူၤချ့လီၤ, တကၠိဖိတပျၢၤထီၣ်ဒံးထး ထးထးလီၤအိၣ်ဂၢၢ်တကၠိဖိ ပှၤဝဲကိးကသါနၤဧၢ, ကိးကသါဝဲတကၠိဖိဒီး ကွၢ်ဝဲဒၣ်လၢမ့ၢ်ထးဆါခံဖျၢၣ်နီၤ, တၢ်အိးထီၣ်ဒီးသးဒ်အဝဲဒၣ် ထိၣ်လဲၤဝါတဘ့ၣ်န့ၣ် ယူၤထီၣ်ဒီးဖျိ လၢယူၤထီၣ်ဖျိန့ၣ်နီၤ တၢ်န့ၣ်ပာ်ဒီးထံဖျၢၣ်ဒီး တၢ်န့ၣ်ဃၢဒိၣ်တကဲး, ပှၤလၢမ့ၢ်ထးဆါထံဒ်န့ၣ် ထိၣ်လဲၤဝါတဘ့ၣ်န့ၣ် အခံမဲာ်ဆူၣ်န့ၣ် အူအီၣ်ညီဒီး အိၣ်နာ်က့သ့ၣ်ဒီး ကစၢ်ဒုးတဘၣ်နီတမံၤဘၣ်. ဖဲန့ၣ်ဘျီန့ၣ်နီၤ အဝဲဟးက့ၤယူၤ ဟးက့ၤယူၤ ဟးက့ၤယူၤဝဲတုၤဝဲလၢ ကၠီဝါဘျီအိၣ် တုၤလၢကၠီဝါဘျီအိၣ်ဘျီဒီး ဟ့ၣ်လီၤဝဲဒၣ်ကၠီဝါဘျီ လၢမ့ၢ်ထးဆါထံခါန့ၣ်, ဟ့ၣ်လီၤဝဲကၠီဝါဘျီလၢမ့ၢ်ထးဆါထံဝံၤလီၤန့ၣ်နီၤ ဘၣ်ဃးလၢကၠီဝါဘျီန့ၣ် တဲဝဲကဲနီၤ, နၤဒုးနမၤစၢၤယၤနီၤ ခဲခဲဒုးပကကိးလီၤသးလၢသိၣ်လီၤ. ဒီးခဲအံၤန့ၣ်နီၤ ယကသူၣ်လီၤဖီခံထူၣ်, ဖီခံထူၣ်န့ၣ်နီၤ ယကဟံးတထူၣ် နကဟံးတထူၣ်, နဟံးတထူၣ်န့ၣ်န့ၣ်နီၤ နကွၢ်ကတီၤအီၤ, ကွၢ်ကတီၤလၢအဝဲဒၣ်ဒ်သိးဒီး အလၣ်အဖီမ့ၢ်လီၤဘဲဘျီန့ၣ်နီၤ သ့ၣ်ညါလၢယဘၣ်တၢ်ကီတၢ်ခဲဒီးလူၤကယၤမ့ၢ်ချ့, မ့ၢ်လၢယအိၣ်တခိၣ်အံၤနာ်က့သ့ၣ်န့ၣ်နီၤ ယကကွၢ်လၢအဝဲဒၣ်အလၣ်မ့ၢ်လီၤဘဲတဘျီန့ၣ်နီၤ ယကဟဲလူၤနၤထဲချ့လီၤ ပကဘၣ်မၤစၢၤလိာ်သးလီၤ. ဒီးသိၣ် ဘၣ်နီတမံၤဝဲလဲၣ်နၤ, လီၢ်ခံခီယၢ်ခီစံးဘျုးစံးဖှိၣ်လိာ်သးဝံၤလီၤဒီးက့ၤဝဲနၤ, က့ၤလီၤမ့ၢ်လၢအဝဲကၠီဝါဘျီန့ၣ်နီၤ အဝဲဒၣ်န့ၣ် က့ၤက့ၤလီၤ အဝဲက့ၤတက့ၤ က့ၤတက့ၤ က့ၤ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 ဝဲတတီၤဖိဒီး တၢ်န့ၣ်မ့ၢ်က့ၤန့ၣ် တမ့ၢ်လၢဟဲကျဲတဘိဃီဘၣ်ဃီသ့ၣ်ညါဘၣ်, က့ၤတိၢ်နီၣ်ဝဲဒၣ်လၢတၢ်ဃံဖးဒိၣ်တပူၤနၤ, က့ၤတိၢ်နီၣ်တၢ်ဃံဖးဒိၣ်တပူၤဝံၤလီၤဒီး ပှၤကၠီဝါဘျီန့ၣ် ဆိကမိၣ်ဝဲ တၢ်ဃံတပူၤဒီးဖးဒိၣ်ညါနၤ, တမ့ၢ်တမ့ၢ်ဒီးအဲၣ်ဒိးသ့ၣ်ညါထံနီၤ မ့ၢ်ကဲကဒီးမနုၤဒ်လဲၣ်. ကၠီဝါဘျီဆိကမိၣ်ဝဲဒီးကလူဒီးအဝဲဒၣ်လၢမ့ၢ်ထးဆါထံ ဖဲန့ၣ်လီၤဒီးကၠီဝါဘျီန့ၣ်နီၤ ဟံးန့ၢ်ဝဲဒၣ်လၢမ့ၢ်ထးဆါအထံတပူၤနီၤ တပူၤနာ်က့သ့ၣ်အိၣ်ဒီဒူၣ်နီၤ, ဘျီကၠီဝါဘျီန့ၣ် လူဝဲဖရူနီၤ, လူဝဲဖရူဒီး အတၢ်န့ၣ် အဖံးအညၣ်ဟးက့ၤထီၣ်နၤဧၢ, ကၠီကဲ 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 တကၠိဖိဒီးဃ့ၢ် ဆူအဒံးဟဲထီၣ်လံနီၤ ဟဲထီၣ်ဟဲထီၣ်ဝံၤ တၢ်န့ၣ်က့ၤအီၤလၢဘီသိၣ်ဖးဒိၣ်တဒုဒီး က့ၤအီၤဘီသိၣ်ဖးဒိၣ်တဒုဝံၤလီၤဒီး ဘီသိၣ်ဖးဒိၣ်တဒုန့ၣ်နီၤ တၢ်ဟဲလူၤဒၣ်ကၠီဝါဘျီန့ၣ်, ကၠီဝါဘျီန့ၣ်နီၤ ကံၣ်တကံၣ် ကံၣ်တကံၣ် ကံၣ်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 ဝဲတတီၤဖိဒီး ကံၣ်ဝဲတကဲလၢာ်ဒီး ကံၣ်ဝဲတကဲလၢာ်ဒီး ကၠီဝါဘျီန့ၣ် ဒိးထီၣ်ဝဲဒၣ်ဒီးပသံးတဘိန့ၣ် ဖရူ လၢဒိးထီၣ်တၢ်ကပီၤဆဲးဝဲဒၣ်တီတီ ဘီသိၣ်တဒုန့ၣ် မဲာ်တကွီဖိဒီးတကွီဖိဒီးအါ, ဘီသိၣ်တဒုတထံၣ်တၢ်လၢာ်ဒီး ဘျီဘီသိၣ်တဒုန့ၣ်တဲ ဟ့ ပတုာ် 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 ပှၤကိးတကဲလၢၤဘၣ် ကိးတကဲလၢၤဘၣ် နတၢ်ထုးလီၤက့ၤ ထုးလီၤက့ၤ, ကၠီဝါဘျီထုးလီၤက့ၤ ကၠီဝါဘျီထုးလီၤက့ၤလီၤဒီး တဲဝဲဒီး တမ့ၢ်ဘၣ် ဘီသိၣ် ဒီးယမၤမူထီၣ်နၤအံၤန့ၣ် တသ့ၣ်ညါယၤနၤ နဘၣ်လူၤအီၣ်မးယၤတဘၢဘၢအံၤ, ဒီးတသ့ၣ်ညါဘၣ်ဒီး, နမ့ၢ်တသ့ၣ်ညါဘၣ်န့ၣ်နီၤ ယကတဲပျးနၤ. ဖဲန့ၣ်ဘျီဒုး ကၠီဝါဘျီန့ၣ် တဲပျးဝဲတဆီ တဆီတဆီလီၤဒီး ပှၤဘီသိၣ်တဒုန့ၣ် သ့ၣ်ညါလီၤသးလၢတၢ်ကမၣ်လီၤဒီး တဲဝဲပှၤ ဝံသးစူၤလီၤနီၤ, သိၣ်ဧၢ, ပှၤကိးလီၤသးလၢသိၣ်လီၤ. ဒီးတဲဝဲသိၣ်ဧၢနီၤ တမံၤတမံၤဒီး ခဲဒီးယကဘၣ်ပိာ်နခံလီၤနီၤ ခီဖျိလၢနမၤမူထီၣ်ယၤအဃိန့ၣ်, မ့ၢ်လၢကၠီဝါဘျီဒီး တဲအီၤတလိၣ်ပိာ်ယခံဘၣ်နီၤ တမံၤတမံၤဒီး ပမ့ၢ်ကိးလီၤသးလၢသိၣ်န့ၣ်န့ၣ်နီၤ ခဲကဲယကသူၣ်လီၤဝဲဒၣ် ဖီခံထူၣ်, ကၠီဝါဘျီသူၣ်လီၤဝဲဒၣ်ဖီခံထူၣ်နီၤ ကၠီဝါဘျီဒီးသူၣ်လီၤဖီဖီမဲယံၤလီၤ. သူၣ်လီၤဝဲဒၣ်ဖီခံထူၣ်ဘျီဒီး အဝဲဒၣ်ဟ့ၣ်လီၤဝဲဒၣ်ဘီသိၣ်န့ၣ်တထူၣ်, အကစၢ်အံၤတထူၣ်, တဲဝဲအံၤ ကွၢ်န့ၢ်အဝဲဒၣ် ဖီတထူၣ်အံၤမ့ၢ်ဂ့ၤနီၤ ကွၢ်လၢအလၣ်မ့ၢ်လီၤဘဲ တမံၤမံၤအီၤန့ၣ်နီၤ လူၤကယၤမ့ၢ်ချ့, ဒီးမ့ၢ်လၢယအိၣ်တခိၣ်အံၤနာ်က့သ့ၣ်ဒီး အလၣ်မ့ၢ်လီၤဘဲတဘျီန့ၣ် ယကဟဲလူၤကနၤချ့ချ့လီၤ သိၣ်ဧၢ. ဒီး ဖဲလီၤအဝဲဒၣ်က့ၤ ကၠီဝါဘျီန့ၣ်, ကၠီဝါဘျီက့ၤ က့ၤ က့ၤ က့ၤတုၤလၢအဟံၣ်ဘျီဒီး ကၠီဝါဘျီန့ၣ် ပာ်ခူသူၣ်ဃာ်ဝဲဒၣ်လၢမ့ၢ်ထးဆါထံတပူၤ, လူၤဝဲဒၣ်ဘီသိၣ်န့ၣ်တလၢာ်ဘၣ်. အဝဲဒၣ်န့ၣ်ပာ်တ့ၢ်ဝဲတပူၤနီၤ, ဒီးက့ၤကၠီဝဲဒၣ်တပူၤလီၤ လၢဒ့မုၣ်အိၣ်န့ၣ်. မ့ၢ်က့ၤကၠီတုၤလီၤဒီးတဲဝဲအံၤ ဒ့မုၣ် လၢမ့ၢ်ထးဆါထံန့ၣ်လံ, နမ့ၢ်အီၣ်လီၤဒီးနတၢ်ဆူးတၢ်ဆါဘျါလီၤ. ဖဲလီၤဒီးဒ့မုၣ်န့ၣ် အီၣ်လီၤဝဲဒၣ်လၢမ့ၢ်ထးဆါထံနၤ, အီၣ်လီၤတၢ်န့ၣ်ဘျါယံၤနၤဧၢ, တၢ်ဘျါတဘျါသ့ၣ်ညါ တၢ်တမ့ၢ်ပှၤဆိးက့နီၤ အဝဲဒၣ်န့ၣ် အိၣ်လီၤဆးသးလီၤဒီး, ဒီးတုၤမ့ၢ်လၢအတၢ်ဘျါဘျီန့ၣ်နီၤ ဘၣ်ဃးလၢကၠီဝါဘျီန့ၣ် ပှၤသူၣ်ခုသးခုနၤ, တဲနံၤတဲအ့ဝဲဒၣ်တၢ်ဒီးဒ့မုၣ်ဃဲ ဃဲနၤဧၢ, ပှၤဒ့မုၣ်ဂၤနီၢ်နီၢ်ကြၢးလၢအဝဲဒၣ်သ့ၣ်ညါအကၠီတၢ်အဲၣ်ယံၤနီၤ, တသ့ၣ်ညါဝဲဘၣ်စ့နၤပှၤ ဒီးတုၤလၢမုၢ်ဝါထီၣ်ကဒီးတဂီၤလီၤဒီး ကၠီဝါဘျီပမ့ၢ်တဲလဲၤကဒီးလၢ အတၢ်ဖံးတၢ်မၤန့ၣ်နီၤ လဲၤလၢခုးလဲၤလၢသံဧါနီၤ လဲၤကျီသ့ၣ်မုၢ်ဧါ ကျီဝါဒ့ဧါသ့ၣ်ညါဘၣ်. ဒီးဖဲကၠီဝါဘျီလဲၤဒၣ်အလီၢ်ခံန့ၣ် ပှၤကၠီပှၤဖိခွါတဂၤန့ၣ် ဟဲဒီးလံနၤ, တၢ်ဟဲ ဟဲ ဟဲ ဟဲဝဲတုၤလီၤလဲၤထီၣ်တဲတကိးဒီး ကၠီဝါဘျီဒ့မုၣ်န့ၣ်, ဒီးတဲဝဲဒီးဒ့မုၣ်, ဒီးနက့ၤပိာ်ခံဂၤခဲ ကၠီသံလံမ့ၢ်ဧါ. အါ တဲဝဲယကၠီတသံဒံးဘၣ်နီၤ ခဲကဲဒ်ယပိာ်နခံတသ့ဒံးဘၣ်. အိ နကၠီတသံဒံးဘၣ်နီၤ, ပှၤနကၠီတၢ်ကူၣ်ဘၣ်ကူၣ်သ့ဖးအိၣ်ညါနၤ. ဘျီတဲဝဲကဲနီၤ ဝဲဒၣ်ဒ့မုၣ်ဧၢ, တမံၤတမံၤဒီးဘၣ်ဒီးဒုးနကၠီဒီး နကူၣ်လၢလဲၤဃုနၤတၢ်ဒီး နကူၣ်တသံဘၣ်. ခဲကဲဒီးအိၣ်လၢနစုပူၤလီၤ ယကဟ့ၣ်ကူၣ်နၤ. ဒီးတဲဝဲဒီးကၠီ ဒီးအိၣ်လၢယစုပူၤဒီးဘၣ်မၤယဲလဲၣ်. ခဲမုၢ်ဆ့ၣ်တဂီၤန့ၣ်နီၤ တဲဘၣ်နကၠီန့ၣ်လၢကလဲၤပှ့ၤကိၢ်ပှ့ၤနၢ်နီၤ, ခီဖျိလၢအဝဲဒၣ်နအံးထွဲကွၢ်ထွဲယၤန့ၣ် တဲနကၠီလဲၤဃုန့ၢ်ယၤ ဘၣ်ဃးလၢကသံၣ်ကပၤန့ၣ်နီၤ တၢ်ဆူးတၢ်ဆါဘျါလၢာ်လံ. အဃိန့ၣ်ဒီး ပကလဲၤပှ့ၤခိၣ်ပှ့ၤနၢ်, ဒီးတုၤမ့ၢ်လၢလဲၤပှ့ၤခိၣ်ပှ့ၤနၢ်ဘျီန့ၣ်နီၤ ဆီလီၤတဲာ်က့ၤနကၠီန့ၣ်လၢထံကမျၢၢ်အပူၤန့ၣ် ကဲန့ၣ်ခွါ, နလီၤတဲသကိးဝဲဒၣ်တၢ်န့ၣ် တဲသကိး တဲသကိး တဲသကိးဝဲဒၣ်တၢ်တတီၤဖိလီၤ တုၤလၢခးဘၣ်က့ၤလီၤဒီး စီၤပၤဖိခွါတဂၤန့ၣ်က့ၤကဒီး ကၠီဝါက့ၤလီၤမ့ၢ်လၢ ကၠီဝါဘျီန့ၣ် ဟးက့ၤလီၤလံနီၤ. ကၠီဝါဘျီဟးက့ၤဘျီန့ၣ်နီၤ ဒ့မုၣ်န့ၣ် အိၣ်ခိးလီၤသဂၢၢ်ခိၣ်ဃဲဃဲနီၤ ပှၢ်, ကၠီဝါဘျီဟးက့ၤတဝီညါဒီး ကၠီဝါဘျီသူၣ်ခုသးခုနီၤ, ထံၣ်ဝဲဒၣ်ဒ့မုၣ်လၢ အိၣ်ဆူၣ်အိၣ်ချ့မိၢ်မိၢ်နီၢ်နီၢ်လီၤဒီး ကၠီဝါဘျီတဲဒီးဒ့မုၣ်, ဒီးနတၢ်အိၣ်ဆူၣ်အိၣ်ချ့ထီၣ်မိၢ်နီၢ်လံဧါ. အါ ကၠီမိၢ်နီၢ် မိၢ်နီၢ်ဘျီညါဒီး, ဒီးမ့ၢ်မိၢ်နီၢ်ဒီး ကၠီသုသူၣ်ခုသးခုလီၤ. ဒီးဒ့မုၣ်တဲအီၤ ကၠီဧၢ နအဲၣ်ဒိးတဲနၤတၢ်တမံၤနၤ. ဒီးဒ့မုၣ်ဒီးတဲယၤ, ဒီးကၠီဧၢနီၤ ဘၣ်ဃးလၢယတၢ်ဆူးတၢ်ဆါမဟါတဟါန့ၣ်ဒီး အိၣ်ဒၣ်လဲၤဃုန့ၢ်ယၤကသံၣ်ကပၤလံန့ၣ်နီၤ ပှၤ, ယဘျါထီၣ်က့ၤမိၢ်မိၢ်နီၢ်နီၢ်လံ ကၠီအဃိန့ၣ်ဒီး ခဲဒီးကဘၣ်သးပှ့ၤန့ၢ်က့ၤနခိၣ်ဝဲ ကၠီ, အဃိဒီးမ့ၢ်ဆိကမိၣ်ဆိကမးလဲၣ်နၤ ခဲမုၢ်ဆ့ၣ်ဒီး အဝဲဒၣ်ပလဲၤပှ့ၤခိၣ်ညီခံဂၤ ကၠီဒီးတဆိကမိၣ်ဆိကမးတၢ်နီတမံၤဘၣ်. ဖဲလီၤတဲဝဲ ဒီးဒ့မုၣ်ဒီးမ့ၢ်ဘၣ်လဲၤဒီးလဲၤယၤ. ဖဲလီၤဒီး ဒီပုၢ်ဝဲၢ်ခံဂၤန့ၣ်နီၤ တဲသကိးတၢ်တတီၤဖိလီၤဒီး အီၣ်မ့ၤအီထံတုၤလၢမုၢ်ဟါလီၤဒီး ယသ့ၣ်ခံဂၤတီၢ်လီၤမံဒီး မံဝဲတုၤလၢမုၢ်ဝါထီၣ်လီၤဒီး ဘၣ်ဃးလၢကၠီဝါဘျီဒီးဒ့မုၣ်န့ၣ်နီၤ ဘီလီၤသးခံလီၤဒီးလဲၤပှ့ၤခိၣ်ပှ့ၤနၢ်န့ၣ်နၤ, လဲၤပှ့ၤခိၣ်န့ၣ်န့ၣ် လဲၤပှ့ၤဒၣ်လၢထံကမျၢၢ်တဖျၢၣ်ဒီး ထံကမျၢၢ်တဖျၢၣ်န့ၣ်တဖုၣ်ဘၣ် တဲဝဲဒၣ်န့ၣ် ပှၤတဖုၣ်ဘၣ်. ဖဲလီၤဒီးအဒ့မုၣ်န့ၣ်တဲကၠီ ဝဲဒၣ်ဒီးယကဘၣ်ပှ့ၤန့ၢ်ဆိနခိၣ်ဧါဒီး, ဒီးဒ့မုၣ်ပှ့ၤဒီးပှ့ၤယၤ. ဖဲလီၤဒီးအဒ့မုၣ်န့ၣ်တဲဒီးကၠီဒီး ဆိလီၤခိၣ်ဒီးနၤ, ဆိလီၤခိၣ်လီၤဒီး အဝဲယကပှ့ၤန့ၢ်နၤခိၣ်. ဒီး ဖဲလီၤကၠီန့ၣ်ဆိလီၤခိၣ်န့ၣ်, လၢကၠီဆိလီၤခိၣ်တဂီၢ်န့ၣ် အဒ့မုၣ်န့ၣ်လူဝဲဒၣ်ဒီးထံဖိတဘျၢၣ်ဖိခံဘျၢၣ်ဖိ, ပှ့ၤဝဲဒၣ်မၤဟူဝဲဒၣ်ဒီးအစုဝၤန့ၢ်ဝဲဒၣ်အကၠီခိၣ်တစဲးဖိတမှဲးဖိတကၠိဖိလီၤ. ဝဲဖီၣ်ထီၣ်ဆိလီၤဝဲဒၣ်အကၠီခိၣ်န့ၣ်န့ၣ် ကၠီဒုဒီးတနီၣ်သူၣ်နီၣ်သးဝဲန့ၣ်ဒီး အါတက့ၢ်လၢပှၤဂံၢ်ပှၤဘါတအိၣ်ညါ တၢ်ဂ့ၢ်ယဲန့ၣ်, ဒီးအဝဲဆီၣ်ဆိလီၤဝဲအခိၣ်လီၤန့ၣ် အကၠီန့ၣ်ဒီးဟူးတန့ၢ်ဂဲၤတန့ၢ်လၢၤဘၣ်, နီၤလၢထံဖီလာ်ဒီးတကၠိဖိဒီးသံဝဲန့ၣ်, ကၠီသံလီၤဒီးအပုၢ်ဒ့မုၣ်ထုးထီၣ်က့ၤအရူးလၢတၢ်ချၢန့ၣ်, ဖဲဖဲန့ၣ်လီၤဒုဒီး တုၤမ့ၢ်လၢအဝဲဒၣ်အကၠီသံဘျီန့ၣ်နီၤ, ဘၣ်ဃးလၢအဝဲအဒ့မုၣ်န့ၣ် လဲၤဃီၤဝဲဒၣ်လၢကစီၤပၤအခူဝ့ၢ်န့ၣ်, လဲၤဃီၤလၢစီၤပၤအခူဝ့ၢ်လီၤ မ့ၢ်လၢစီၤပၤဖိခွါထံၣ်ထီၣ်ဝဲဒၣ် အဒ့မုၣ်လီၤဒုဒီး အတၢ်အဲၣ်တီလီၤဒီး ပှၤတဲဝဲဖဲလဲၣ်နၤဒ့မုၣ်, နမၤသံနကၠီဝံၤလံဧါ, ယကၠီသံလံခဲဒု, အကဲနကၠီမ့ၢ်သံအီၤဒုဒီး ပကအီၣ်မူးအီၣ်ပှဲၤမၤဘူၣ်မၤပှဲၤလီၤ. ဒီး ဖဲန့ၣ်ဒီး ပှၢ်ကစီၤပၤဖိခွါဘၣ်ဒီးဒု, ကတဲာ်ကတီၤဘၣ်တၢ်ဝံၤဖးယံာ်လံဘၣ်ဒီးတၢ်န့ၣ်, တဘျုးသီလံအိၣ်ခိးက့ၤဝဲလီၤ. ဒီးဖဲန့ၣ်န့ၣ် အသုတဖုန့ၣ်ဒုးသူၣ်ခုသးခုသူၣ်ဖှံသးညီယၤ, မ့မ့ၢ်လၢကၠီဝါဘျီအဝဲဒၣ်ဒီးတကးဖးဒိၣ်တဒု, ဒီးထိၣ်လဲၤဝါ, ဒီးဘီၣ်သိၣ်ဖးဒိၣ်တဒုန့ၣ် အိၣ်ကိးနံၤဒဲးန့ၣ် ကွၢ်လီၤဝဲဒၣ်အဖီတထူၣ်န့ၣ်လီၤ. မ့ၢ်အသိၣ်မ့ၢ်အသရၣ်န့ၣ် ပှၤနၤ ကဘၣ်တၢ်ကီတၢ်ခဲဆ့လဲၣ်န့ၣ် ကွၢ်မးလီၤဒီးတၢ်တနံၤန့ၣ် ကွၢ်ဝဲဒၣ်ဃ့ၢ်, ဒီးအဖီတထူၣ်န့ၣ်လီၤဘဲလံဒီး လီၤဘဲလီၤမ့ၢ်လၢ ဒီးတကးဖးဒိၣ်ဒုန့ၣ် အသ့ၣ်ညါဝဲဒၣ်လံဒီး ဝဲအသရၣ်ဘၣ်တၢ်ကီတၢ်ခဲတခီ တခွဲးထီၣ်မးကၠီ, တခွဲးထီၣ်ကၠီဒု ဟဲကံၣ်လၢအဝဲဒၣ်အသရၣ်အိၣ်လီၤနၤဧၢ, ဟဲကံၣ်လၢအသရၣ်အိၣ်လီၤဒီး မ့မ့ၢ်လၢထိၣ်လဲၤဝါတဘ့ၣ်န့ၣ် နာ်က့သ့ၣ်န့ၣ် ထံၣ်လီၤဝဲဒၣ်လၢ ဖီတထူၣ်န့ၣ် ပှၤတၢ်လီၤဘဲလီၤဒီး အတပျၢၤထီၣ်ဒံး ထီထးထီထးလီၤ ဟဲယူၤယဲလီၤနၤဧၢ, ဟဲယူၤဒီးဟဲယူၤ ဟဲယူၤ ဟဲယူၤ ဟဲယူၤဒီးတကၠိဖိဒီး ထိၣ်လဲၤဝါတဘ့ၣ်န့ၣ် တၢ်လၢတၢ်ကရီကဒါပူၤန့ၣ် တနီၤကွၢ်တၢ်ယံၢ်ဘၣ်, ဒီးမ့ၢ်လၢ ဒီးတကးဖးဒိၣ်ဒုနာ်က့သ့ၣ်န့ၣ် ပှၤဟဲယူၤဟဲယူၤဒီးတနီၤကွၢ်တၢ်ယံၢ်ဘၣ်နၤဧၢ, တကၠိဖိလၢ ပှၤခံဂၤန့ၣ်နီၤ ဘၣ်တဲာ်လီၤမၤဝဲဒၣ်သးတအူ, ပှၤထိၣ်လဲၤဝါတဘ့ၣ်န့ၣ် ယူၤဒုယူၤဖးထီညါက့ၤ, တၢ်နာ်က့သ့ၣ်ဒီးတကးတဒုအီၤဒုဒီးဖးဒိၣ်ညါက့ၤဒီး လၢသ့ၣ်ကၠီၤလၢဝါကၠီဒီး အယူၤတဲာ်ဝဲဒၣ်ထိၣ်လဲၤဝါတဘ့ၣ်တအူလီၤဒီး ထိၣ်လဲၤဝါတဘ့ၣ်န့ၣ် ပှၤတပျၢၤထီၣ်ဒံးထီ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 လီၤ တဲဝဲဒီး ပှၤဒီးနမၤလၢ နစံၣ်တဘၢဘၢမ့ၢ်မတၤဒုလူနၤလီၤ, တဲဝဲဒီးနၤမး မတၤဒုလူနၤလီၤ, အတၢ်တလူၤယၤနီတမံၤဘၣ် ထိၣ်လဲၤဝါတဲခဲခဲန့ၣ်နီၤ, ယသရၣ်ဒုးလီၤဘၣ်တၢ်ကီတၢ်ခဲလံနၤ, နသရၣ်မတၤတဂၤလဲၣ် တဲဝဲ, ဒီးတဲပျးလီၤဝဲဒၣ်သရၣ်န့ၣ် အသရၣ်တဂၤဃီဒီး ပှၤဖဲန့ၣ်လီၤဒီးဘၣ်ဃးလၢ ထိၣ်လဲၤဝါတဘ့ၣ်န့ၣ်ယူၤလီၤ မ့ၢ်လၢဒီးတကးတဒုန့ၣ်စံၣ်လီၤနၤဧၢ, ဒီးတကးဒုန့ၣ်စံၣ် စံၣ် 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 တကၠီဖိလီၤ မ့မ့ၢ်လၢဘီၣ်သိၣ်တဒုန့ၣ်န့ၣ် ကွၢ်လီၤဝဲဒၣ်အဖီတထူၣ်နာ်က့သ့ၣ် တၢ်လၢ်လီၤဘဲလံနၤ, တၢ်လၢ်လီၤဘဲလီၤသ့ၣ်ညါဝဲဒၣ်လၢအသရၣ်လီၤဘၣ်တၢ်ကီတၢ်ခဲဘျီန့ၣ်နၤ, ပှၤ ဒီးခွဲးထီၣ်မၤဝဲဒၣ် ကၠီ ကၠီ ကၠီလၢသ့ၣ်ကၠီၤလၢဝါကၠီအံၤလီၤ နီၢ်ဒိၣ်နီၢ်ထီအံၤဒီး တခွဲးကၠီ ကၠီ ကၠီ တကၠီဖိလီၤ တိၢ်နီၣ်ဒီးအဝဲဒၣ်ဒီးတကးန့ၣ်, တိၢ်နီၣ်ဒီးဒီးတကးလီၤဒီး တဲဝဲဒီး ဖဲလီၤဒီးတကး နကလဲၤဖဲလဲၣ်, ဘီၣ်သိၣ် ကးက့ၣ်ကးကိၢ်တၢ်တဂ့ၤ ဒီးတကးတဲ ခဲဒုးသရၣ်လီၤဘၣ်တၢ်ကီတၢ်ခဲလံ, နသရၣ်မတၤလဲၣ်နၤန့ၣ်, ယသရၣ်န့ၣ် ကၠီဝါဘျီ ကၠီဝါဘျီ, ကၠီဝါဘျီဒုး ယသရၣ်အံၤလီၤ, အဝဲဒုးယသရၣ်လီၤဘၣ်တၢ်ကီတၢ်ခဲက့လီၤ, မ့ၢ်ကဲကဲန့ၣ် ကဲပသရၣ်တဂၤဃီလီၤ ဒ်တခီ, ပှၤဖံလီၤဒုးဒီးဒ်, ဒီးဝဲနၤဧၢ ကံၣ်တကံၣ် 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 ကံၣ်တကံၣ်ဝဲတကၠိဖိလီၤ, လဲၤထံၣ်ဝဲဒၣ်သရၣ်အကၠိၣ်နၤ, သရၣ်ကၠိၣ်န့ၣ်လၢပဲလဲၤလၢ်န့ၣ်သံနၤ, သံလီၤဒီးမ့ၢ်လၢထိၣ်လဲၤဝါန့ၣ်န့ၣ်နၤ တဲဝဲဟ့ၣ် တမူတကိးသ့ၣ် ဝဲဒီးပမၤမူထီၣ်ဒီး ပမၤမူထီၣ်သ့ဘၣ်နီၤ, သနာ်က့သ့ၣ်ဒီးခဲခဲဒီး ဘၣ်ဃးလၢယသရၣ်န့ၣ်ဒုးဟးက့ၤဝံၤဒီးလၢမ့ၢ်ထးဆါထံ, အဃိန့ၣ်ကဲပကလဲၤဃုလၢအဟံၣ်တခီ, ပတဖှဲးန့ၣ်လဲၤဃုဃိဃါဃိဃါဃိဃါတကၠိလီၤ, ထံၣ်မးဝဲဒၣ် လၢမ့ၢ်ထးဆါထံတပူၤလၢအဝဲ ကၠီဝါဘျီပာ်ဃာ်ဝဲန့ၣ် ထံၣ်ဝဲဘျီဒီးဟဲကၠီလီၤဒုးအီၣ်လီၤဝဲကွံာ် ကွံာ် ကွံာ်တကၠိဖိလီၤ ကၠီဝါဘျီန့ၣ်နီၢ်လိာ်သးနၤ, ကၠီဝါဘျီနီၢ်လိာ်သးလီၤမ့ၢ်လၢ ဒီးတကးန့ၣ်တဲဖဲလဲၣ်, သရၣ်ရၣ် နီၢ်သးထံလံဧါ နီၢ်သးထံလံဧါ, နီၢ်သးထံဒံးဘၣ်, ဝါ ဒုးအီၣ်ဒီးအီၣ်ဒီးအီၣ်ဒီး, နီၢ်တၢ်န့ၣ်ဒုးအီၣ်ဒီးဝဲ ဒုးအီၣ်ဒုးအီၣ်ဒုးအီၣ်ဝဲတကၠိလီၤ ကးကဒီးဝဲ, ဖဲလဲၣ်ရၣ် ဘၣ်ဂီၢ်လံဧါ နတၢ်နီၢ်သးထံလံဧါ, နီၢ်သးထံတဝၢ်ဒံးဘၣ်နၤ တဲဝဲပျဲၢ်ဧၢ, အီၣ်လၢဒုးအီၣ်ဒီး ဒုးအီၣ်အီၣ်အီၣ်တကၠိလီၤ ကးဝဲဖဲလဲၣ်ရၣ် နီၢ်သးထံလံဘျီညါအံၤ, နီၢ်သးထံလံ နီၢ်သးထံလံ ဒီးတဲဝဲဒီးရၣ်ဒီး တၢ်ဒုးကဲထီၣ်သးဒီးနၤကဲလဲၣ် နဟဲသံလၢထံကျိနံၤဂီၢ်, တဲဝဲယဒ့မုၣ်လီၤ ကူသံယၤခဲခဲဒုး, အဃိဒီးပကလဲၤလၢယဒ့မုၣ်အိၣ်လီၤ ဘၣ်လဲၤမၤသံက့ၤအီၤလီၤနၤ, ဖဲလီၤဒီးပှၤနၤ ဘၣ်ဃးလၢအဝဲဒၣ်ကၠီဝါဘျီန့ၣ် တကၢထီၣ်ခံလီၤ လဲၤစံၣ်ဝဲလၢ ကစီၤပၤခူဝ့ၢ်န့ၣ်, လဲၤစံၣ်လၢကစီၤပၤခူဝ့ၢ်တုၤလီၤန့ၣ်နီၤ ဒီးတကးတဒုန့ၣ်အလဲၤစံၣ်တဖိဃီဝဲဒၣ်လၢစီၤပၤနူၢ်န့ၣ် စံၣ်တဖိဃီလၢစီၤပၤနူၢ်လီၤဒီး မ့မ့ၢ်လၢစီၤပၤဖိဂီၢ်န့ၣ်န့ၣ်နီၤ ပှၤတူၢ်ဘၣ်ဝဲဒၣ်ဃ့ၢ် တၢ်ဟူးတၢ်ဟူး တူၢ်တူၢ်လီၤ တဲဝဲဒၣ်အမါန့ၣ်နီၤ ကိးလၢအမါလီၤ, တဲဝဲဒီးမ့ၢ်ဘၣ်နၤ မုၢ်ပှၢ်ဒီးတၢ်ဒီးမတၤဒုးကဲထီၣ်ဒီးသးဒီးလဲၣ်နၤ, လၢခူဝ့ၢ်ပူၤဒီးတၢ်သီၣ်ပၢလၢသီၣ်ပၢရၤလါရၤလံနၤ, အဒ့မုၣ်တဲအီၤဘၣ်ဒီး ဘၣ်ကၠီဟဲလူၤက့ၤယၤဒီးနၤ, ဒီးတဲဝဲဒီးနကၠီန့ၣ်သံလံမ့ၢ်ယၤ, ယကၠီန့ၣ်သံလံနီၤ နာ်က့ၤသ့ၣ်ဒီးပတယာ်တဘၣ်ဘၣ်, ဘၣ်သ့ၣ်သ့ၣ်ဒီးကမ့ၢ်ယကၠီလီၤဝဲဒုး, မၤဘၣ်လၢ ဖဲလီၤဒီးတကးတဒူၣ်န့ၣ်န့ၣ်နီၤ ဝးလီၤလၢစီၤပၤနူၢ်ပူၤန့ၣ် ပှၤအီၣ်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 ဝဲဒၣ်, ပှၤကူပှၤကညီန့ၣ် လၢာ်ကၠီပျီၢ်ဒီးအဒ့မုၣ်အဒီးအယီၤဖုယီၤဖးသ့ၣ်ညါဘၣ်, ဘီၣ်သိၣ်အီၣ်အီၣ်ဒီးတကးအီၣ်အီၣ်ဒုး လၢာ်ကၠီပျီၢ်, လၢာ်ဘျီဒီးမ့ၢ်လၢ ဒီးတကးဖးဒိၣ်ဒုးန့ၣ် တဲဝဲဖဲလဲၣ်သရၣ်, လၢာ်လံဧါနၤအံၤ တလၢာ်ဒံးဘၣ်နီၤ ခဲခဲဒုးတဲဝဲ, အိၣ်ဒံးလၢယပၢ်ခူဝ့ၢ်တဖျၢၣ်ဒံးနီၤ သုဆါအီၣ်န့ၣ်, နာ်က့ၤသ့ၣ်န့ၣ် ယမ့ၢ်က့ၤလီၤန့ၣ်နီၤ ယက့ၤလီၤတဂၤလီၤ, ဒီးတုၤမ့ၢ်လၢယပၢ်မ့ၢ်ထံၣ်ထီၣ်ယၤဘျီန့ၣ် အဝဲဒၣ်န့ၣ်ယပၢ်ဒုး ကဟဲအီၣ်ယၤလီၤ ကဟဲမၤသံယၤလီၤ, ဒီးဖဲယပၢ်ဟဲဘူးကတုၤအဆၢကတီၢ်န့ၣ်နီၤ သုဟဲအီၣ်က့ၤယပၢ် တဲဘၣ်ဝဲဒၣ်ဘီၣ်သိၣ်ဒီး ဒီးတကးန့ၣ် ဒီးမ့ၢ်လၢယပှၤထံဖိကီၢ်ဖိန့ၣ်န့ၣ်နီၤ အီၣ်တဂ့ၤ, ကဲန့ၣ်ဧါ, ဖဲနီၤဘၣ်ဃးလၢကၠီဝါဘျီန့ၣ် ထီၣ်ဝဲဒၣ်လၢ ဒ်သိးဒီးတကးပျိခိၣ်လၢဘီၣ်သိၣ်ပျိခိၣ်လီၤဒီး အဝဲဒၣ်န့ၣ်က့ၤနဲၣ်ပၠးဝဲဒၣ်ကျဲနၤပှၤချ့မး, က့ၤကံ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  ကၠိဖိက့ၤတုၤဖဲခူဃၢၤဝ့ၢ်ဃၢၤန့ၣ်, က့ၤတုၤလီၤဒီးမ့ၢ်လၢ ဒီးတကးဒီးအဝဲဒၣ်ဘီၣ်သိၣ်န့ၣ် အိၣ်ခိးကွၢ်ကၠူၣ်ဝဲဒၣ်တၢ်ဃဲၤဃဲၤနၤလၢ နူၢ်ကပၤန့ၣ် အပၢ်ခူဝ့ၢ်ဒီးပှၤကူပှၤကညီဒီး တအိၣ်အါလၢၤဘၣ် အိၣ်က့ၤလၢအစးလီၤ. ဒီးအဝဲက့ၤ က့ၤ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 ဝဲတတီၤလီၤ အပၢ်ထံၣ်ထီၣ်နၤဧၢ, အပၢ်ထံၣ်ထီၣ်အဘျီန့ၣ်နီၤ အပၢ်န့ၣ်ဟဲစံၣ်တဖိဃီမး ဖျိဖျိဖျိခီအီၣ်ဝဲဒၣ်ဖိဃီဒီး လၢဟဲစံၣ်တဖိအတုၤဃီန့ၣ်နီၤ ဘီၣ်သိၣ်တဒုန့ၣ် ပှၤနီၢ်ဒိၣ်ဒီး ဟဲစံၣ်ဒီးဖျိဖျိဖျိပီၤမးဝဲဒၣ် ကၠီဘျီအပၢ်န့ၣ်ချုးပူနၤ လၢချုးလီၤအ့ၣ်ဝဲဒၣ်ခိၣ်သၣ်ခံန့ၣ် ညွးထုးဒီးကိာ်ဘိထီၣ်တဲာ်ထီၣ် လၢအမိၢ်ပှၢ်တကုာ်န့ၣ် ဒီးတကးဒုန့ၣ် ပ့ၢ်ဒီးဒီးတကးအီၣ်က့ၤလၢကၠီဘျီ ဖဲလီၤဒီးဘၣ်ဃးလၢ ဒီးတကးဒုန့ၣ်တဲဝဲဖဲလဲၣ်နၤ, နဝံၤလၢာ်လံဧါ နသရၣ်, ဝံၤလၢာ်လံဘျီညါအံၤ, သုမ့ၢ်က့ၤန့ၣ်သုက့ၤသ့လီၤ, နာ်က့ၤသ့ၣ်ဒီး ဘၣ်ဃးလၢပှၤကူပှၤကညီဒီးဟးအီၣ်ဟးမၤဆူးမၤဆါလၢာ်တဂ့ၤယၤနီၤ. အသုတဖုန့ၣ်အၢၣ်လီၤဝဲဒၣ်ကၠီဝါဘျီဝံၤလီၤဒီးဘၣ်ဃးလၢ အသုတဖုန့ၣ်က့ၤကဒါ က့ၤကဒါမ့ၢ်လၢကၠီဝါဘျီန့ၣ်နီၤ, အပၢ်သံလီၤဒီးအဝဲဒၣ်န့ၣ်က့ၤထီၣ်ပၢက့ၤဝဲဒၣ်တၢ်လၢအပၢ်လီၢ်န့ၣ်, ပၢက့ၤတၢ်လၢအပၢ်လီၢ်န့ၣ်နီၤ, တၢ်တဘျီန့ၣ်ဒုး ပှၤဒူဖိသဝီဖိဒုးတအိၣ်အါလၢၤဘၣ် နာ်က့ၤသ့ၣ်န့ၣ် ပၢဝဲဒၣ်တၢ်ဖဲန့ၣ်ယံာ်ထီၣ်ဝံၤထီၣ်လီၤဒီးတၢ်လဲၤထီၣ်လဲၤထီၣ်အါထီၣ်, ပှၤဒူဖိသဝီဖိသ့ၣ်ညါဝဲဒၣ်လၢ စီၤပၤအီၣ်ပှၤကညီတဂၤန့ၣ်သံလီၤလၢာ်, အဝဲဒၣ်ပှၤဒူဖိသဝီဖိတနီၤဒီးဟးက့ၤအိၣ်အါထီၣ်အါထီၣ်အါထီၣ်ယံာ်ထီၣ်ယံာ်ထီၣ်လီၤဒီး ဘၣ်ဃးလၢကၠီဝါဘျီန့ၣ်နီၤ ပၢဘၣ်က့ၤဝဲဒၣ်တၢ်ဖဲန့ၣ်န့ၣ်, ပှၤတၢ်လဲၤထီၣ်လဲၤထီၣ်ဒိၣ်န့ၢ်ဒံးအပၢ်လၢညါပၢဝဲဒၣ်, ဒီးဖဲန့ၣ်န့ၣ်နီၤ ကၠီဝါဘျီန့ၣ်မ့ၢ်ထီၣ်ဖိနိလံဧါနီၤ အိၣ်ဒီးအမါဒီးပှၤတတဲဘၣ်, ဒီးဖဲန့ၣ် ကၠီဝါဘျီန့ၣ် အိၣ်ဘၣ်က့ၤဝဲဒၣ်မုာ်မုာ်ခုၣ်ခုၣ်နီၤ, အီၣ်ဘၣ်က့ၤဝဲဒၣ်မုာ်ခုၣ်ခုၣ်ဘျီဒီး ထီၣ်ဖိနိလံဒီးကတၢၢ်က့ၤဝဲဖဲလီၤ. ကဲ တမူတကိးသ့ၣ်နီၤ အဝဲဒၣ်ယတဲတၢ်လီၤတိၢ်လီၤတဲာ် အကမူၤကမၣ်မ့ၢ်အိၣ်ဒီးဝံသးစူၤနၢ်ပၢၢ်ဘၣ်က့ၤ, တၢ်တဲဖျၢၣ်ဒီးပှၤဖးထီညါနီၤ ယတဲတၢ်တဲန့ၣ်ဘၣ်ယၤ, အထီန့ၣ်ဒုးတအိၣ်နီတဖျၢၣ်ဘၣ် အထီကတၢၢ်တၢ်ဖျၢၣ်, အဃိဒီးပှၤတဲဒ်ထးခိၣ်ဘှံးညီက့ၤ, ကဲနီၤ တမံၤတမံၤဒီးသးခုသးမုာ်လီၤ လၢတဲန့ၢ်သုတၢ်လၢပျၢၤန့ၣ်, အဃိဒီးပကထံၣ်တိၢ်နီၣ်ကဒါလိာ်သးလၢခဲမုၢ်ဆ့ၣ်ယါမး, မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါ, မ်ယွၤကဆိၣ်ဂ့ၤဘၣ်သုကိးဒံနီၢ်ဂၤဒဲးတက့ၢ်, တၢ်ဘျုးလီၤ.